Thank you. Hello. တၢ်သးဝံၣ်မုာ်တလၢသးပ့ၤနီၣ်လိာ်သး. I don't want to say. ဂီၤနံၤဟါလၢအဂ့ၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ, စကဲမူမုၣ်ကီၤလံၢ်ဟဲဒီးလံ. တၢ် ပှၤကညီလၢအကွၢ်ယၤဆါမဲာ်တဒူၣ်န့ၣ် ယထံၣ်န့ၢ်အရ့ဘၣ်မးနီၤ, ပှၤကညီလၢအကွၢ်ယၤဆါမဲာ်တဒူၣ်န့ၣ် ဟီဒ်န့ၣ် ယသးကညီၤဘၣ်အီၤဟီ ဘၣ်မနုၤအဃိသတးလဲၣ်န့ၣ် လၢယတၢ်အိၣ်မူတဂၤအဃိန့ၣ် အဝဲသ့ၣ်ဘၣ်ကွၢ်ဆါမဲာ်ယၤဘီဒီး အဝဲသ့ၣ်ဘၣ်မၤတံာ်တာ်ဝဲဒၣ်အတၢ်ဆိကမိၣ်ဆိကမးသ့ၣ်တဖၣ်ဒီး အကနၣ်ယကလုၢ်တမုာ် အသ့ၣ်မ့ၢ်အိးထီၣ်အဖိဒီး အဝဲနၢ်ဟူဘၣ်ယကလုၢ်အဃိန့ၣ်ဒီး ယသးကညီၤဘၣ်အဝဲသ့ၣ် ဒိၣ်မးနီၤ, ယသးတဟ့အဝဲသ့ၣ်ဘၣ်, ယသးကညီၤကဒါအဝဲသ့ၣ်ဟီအဃိသတးန့ၣ် ယမၤတဘၣ်နီတစိၤဘၣ်. တၢ်ဘၣ်မနုၤအဃိသတးလဲၣ် ယဲယမ့ၢ်တတဲဘၣ်ဒီး ပှၤတအိၣ်တဲနီတဂၤအဃိန့ၣ် ယဘၣ်တဲလီၤမးနီၤ, ပှၤကွၢ်ယၤဆါမဲာ်သ့ၣ်ဂ့ၤ တၢ်မ့ၢ်သးပှၤကညီလၢကွၢ်ယၤမ့ၢ်ဆါမဲာ်ဒူၣ်န့ၣ်ဒီး ဘျီးယၤမးနီၤ ဝံသးစူၤ ဟုတ်ကဲ့ ဟုတ်ကဲ့ မင်္ဂလာပါရှင် သုကွၢ်ယၤမ့ၢ်တမုာ်န့ၣ် ဘျီးယၤမးနီၤ, ဘၣ်မတၤဒ်အဃိသတးလဲၣ်, ယတၢ်တဲလၢယတဲမုၢ်မဆါတနံၤညါအံၤန့ၣ် ပှၤအါဂၤတဲတဘူၣ်ဘၣ်ကအိၣ်က့လီၤ. ပှၤအါဂၤတဲတဘူၣ်ဘၣ်ကအိၣ်က့, အဝဲဒၣ်တကြၢးတဲဘၣ်သ့ၣ်ဒီး တကြၢးတဲဘၣ်သ့ၣ်ဘၣ် တဲတဘူၣ်ဘၣ်အိၣ်က့မးနီၤ, အဃိသတးန့ၣ် အဝဲမုၣ်ကီၤလံၢ်ဘၣ်တဲ ယလဲၤဖး YouTube မးနီၤ, ယလဲၤဖး YouTube comment မး မုၣ်ကီၤလံၢ်, မုၣ်ကီၤလံၢ်တဂၤအံၤ ဟဲဒီးလံတဲဝဲဒၣ်, ယသးကညီၤဘၣ်တပှၢ်လီၤ. မ့ၢ် fish, one fish ဖဲအ fan ဒုးတအဲၣ်စဲးယၤဘၣ်. ဖဲလၢယတဲဘၣ်ဃးဒီးအစိၤဒီးလၢ ယတဲဘၣ်လၢဒိၣ်ခၣ်သဲးအပူၤ လၢဘၣ်ကီဘၣ်ခဲဒဲကဝီၤဒီးမဲၢ်စီးအပူၤန့ၣ် တနီၤနီၤန့ၣ် အဝဲဟဲ comment ဝဲဒၣ်လၢ ကၠီသးဒီးလၢ ကၠီအိၣ်တကၠီတအိၣ်တဂၤတဲလၢ freedom talk အဂၤန့ၣ် လဲၣ် အဝဲဒၣ် အဝဲန့ၣ်ခီဒုန့ၣ် အဝဲဒၣ် Karen Freedom Talk တခါန့ၣ်မး, အါဒၣ်တၢ်တက့ၢ်န့ၣ် one fish ဖဲအပှၤသ့ၣ်တဖၣ်န့ၣ် ကၠီသးဒီးလၢယလဲၤဆဲးကွၢ်လၢ အ page အဝဲဒၣ်အ Facebook profile န့ၣ် အါတက့ၢ်လၢအစိၤဒီးလီၤမးနီၤ. အဝဲတဲလၢယ jealous one fish ဖဲ အဃိန့ၣ် ယဘၣ်တဲ one fish ဖဲ မင်္ဂလာပါရှင် မင်္ဂလာပါ. အ jealous ပှၤ ယတၢ်အိၣ်မူပူၤန့ၣ်မး ပှၤကညီလၢယမ့ၢ် jealous န့ၣ် ယဂုာ်ကျဲးစၢးကဲသိးအီၤ ယဟးမၤ copy အီၤလီၤ. ယတကဘၣ် jealous one fish ဖဲ အဝဲဒၣ် အလီၢ်အကျဲတအိၣ်နီတမံၤမံၤဘၣ်နီၤ ဝံသးစူၤနီၤ. ဘျီတနီၤနီၤန့ၣ် အဝဲတဲဒၣ်လၢ ယၤယဟဲလၢဒိၣ်ခၣ်သဲးဘၣ်ဆၣ်သနာ်က့န့ၣ် အဝဲ ကဲလဲၣ် ယတနီၣ်ဘၣ်လၢယတၢ်အိၣ်မူလၢအပူၤကွံာ်ဘၣ်. ပှၤကညီကဲသိး ယၤမ့ၢ်တနီၣ်ဘၣ်တၢ်အိၣ်မူ ပဝဲမ့ၢ်ဒဲးလူၤအါဒီး ကမၣ်မပာ်ဘူးနီၤ. ယၤဒ်ယပဝဲတမံၤနီတဘျီဘျီဘၣ် ယတၢ်အိၣ်မူအပူၤန့ၣ် ဒီးလၢ ယကတဲလီၤယသးလၢ ယမၤတၢ်သ့ခဲလၢာ်ဘၣ် မၤတသ့ဘၣ်သ့တအိၣ်နီတခါခါဘၣ်. ဘၣ်ဆၣ်သနာ်က့ဒီး အကညီတနီၤလၢတၢ်တဲဒိၣ်ဒီးတလၢပှဲၤဘၣ်ဒ် ပကဘၣ်တဲအီၤမးနီၤ. တဲတမျိုးမၤတမျိုးဒ်နာ်က့ ပကဘၣ်တဲအီၤမးနီၤ. အဃိန့ၣ် ယတဲပှၤကညီလၢအဝဲပိာ် one fish ဖဲခံသ့ၣ်တဖၣ်န့ၣ် ယတအဲၣ်ဒိးလၢအဝဲသ့ၣ် fan သ့ၣ်တဖၣ်လီၤစံၣ်လီၤစှၤဘၣ်. တနီၤနီၤလၢပှၤသးဝံၣ်တၢ်ဖိကဲကဲမုၢ်မဆါတနံၤ အဲၣ်ဒိးလၢမဲာ်နမံၤဒိၣ်ဒီးနာ်က့အလူၤပိာ် one fish ဖဲခံအိၣ်, ဒီး one fish ဖဲနာ်က့လီကီဒၣ်အ fan အါထီၣ်ဒီးလၢအဝဲလဲၤဒိးဘိးလီၤသးလၢ ပှၤသးဝံၣ်တၢ်ဖိသ့ၣ်တဖၣ်န့ၣ်အအိၣ်. တမ့ၢ်လၢယတဲလၢပှၤသးဝံၣ်တၢ်ဖိသ့ၣ်တဖၣ်န့ၣ် အိၣ်လၢဒိၣ်ခၣ်သဲးဘျီ ယပာ်ဆံးဘၣ်ဒိၣ်ခၣ်သဲးဖိ ယတပာ်ဆံးဘၣ်. ခဲခဲအံၤ ပှၤဘဲကျိးန့ၣ် ဆိကမိၣ်န့ၣ် ဘၣ်လဲၤမၤတၢ်မၤလၢမူအါထီၣ် 3 နၣ်ရံၣ် 2 နၣ်ရံၣ် ကဲသိးဒီးပှၤန့ၣ်, ပှၤဘဲကျိးသ့ၣ်တဖၣ်န့ၣ် အဝဲဒၣ်ခဲခဲန့ၣ် ဘဲကျိးပူၤန့ၣ် ပှၤနီၢ်စကဲးညါန့ၣ် ရူရူလီၤ. နဟါ, ပှၤမးန့ၣ် ပတနီၣ်ဘၣ်စကဲးဘၣ်ခီ, လၢပကဘၣ်လဲၤပာ်ဆံးပှၤညီန့ၣ် အလီၢ်တအိၣ်ဘၣ်. နဟါ, ဝံၤန့ၣ် ပှၤဘဲကျိးသ့ၣ်တဖၣ်န့ၣ် အခါဘၣ်န့ၣ် အဝဲဃ့ထီၣ်စ့လၢကီၢ်ချၢလီၤ. ဒီးန့ၣ် အဝဲသ့ၣ်မၤအီၣ်စံးဘှီယ့လီၤ ပှၤကီၢ်ချၢ ပှၤကီၢ်ချၢတနီၤနီၤပျုၢ်တဒူၣ်န့ၣ် ခီဒ်န့ၣ် ထီဒိၣ်ဝဲဒၣ်ပှၤဘဲကျိး ဒီးထီဒိၣ်ဝဲဒၣ်ပှၤမဲၢ်စီးသ့ၣ်တဖၣ်လီၤ. ဝံၤလီၤန့ၣ် ပှၤမဲၢ်စီးအဘဲကျိးသ့ၣ်တဖၣ်လီၤ. အဝဲပကတဲလဲၣ်, အဝဲ တဲဆူးတဲဆါက့ၤအဝဲသ့ၣ် ပာ်ဆံးက့ၤအဝဲသ့ၣ်လၢအသ့ၣ်ညါက့ၤဒၣ်ပှၤကီၢ်ချၢသ့ၣ်တဖၣ်အတၢ်အိၣ်မူအပတီၢ်ဘျီဒ်န့ၣ် ပှၤကီၢ်ချၢသ့ၣ်တဖၣ်န့ၣ် အဝဲဒၣ်န့ၣ် ပှၤကီၢ်ချၢ အဝဲအတၢ်ကစီၣ်သ့ၣ် ပှၤကီၢ်ချၢအတၢ်အိၣ်မူသ့ၣ်တဖၣ်န့ၣ်ခီန့ၣ် တၢ် နမၤတၢ်မၤစ့ပံၤဖဲပံၤ တမ့ၢ်လၢအဝဲအတၢ်အိၣ်ပိၢ်အါအါဘၣ်. အတအိၣ်ပိၢ်အါဘၣ် တၢ်နလီၤနဟံၣ်လဲ နဟံၣ်လဲ နမ့ၣ်အူလဲ နဂဲၤလဲ မတၤဒ်လဲ ကယဲၢ်မ့ၢ်တၢ်ဘူးတၢ်လဲ နကမၤတၢ်မၤန့ၣ် တလါန့ၣ် 4 မၢနာ်က့န့ၣ် တလါ 4 မၢနာ်က့န့ၣ် တလါ 4 မၢန့ၣ်န့ၣ် ပကပာ်လီၤနသုလၢပှၤကညီလၢအမၤတၢ်မၤလၢအစ့ပံၤပံၤလၢတနွံတမၢတဒူၣ်န့ၣ်နီၤန့ၣ် စးကတၢၢ်န့ၣ် မ့ၢ်လၢပှၤနီၣ်ထြၢးဒုတနွံတမၢတကး တပှၤနီၣ်ထြၢးသ့ၣ်ပှၤမၤပှၤကစၢ်အိၣ် business သ့ၣ်တဖၣ်ဒီး တကးဘၣ်မ့ၢ်နီၤ. တၢ်အါတက့ၢ်လၢဝဲဒၣ်ပကဲပှၤကညီဖိဖဲလၢထံချၢကီၢ်ချၢအံၤဟီဒ်န့ၣ် ပမၤဘၣ်တၢ်လၢ အါတက့ၢ်လၢပမၤဘၣ်တၢ်လၢ ကိမနံၤ အါတက့ၢ်လၢပမၤဘၣ်တၢ်လၢကိမနံၤတကပၤလီၤမ့ၢ်နီၤ. အါတက့ၢ်လၢပမၤဘၣ်တၢ်လၢကိမနံၤလီၤအဃိန့ၣ် အါတက့ၢ်ကိမနံၤဟီဒ်န့ၣ် န့ၣ် တမၢယဲၢ်ပီၢ်တနွံလၢအါကတၢၢ်မ့ၢ်နီၤ ပှၤကညီလၢလါလဲလၢ 50 60 သ့ၣ်တဖၣ်န့ၣ် မ့ၢ်လၢပှၤကညီလၢလါလဲလၢ 25 ဘးဆူဖီလာ်ဒုး တလါ 4 မၢလီၤကန့ၢ်ဝဲဒၣ် အဝဲဒၣ်န့ၣ် အဃိန့ၣ်ဒီး ယအဲၣ်ဒိးတဲလၢ စကဲမူတဲလၢ ပှၤဘဲကျိးအစိၤဒီး ပှၤဒိၣ်ခၣ်သဲးအစိၤဒီး ယတတဲလၢပှၤဘၣ်ကီဘၣ်ခဲ ပှၤဒိၣ်ခၣ်သဲး ယပာ်ဆံးပှၤဒိၣ်ခၣ်သဲးတမ့ၢ်ဘၣ်. ယကပာ်ဆံးဝဲလဲၣ်. နကွၢ်စၢ်ဝဲပှၤဘဲကျိးသ့ၣ်တဖၣ်န့ၣ် အကူအကါ အတၢ်အိၣ်တၢ်စိၤ အဝဲ better than ပှၤကီၢ်ချၢကၢတလၢဖိဝါဒံၣ်ဒၢနီၤ. အဃိန့ၣ်ဒီးတၢ်ဆိကမိၣ်တခါန့ၣ်ဒုးကမၣ်လံဧါသ့. အဃိန့ၣ် အဝဲဒၣ်ဒီပုၢ်ဝဲၢ်သ့ၣ်နီၤ စကဲမူဒါတၢ်ပာ်သးအံၤန့ၣ်တအိၣ်ဘၣ်. ဘၣ်ဆၣ်နာ်က့ပှၤကညီလၢကွၢ်စကဲမူမ့ၢ်တမုာ်ဘၣ်ဒုး အကတဲဒၣ်လၢအဘၣ်သးတဲဝဲဒၣ်လီၤ တဲဒၣ်ဝဲ ဘၣ်မနုၤအဃိသတးလဲၣ် ခီဖျိလၢယတဲ KNU ခိၣ်နၢ်အဃိ ယတဲဝဲဒၣ်အဝဲသ့ၣ်တၢ်ကရၢကရိအဃိသတးန့ၣ် ကွၢ်ယတမုာ်ဘၣ်န့ၣ် အဝဲဒၣ်ကွၢ်တမုာ်ဘၣ်ဆိ ကွၢ်တဂ့ၤ. ဒီးယသးကညီၤဘၣ်နသုတအိၣ်ဘၣ် သုကွၢ်ယမ့ၢ်တမုာ်ဘၣ်ခီဒုန့ၣ်နီၤ အဝဲ block ယၤမး. ဒီးသုမ့ၢ်ထံၣ်ယၤလၢ ပှၤကညီတနီၤနီၤခီဒုန့ၣ်ဒီး အဝဲကဲးဒီးယၤတဘီန့ၣ် အဝဲဒၣ်ဘၣ်လဲၤ share ယတၢ်ဒီး ဝံၤန့ၣ်တနီၤနီၤန့ၣ် ဟးခၢးန့ၢ်ဝဲဒၣ်ခံကုာ်သၢကုာ်လီၤ ပာ်ထီၣ်က့ၤဝဲဒၣ်ဒီးန့ၣ် ပှၤတဒူၣ်န့ၣ်ခီဒုန့ၣ် ကွၢ်တမုာ်ဘၣ်ဒီးပှၤ blogger စကဲမူလံန့ၣ် ဟးပာ်ထီၣ်ဒံးအိၣ်ဒံးဒံးဧါ. အဃိန့ၣ် ပှၤသ့ၣ်တဖၣ်န့ၣ်ခီဒုန့ၣ် သးကညီၤဘၣ်အီၤဒိၣ်မးလၢမုၢ်နၤခီဒီးဘၣ်ဆိကမိၣ်စကဲမူ မုၢ်ဆါခီဒီးဘၣ်ဆိကမိၣ်စကဲမူအဃိသတးန့ၣ်နီၤ. အဃိန့ၣ် အဝဲဒၣ် သးကညီၤဘၣ်ညါ, အမ့ၢ် ဝါ Facebook အပှၤဒုးအိၣ်လၢကီၢ်ချၢ အိၣ်လၢ ဝါ Facebook အပှၤန့ၣ် အတအါဘၣ်လၢအမဲရကၤတကပၤန့ၣ် Canada ဒုးလၢဝးတအိၣ်ဘၣ်, မ့မ့ၢ်လၢ ကၠီဖှဲလၢယသ့ၣ်ညါနဟူအနၤန့ၣ် နက့ၤဆဲးကွၢ် နက့ၤဆဲးကွၢ်ကဒါဖဲလၢ န post လီၤတၢ်တခါန့ၣ် ကျိာ်တကျိာ် ကျိာ်လၢအဖီခိၣ်တခါန့ၣ် message and call န့ၣ် န့ၣ်တအိၣ်လၢနီၣ်ဝ့ကျိာ်လီၤ နဟူဧါ. ခဲခဲအံၤန့ၣ် နီၢ်ဆဲးတိၣ်လဲၤလၢနအိၣ်လံမ့ၢ်ဧါ, အပာ်တ့ၢ်မုာ်အဖိလၢအနီၢ်မုာ်, ယထံၣ်အဝဲ ယထံၣ်မုာ်အဝဲဒၣ်ပှၤဆၢန့ၢ်အတၢ်ဂီၤမုာ် ဖဲနကတဲကၠီဖှဲလဲနီၤ, ကၠီဖှဲလဲ ကၠီဖှဲလဲ အဝဲဟဲထဲယၤ message န့ၣ် ကိးဝဲ, အတဲလၢယ block, အဝဲမၤထီၣ်ဒၣ် Facebook account အ fake တခါမး, အဝဲဆိကမိၣ်ဒၣ်လၢအဘၢမး အဝဲမၤထီၣ် fake တခါအံၤလၢဆိကမိၣ်ယတသ့ၣ်ညါဘၣ်မး, နသုကွၢ်ပၠးမး တၢ်အံၤနီၣ်ဝ့ကျိာ်လီၤဒီး, အိၣ်လၢအဝဲဒၣ်တၢ်လီၢ်တၢ်ကျဲဝ့ၢ်ခဲလၢာ်ဒီး, ကၠီဖှဲလဲအဝ့ၢ် ကၠီဖှဲလဲအကီၢ်ကျိာ် အကျိာ်လဲလဲလီၤဒီး ယသ့ၣ်ညါမး နီၢ်ဆဲးတိၣ်တ live ဘၣ်တသီခံသီန့ၣ် လဲၤလၢနအိၣ်မး အပာ်တ့ၢ်အဖိလၢအနီၢ်မး, အမိၢ်ဒုးက့ၤဖျီသးတကဲထီၣ်လၢၤဘၣ် ယသ့ၣ်ညါလံမး, ကက့ၤဖျီသးလၢ 2025 26 မ့ၢ်လၢသးပှၢ်တမီၢ်န့ၣ်မ့ၢ်, လိၣ်ဖျီလၢၤဘၣ်လဲၣ်. အဃိသတးန့ၣ်, ဒီးမ့ၢ်ဒၣ်ကၠီဖှဲလဲဒီး ဟဲထဲယၤ message သုဆိကမိၣ်န့ၣ်, ယဝဲဒၣ်န့ၣ် အယၤဝဲဟဲတဲတရီတပါယၤဒီး baby တဲဝဲဒၣ်, why don't you tell the world when you and me make love on your bed ကၠီဖှဲလဲ ကၠီဖှဲလဲအတၢ်အိၣ်မူ, ယဆိကမိၣ်န့ၣ် အမိၢ်လၢအပၢ်ဆှၢအီၤလၢကၠိန့ၣ်, လၢကဘၣ်ဟးတဲတရီတပါပှၤဖိပှၤမါမး, ဘၣ်တဲဒၣ် when your husband left home ဝဲတဲဒၣ်န့ၣ်, ကၠီဖှဲလဲ ကၠီဖှဲလဲအတၢ်အိၣ်မူ ကဲသိးစကဲမူ, အဝဲဒၣ် ကဲသိးစကဲမူန့ၣ်, edit ထီၣ်ခီသု Facebook န့ၣ် Facebook န့ၣ်ဟဲကီၢ်ဖဲလဲၣ် Facebook န့ၣ်မတၤတဂၤမၤလဲၣ် စကဲမူသ့ၣ်ညါခဲလၢာ်ခဲဆ့, ဝံၤဘျီဒ်န့ၣ် ကၠီဖှဲလဲန့ၣ် အဝဲထဲးဘၣ် message လံတဘျီခံဘျီ တၢ်လၢကၠီဖှဲလဲန့ၣ် အသူကိးလီၤဝါဒ်လဲၣ်, အသူကိးလီၤဝါ sentence ဒ်လဲၣ်, ပှၤကညီအါဂၤန့ၣ် အဝဲသူကိးလီၤဝါ broken sentence နာ်က့န့ၣ် အဝဲဒၣ်နမ့ၢ်ထဲး message လၢအီၤတဘျီခံဘျီန့ၣ် နသ့ၣ်ညါလီၤအီၤပှၤတဂၤန့ၣ် အထဲး message အပိစၢ်ကဲကဲန့ၣ် နတယာ်ဘၣ်လီၤမး တၢ်တမ့ၢ်ပှၤအီပီဘၣ်. အဆိကမိၣ်ဒၣ် စကဲမူန့ၣ် အီပီယဲသိးနီၢ်ဆဲးတိၣ်ဘၣ်သု. Sorry လီၤ ကၠီဖှဲလဲ. အဃိသတးန့ၣ် အဝဲဒၣ်ဘၣ်ဃးဒီးလၢယတဲဝဲဒၣ် ပှၤသးဝံၣ်တၢ်ဖိလၢအပိာ်ဝဲဒၣ် ဝါ Facebook အခံသ့ၣ်တဖၣ်န့ၣ် တနီၤနီၤန့ၣ် တမ့ၢ်ထဲလၢ အဝဲ ဝါ Facebook ကသူအီၤဘၣ် တနီၤနီၤန့ၣ် ကသူဝဲဒၣ် ဝါ Facebook အိၣ်စ့ၢ်ကီးလီၤ. အဘၣ်လဲၣ် အဲၣ်ဒိးလၢ အအဲၣ်ဒိးလၢအမံၤဒိၣ်ကဒဲကဒဲ အဘၣ်သးလၢအမံၤဒိၣ်ကဒဲကဒဲအဃိသတးန့ၣ် ဘၣ်သးလၢအမံၤဒိၣ်ကဒဲကဒဲအဃိသတးန့ၣ် ကပိာ်သးခံဒီး ဒီးအစိၤဒီးခဲခဲအံၤနာ်က့ ပှၤသးဝံၣ်တၢ်ဖိမုၢ်မဆါတနံၤညါက့နာ်က့ နက့ၤကွၢ်ပၠးစၢ်ဝါမး ဝဲဒၣ်ပပှၤကလုာ်လဲၤထီၣ်လဲၤထီပစဲး, သးဝံၣ်တၢ်လဲၤထီၣ်လဲၤထီပစဲး, လူၤခံးပစဲး, ဘၣ်ဆၣ်သနာ်က့ လူၤခံးလၢလူၤဟပီလီၤသးဒီး လူၤခံးလၢကစၢ်လီၢ်ကီၢ်မံၤဒိၣ်လီၤ. တမ့ၢ်လၢလူၤခံးလၢကစၢ်တၢ်လၢ်အိၣ်ဘၣ်သ့ၣ်တဖၣ်န့ၣ်ခီဒုန့ၣ် ယမ့ၢ်ဘၣ်ကွၢ်န့ၣ် အလီၤရၢၢ်ဒီဒူၣ်ဒီထၢမးလၢပပှၤကညီဖိအကျါန့ၣ်. အဃိန့ၣ် ဝါ Facebook အပှၤဒုးကွၢ်ယၤကမုာ်ဝဲလဲၣ်. ယသ့ၣ်ညါ ယတဲဝဲဒၣ် ယမ့ၢ်တဲဝါ Facebook အဂ့ၢ်ပှဲၤဘျီလဲၣ်န့ၣ် ပှၤကညီလၢဟဲ comment ယၤန့ၣ် ယလဲၤကွၢ်လၢ profile န့ၣ် အိၣ်ဝါ Facebook အပှၤလဲၣ်လဲၣ်လီၤ. ဘၣ်ဆၣ်သနာ်က့ဒီး ပှၤသ့ၣ်တဖၣ်နာ်က့ ကဘၣ်ပလီၢ်အသးက့ၤ I'm not so good in the bed, okay? နီၢ်ဆၢတိၢ်လဲၤလီၤနီတဘျီဒီး နဘၣ်လီၢ်ဟဲတဲယၤတဂ့ၤ ကၠီၤဖိလဲၣ်, ယတ jealous နသုဘၣ်. မၤတတ့ၢ် မၤတုၤလၢခံဖျိ မၤတုၤလၢခံဘျိးန့ၣ် ယတ care နသုဘၣ်. အဃိသတးန့ၣ် တဲခီ ယဲအံၤမ့မ့ၢ်လၢယတဲဝဲဒၣ်လၢပှၤကညီလၢအိၣ်လၢဒုက္ခသည်ဒ် ခဲခဲအံၤန့ၣ် ဘဲကျိးဒုက္ခသည်န့ၣ် တမ့ၢ်ဒုက္ခသည်ဘၣ် သထ့ဒုက္ခသည်အီၤ. မ့ၢ်သ့မ့ၢ်ဘၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်သးပှၤကညီလၢဒဲဘဲကျိးဒဲကဝီၤပူၤသ့ၣ်တဖၣ်လၢ အဝဲ ပှၤကညီလၢအိၣ်လၢဘဲကျိးဒဲကဝီၤပူၤသ့ၣ်တဖၣ်န့ၣ် မ့ၢ်ဘၣ်သးဟဲန့ၣ် တၢ်ခွဲးတၢ်ယာ်အိၣ်လၢညါခါလံ ဘၣ်သးဟဲဟဲသ့လံ. နီၢ်နီၢ်န့ၣ် ပှၤကညီဘၣ်ကိးဒၣ်ပှၤကညီလၢဟဲလၢထံဆၢကီၢ်ဆၢလၢမုၢ်မဆါတနံၤညါ စံၣ်မှံဟးဖျိးသ့ၣ်တဖၣ်န့ၣ် အဝဲသ့ၣ်ဘၣ်ကိးဝဲ. တမ့ၢ်ဘၣ်လဲၤကိးဒၣ်ပှၤလီၢ်လံၤလၢ ကဲဒိၣ်ကဲထီထီၣ်အိၣ်လၢစဲးကဲးအိၣ်လၢကါအိၣ်လၢမတၤဒုတဒူၣ်န့ၣ်ဘၣ်. တဘၣ်လိၣ်လဲၤကိးလၢပှၤကညီလၢအကဝါသံတဒူၣ်န့ၣ်ဘၣ်နီၢ်နီၢ်န့ၣ် အဃိသတးန့ၣ် အဝဲဒၣ် ကဲသိးဒီးလၢပှၤစံၣ်လၢကီၢ်ကရံးတၢ်ဒုးမ့ၢ်ဂ့ၤ, သုးက့လွံၢ်ဟီၣ်ကဝီၤတၢ်ဒုးမ့ၢ်ဂ့ၤ, နီၢ်နီၢ်န့ၣ် ပှၤလၢအဝဲသ့ၣ်ဘၣ်ကိးဒၣ်ဒုက္ခသည်န့ၣ် ကဘၣ်ကိးဒၣ်လၢပှၤသ့ၣ်တဖၣ်န့ၣ်ဟီ, တမ့ၢ်အဝဲသ့ၣ်ကဘၣ်ကိးဒၣ်ပှၤကညီလၢဒုက္ခသည်အိၣ်ပာ် ဆဲးသးဝဲဒၣ် ဆဲးသးအဲၣ်ဒိးသထ့တဒူၣ်န့ၣ်ဘၣ်. အအံၤသထ့တဒူၣ်န့ၣ်ကဟဲ, မ့ၢ်လၢအဘၣ်ကီဘၣ်ခဲစံးစံးတဒူၣ်န့ၣ်ဟီန့ၣ်တဟဲဘၣ်ဘၣ်. သုသ့ၣ်ညါ ဘၣ်ဆၣ်သနာ်က့သထ့လၢ အဝဲဒၣ်အကၠၢဖၠၣ်သထ့နီၤ ပှၤဒီးပှၤကညီလၢအဝဲမၤလၢအကၠၢဖၠၣ် အကၠၢဖၠၣ်သထ့မ့ၢ်ဂ့ၤ, အဆီသမါသ့ၣ်တဖၣ်မ့ၢ်ဂ့ၤ, မ့မ့ၢ်လၢပှၤခဲခဲန့ၣ် ပှၤကိးညီထံချၢကီၢ်ချၢ ကိးအမဲရကၤတဘ့ၣ်လီၤန့ၣ် တဟဲဘၣ်. သ့ၣ်ညါအမဲရကၤကီၢ်တၢ်အိၣ်သး အဘၣ်လဲၣ် နဟဲနဘၣ်ဆၢထၢၣ်, နဘၣ်ဆၢထၢၣ်န့ၣ် 8 နၣ်ရံၣ်န့ၣ် စးကတၢၢ်, တကးဒံးဘၣ်န့ၣ် 6 သီ 6 သီ, နတဘၣ်သးမၤတၢ်မၤလၢအဝဲဒၣ် မုၢ်ဆါခီဘၣ်နာ်က့နဘၣ်မၤ, နဘၣ်သးမၤတၢ်မၤလၢမုၢ်နၤခီဘၣ်နာ်က့နဘၣ်မၤလီၤ. အဃိသတးန့ၣ် အဝဲဒၣ် အဃိသတးန့ၣ် အဝဲဒၣ် အဃိသတးန့ၣ် ပှၤသ့ၣ်တဖၣ်ဒီးတဟဲဘၣ်. ပှၤကညီလၢကဟဲသ့ၣ်တဖၣ်အံၤနာ်က့န့ၣ် အဝဲကဟဲဝဲဒၣ်လၢပှၤကညီလၢ ကဟဲဖျးဝဲဒၣ်တနံၣ်ခံနံၣ်မ့မ့ၢ်ဘၣ်အီၤ ဒီပုၢ်ဝဲၢ်အိၣ်ပာ်လံ ဟဲကဟဲဆီသမါယဲန့ၣ်လီၤနီၤ. အဃိန့ၣ် ပှၤကညီလၢကကဲအံၤ လီၤလီၤဆဲး ပှၤကညီလၢမ့ၢ်ပှၤမ့ၢ်ဘၣ်သးကိးလၢပှၤကညီလၢထံချၢကီၢ်ချၢန့ၣ် ကဘၣ်ကိးဒီးညီလၢအိၣ်လၢထံဆၢကီၢ်ဆၢ အတၢ်ဂီၤယူၤအတၢ်ဂီၤတအိၣ်ဘၣ်ဒူၣ်န့ၣ်ဘၣ်ကိး, မ့မ့ၢ်လၢဘဲကျိးသ့ၣ်သုလဲၤကိးကလးကါ အဆီသမါလဲလဲလီၤ. Welcome Port Company မ့ၢ် နဟဲလၢထံချၢကီၢ်ချၢနာ်က့န့ၣ် ပမ့ၢ်ဘၣ်တဲန့ၣ် ပှၤကညီဖိတနီၤနီၤန့ၣ် အဝဲထံၣ်န့ၢ်တၢ်ခွဲးတၢ်ယာ်ဘၣ်. ကဲသိးလၢညါခါယကဲဘၣ် case worker မ့ၢ်ဂ့ၤ, လၢညါခါနာ်က့ ယဟးမၤစၢၤဘၣ်ပှၤသဝီဖိသ့ၣ်ဂ့ၤန့ၣ် နကွၢ်ဝဲခဲဃဲၤလီၤ. နမၤစၢၤပှၤကညီန့ၣ် ဟဲခဲပှဲၤဘ့ၣ်လဲၣ်န့ၣ် ခဲတဘ့ၣ်ဒီးတဘ့ၣ်အတၢ်အိၣ်သးနသ့ၣ်ညါဘၣ်လဲၣ်. ကဲသိးဒီးပဝဲဒၣ်ပပှၤကညီတကလုာ်န့ၣ် ပပှၤကညီတကလုာ်န့ၣ် အဝဲအိၣ်မူဒ်လဲၣ်န့ၣ် ပသ့ၣ်ညါလီၤ, အဝဲဖျါလီၤနထံၣ်ဧါ. မ့ၢ်လၢပှၤမ့ၢ်ဟဲလၢဘဲကျိးတဒူၣ်န့ၣ်န့ၣ် ပှၤဘဲကျိးန့ၣ် အပာ်သးလၢလ့ၣ်, အါတက့ၢ်လီၤ ပှၤဘဲကျိးန့ၣ် မ့ၢ်ဟဲန့ၣ် အပာ်သးလၢလ့ၣ်, ဘၣ်ဆၣ်သနာ်က့န့ၣ် အဝဲအီပီလၢကတၢၢ်လီၤ. အဝဲ မ့မ့ၢ်လၢပှၤကညီလၢဟဲလၢ Malaysia တကပၤလၢညါခါပှၤကိးအညီ ပှၤဟဲလၢ Malaysia တကပၤန့ၣ် ပှၤသ့ၣ်တဖၣ်န့ၣ် အါတက့ၢ်လၢ ချင်း, ကချင်, ပယီၤနီၤ, ပှၤသ့ၣ်တဖၣ်န့ၣ် အဝဲဟဲတလါန့ၣ်နီၤ, ပှၤတဒူၣ်န့ၣ် အဟဲန့ၣ် တမ့ၢ်လၢအဟဲကဟဲအီၣ်ပဒိၣ်တၢ်မၤစၢၤဘၣ်, တကဲသိးပှၤကညီဖိဘၣ်. ပှၤကညီဖိန့ၣ် မ့ၢ်ဘၣ်တဲန့ၣ် အဝဲကဲအဆီသမါအါတက့ၢ်. ပှၤသ့ၣ်တဖၣ်န့ၣ် အဝဲဟဲန့ၣ် ဟဲလၢကလဲၤထီၣ်လဲၤထီ, ဟဲလၢတၢ်ခွဲးတၢ်ယာ်, ဟဲလၢကီၢ်ချၢန့ၣ် တလါ တလါန့ၣ်တဲတဂ့ၤ တလါန့ၣ် တလါန့ၣ်တဲတဂ့ၤနီၤ, အဝဲဒၣ် ဟဲတုၤတထံဃီန့ၣ် တဲသကိးတၢ် လၢနၤန့ၣ် ဆ့ၣ်နီၤတဲကနဲၣ်လၢ တၢ်မၤအဂ့ၢ်လဲၤလဲၣ်လီၤ. အတကးနၤလၢဘၣ်ဃးဒီးလၢပဒိၣ်ကမၤစၢၤနၤကဲလဲၣ်, ဘီန့ၣ်နဟၢနကန့ၢ်မတၤဒ်လဲၣ်, အတအိၣ်ဘၣ်. ပှၤသ့ၣ်တဖၣ်န့ၣ် အဟဲန့ၣ် အဟဲထံဃီန့ၣ် အဆ့ၣ်နီၤနမၤ orientation လၢအဝဲသ့ၣ်န့ၣ် နသ့ၣ်ညါလီၤ အဝဲသ့ၣ်တၢ်အိၣ်သးန့ၣ် ကးဒၣ်ရဲၣ်လၢတၢ်ဖံးတၢ်မၤ ကးဒၣ်ရဲၣ်လၢကီၢ်ထံကီၢ်တၢ်အိၣ်သးတထံၣ်ဃီလီၤ. ဝံၤန့ၣ် အဝဲသ့ၣ်တလါတအိၣ်ဘၣ် အဝဲသ့ၣ်န့ၢ် social security အဝဲသ့ၣ်န့ၢ်ဝဲဒၣ်တၢ်ဖံးတၢ်မၤကးထံဃီန့ၣ် တၢ်မၤအိၣ်ဖဲလဲၣ်န့ၣ် တ မၤသ့ဃၢၤလီၢ်ခီဒီးဝၢ်လီၤလီၤ, တၢ်မၤလၢစားသောက်ဆိုင်အီၤဒီးဝၢ်လီၤလီၤ, ဖဲကန့ၢ်တခါခါန့ၣ် ဝၢ်လီၤခဲလၢာ်လီၤ. ဝံၤန့ၣ် အဝဲသ့ၣ်ဝၢ်လီၤပျးဝဲဒၣ်အီၤ ထံကီၢ်တဘ့ၣ်ဘၣ်မၤတၢ်မၤကဲကဲလဲၣ်. ဝံၤန့ၣ် ကယီ ခဲခဲအါတက့ၢ်လၢ ချင်း ကချင်သ့ၣ်တဖၣ်န့ၣ် အဝဲအိၣ်ဒီး sushi company အိၣ်ဒီးအကစၢ် company မၤဝဲဒၣ်သ့မး, ပဝဲပပှၤကညီဖိလီၤနီၢ်ကး အဘၣ်လဲၣ် ခီဖျိလၢပခိၣ်ပနၢ်သ့ၣ်တဖၣ်န့ၣ် အဝဲဒၣ်ပျးဝဲတၢ်ဒ်န့ၣ်အဃိသတးန့ၣ် ပနီၢ်ကး နကွၢ်မ့ၢ်တၢ်ပၢၢ်ဆၢ 76 နံၣ်န့ၣ် အဝဲသ့ၣ်မၤပာ်ဝဲဒၣ်တၢ်မနုၤလဲၣ်, အဝဲသ့ၣ် prepare ပာ်ဝဲဒၣ်မနုၤလဲၣ်, တိာ်ပာ်တၢ်မၤပာ်တၢ်လၢပဝဲပှၤကညီဖိသ့ၣ်တဖၣ်အဂီၢ်လဲၣ်, ခီဖျိလၢပခိၣ်ပနၢ်အိၣ်ကဲန့ၣ်ထံဧါ. ဒီးယအဲၣ်ဒိးတဲဘၣ်သးပှၤကညီဖိလၢခဲလၢာ်ထံချၢကီၢ်ချၢမုၢ်မဆါတနံၤညါန့ၣ်, သုကဟဲန့ၣ် prepare ပာ်သုသး, ကတီၤပာ်သုသးမ့ၢ်မိၢ်နီၢ်နီၢ်, သုဟဲလၢထံတဘ့ၣ်ကီၢ်တဘ့ၣ်လၢထံချၢကီၢ်ချၢ, ယတထံၣ်လၢ Australia ကိးဂၤညီဘၣ်, ယတထံၣ်လၢပှၤကညီ လၢ Norway သ့ၣ် Europe တကပၤကိးဂၤညီဘၣ်, ခဲခဲ ယထံၣ်လၢအဝဲဒၣ်ပှၤကဟဲတဝီညါအံၤန့ၣ် အမဲရကၤတဘ့ၣ်လီၤ. အဃိန့ၣ် သုကဘၣ်ပလီၢ်သုသး, ဒီး state လၢသုတီၣ်ထီၣ်နာ်က့န့ၣ် သုမ့ၢ်တီၣ်ထီၣ်လၢ Minnesota မ့ၢ်ပှၤကညီဖိအါ, Minnesota ပှၤကညီဖိအါ, နတဲကလီၤဝါတဘၣ်ဘၣ်နာ်က့ နန့ၢ်တၢ်မၤသ့. နမ့ၢ်ဟဲ New York န့ၣ်, New York န့ၣ် ဟံၣ်ပှ့ၤန့ၣ်အဘၣ်န့ၣ် အိၣ်ဝဲဒၣ်ဟံၣ်ပှ့ၤန့ၣ် အဘၣ်ဒၣ် Utica တခါ, Utica, စံးတခုနာ်က့ အဘၣ်အဘၣ်နာ်က့ တဘၣ်ထဲန့ၣ်ထၢဘၣ်. မ့မ့ၢ်လၢ New York ခီဒ်န့ၣ် အဝဲဒၣ်တၢ်ဖံးတၢ်မၤတအါဘၣ်နီၤ, New York တကပၤန့ၣ် တၢ်ဖံးတၢ်မၤတအါဘၣ်. မ့မ့ၢ်လၢနဆွေနမျိုးမ့ၢ်ဟဲအိၣ်ပာ်ခီဒ်န့ၣ် ဘၣ်သ့ၣ်သ့ၣ် company လၢနဆွေနမျိုးလဲၤမၤပာ် အဝဲဒၣ်ယဲန့ၣ်ခီဒ်န့ၣ် နလဲၤနုာ်လီၤညီ, မ့မ့ၢ်လၢနမ့ၢ်သုမ့ၢ်လီၢ်ကီၢ်တၢ်ဖံးတၢ်မၤခီဒ်န့ၣ် သုကဘၣ်လဲၤလၢ Texas, Nebraska, Iowa, Minnesota, Colorado နာ်က့ တၢ်ဖံးတၢ်မၤတအါဘၣ်. အိၣ်တၢ်ညၣ်ယိာ်တဖျၢၣ်ခံဖျၢၣ်လီၤ နဘၣ်ဟးဒ့သ့ၣ်သၣ်လၢတၢ်ကိၢ်ကျါ ယဲသိးဒီးန့ၣ် ကယဲလီၤတထူဆါလၢ အဝဲဒၣ်နအိၣ်လၢယိၤကီၢ်နဟးဒ့ အဝဲဒၣ်ဘုခ့ အဝဲဒၣ်နဟးဘီးဘုခ့ဘၣ်. California သုမံၤမ့ၢ်လီၤလၢ California ဒီးသုကဘၣ် smart နီၤ. ဘၣ်မနုၤအဃိသတး California န့ၣ် တၢ်ခဲလၢာ်အပှ့ၤဒိၣ်လီၤ. ဘျီအအိၣ်ဒၣ်န့ၣ် ကနဲၣ်လၢသထ့ state လဲလဲလီၤ. ပှၤဆီၣ်ထွဲမၤစၢၤနၤနာ်က့တလၢပှဲၤဘၣ်. အဃိန့ၣ် သုကဘၣ်ပလီၢ်သးလၢတၢ်တခါန့ၣ် ဒီးသုမ့ၢ်ဟဲန့ၣ် တိာ်ပာ်တၢ်မ့ၢ်ထီ, ဒီးအဝဲဒၣ်ကတီၤပာ်သုသးမ့ၢ်ဂ့ၤ, တမ့ၢ်ပှၤဟဲကီၢ်ချၢဝဲထဲလိာ်ကွဲနီတဂၤဘၣ်. ဝံၤန့ၣ် ယအဲၣ်ဒိးတဲသုတခါလၢ သုတၢ်ခွဲးတၢ်ယာ်အိၣ်, သုတၢ်ခွဲးတၢ်ယာ်အိၣ်, နသုမူဒါနာ်က့အိၣ်စ့ၢ်ကီးလီၤ. လၢညါခါန့ၣ် ယ experience မ့ၢ်နီၤ, ယတၢ်လဲၤခီဖျိန့ၣ် ပပှၤကညီဖိန့ၣ် ပမ့ၢ်ဟ့ၣ်လီၤ orientation, ပမ့ၢ်ဟ့ၣ်လီၤတၢ်ပတဲလီၤ ပကတဲသကိး ပကဟ့ၣ်လီၤဝဲဒၣ်တၢ်လၢ အဝဲသ့ၣ် rights လၢ responsibility အမူဒါ ဒီးအဝဲဒၣ်တၢ်လၢအမူဒါဒီးတၢ်လၢအကြၢးဒိးန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ် အတသံကွၢ်တၢ်ဘၣ်. ယသ့ၣ်ညါ ပှၤကညီဖိမ့ၢ်ဟဲခဲခဲအံၤန့ၣ် ပှၤကညီဖိလၢ state အဂၤသ့ၣ်တဖၣ်န့ၣ် ကကဲဘၣ် case worker ဒီဒူၣ်လီၤ. ခဲခဲ Minnesota န့ၣ် အါတက့ၢ်လၢပှၤကညီဖိသ့ၣ်တဖၣ်န့ၣ် realtor မ့ၢ်ဂ့ၤ, ပှ့ၤဟံၣ်ပှ့ၤဃီမ့ၢ်ဂ့ၤ, တၢ်ဆါဟံၣ်မ့ၢ်ဂ့ၤ, အါတက့ၢ်လၢပဝဲပပှၤကညီဖိအဝဲဒၣ် ပပှၤကညီဖိအမၤတၢ်လီၤမး. ဒီးပမ့ၢ်အဲၣ်ဒိးတဲယဲန့ၣ်ဒီး ဒ်သိးဒီးနသုတၢ်ခွဲးတၢ်ယာ်အိၣ်အသိးန့ၣ် သုဘၣ်ပိာ်ထွဲတၢ်သိၣ်တၢ်သီအိၣ်စ့ၢ်ကီးလီၤ. တနီၤနီၤန့ၣ် ဖဲလၢ case worker ဟ့ၣ်လီၤဝဲဒၣ် orientation, ဖဲ case worker တဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီးလၢတၢ်လၢအဘၣ်ပိာ်ထွဲဝဲ ဒီးတၢ်လၢအဝဲကြၢးဒိးန့ၢ်ဘၣ်တၢ်န့ၣ် အတကနၣ်ဝဲထံထံဘၣ်. အတကနၣ်ဝဲထံထံဝံၤန့ၣ် silent ကိးဘ့ၣ်ဒဲးလီၤ. Silent ခဲလၢာ်ခဲဆ့. တၢ်မ့ၢ်သးအရ့ဒိၣ်တခါလၢသုတဘၣ်ဟး sign ကြီလံာ်တဂ့ၤ. လံာ်တဘ့ၣ်လၢအမ့ၢ်မၢသု sign န့ၣ် အိၣ်လၢပှၤကညီ, တဘျီတခီၣ်န့ၣ် ပှၤမ့ၢ်ကွဲးထီၣ်ခိလံာ်လၢပှၤကညီကျိာ်နာ်က့န့ၣ် နဖးနတနၢ်ပၢၢ်ဘၣ်အိၣ်ဒီဒူၣ်. တဘျီတခီၣ်န့ၣ် ကီၤလၤဝါကျိာ်န့ၣ် အ translate သးလၢပှၤကညီကျိာ်တအိၣ်ဘၣ်. တၢ်သ့ၣ်တဖၣ်န့ၣ်န့ၣ် သုကဘၣ်သံကွၢ်လီၤတံၢ်လီၤဆဲးမး သုကဘၣ် sign. တုၤလၢသု sign လံာ်မ့ၢ်ဝံၤန့ၣ် လၢခံ case worker မၤမတၤဒုကမၣ် မၤမတၤဒုကမၣ်နာ်က့ သုတူၢ်ဘၣ်တမုာ်ဘၣ်နာ်က့န့ၣ် သုမၤတသ့ဘၣ်. သုမ့ၢ်တဲလၢတၢ်ဂ့ၢ်တခါအံၤ လၢညါခါအံၤ case worker တစ့ပၠးဘၣ်ယၤနီတဘျီဘျီဘၣ်. တၢ်ဂ့ၢ်တခါအံၤန့ၣ် အဝဲဒၣ်ပှၤမၤစၢၤယၤတဂၤန့ၣ် တစ့ပၠးနီတဘျီဘၣ်. ဝံၤန့ၣ် ပှၤမၤစၢၤနၤတဂၤန့ၣ်န့ၣ် ထီဘိန့ၣ် ဖဲဖဲအံၤန့ၣ် တၢ်ခဲလၢာ်လၢာ် အဝဲဒၣ် တၢ်ခဲလၢာ်န့ၣ် အဝဲဒိးသန့ၤထီၣ်အသးလၢ လံာ်လဲၢ်, လံာ်လဲၢ်. အဃိန့ၣ် ပှၤမ့ၢ်တဲနၤလၢ ယတတဲနၤဘၣ်လီၤ. အအံၤမ့ၢ်န sign မး, ဒီးယရှင်းပြနၤဝံၤမးန sign ဒီး နညံဝဲညီတန့ၢ်ဘၣ်နီၤ. အဃိန့ၣ် တၢ်အါနၢ်သ့ၣ်တဖၣ်န့ၣ် သုကဘၣ်ပာ်လၢတၢ်လီၢ်ခံ, တၢ်အါနၢ်သ့ၣ်တဖၣ်န့ၣ် သုကဘၣ်ပာ်လၢတၢ်လီၢ်ခံ, ဒီးသုတၢ်သံကွၢ်အိၣ်န့ၣ် သုကဘၣ်သံကွၢ် form ပှဲၤဘ့ၣ်လၢသုက sign န့ၣ် သံကွၢ်အီၤလီၤတံၢ်လီၤဆဲး. သုမ့ၢ်တနၢ်ပၢၢ်ဘၣ်န့ၣ် မၢပှၤရှင်းပြသု. အဘၣ်လဲၣ် တၢ်လၢသုလဲၤခီဖျိဘၣ်လၢ ဒုက္ခသည် အပူၤမ့ၢ်ဂ့ၤ, တၢ်လၢသုလဲၤခီဖျိဘၣ်လၢယိၤကီၢ်မ့ၢ်ဂ့ၤ, တၢ်လၢသုလဲၤခီဖျိဘၣ်လၢ ထံလီၢ်ကီၢ်ပူၤလၢ သုကဲပဒိၣ်ပပှၢ် သုကဲပဒိၣ်ပပှၢ်, သုမ့ၢ်ဟဲလၢလၢအံၤန့ၣ် တၢ်ခဲလၢာ်န့ၣ် အဝဲကဆီတလဲအသးခဲလၢာ်ခဲဆ့လီၤ. ဒီးပှၤကညီတနီၤနီၤ case worker တနီၤနီၤခီဒ်န့ၣ် တၢ်လၢပှၤဘၣ်ကီဘၣ်ခဲသ့ၣ်တဖၣ်ကဒိးန့ၢ်ဘၣ်ဝဲဒၣ်န့ၣ် အတတဲဝဲဒၣ်ခဲလၢာ်ဘၣ်. တရှင်းပြဝဲရှင်းရှင်းခဲလၢာ်ဘၣ်. အအိၣ်လီၤယဲန့ၣ်. မၤဝဲ assignment အသ့ၣ်ညါ ပှၤတဒူၣ်န့ၣ် ခီဖျိလၢတသံကွၢ်သံဒိးတၢ်ဘၣ်သ့ၣ်ညါ, ပှၤကညီန့ၣ် အဝဲသ့ၣ်ညါလီၤသးဂ့ၢ်မး. ပမ့ၢ်မၤစဲန့ၣ် စဲလီၤ. တဘျီတခီၣ်န့ၣ် လံာ်သ့ၣ်တဖၣ်န့ၣ် အဝဲ file သ့ၣ်တဖၣ်လၢနကဘၣ်ဖံးန့ၣ်မး, နကဘၣ် assignment န့ၣ် အအိၣ်ဒီး information အအိၣ်ဒီးဒၣ်တၢ်ဂ့ၢ်တၢ်ကျိၤ. ပှၤကစ့ပှၤ case ဟဲမ့ၢ်အါဘီဒုန့ၣ် ပှၤကညီတနီၤန့ၣ် အဝဲကၢၣ် အရှင်းပြတာတမုာ်ဘၣ်. အရှင်းပြတာတမုာ်အလီၢ်န့ၣ် အဝဲမၢ မုၢ်ဂၤစဲဘဲတံၢ်စဲဘဲ မုၢ်ဂၤစဲဘဲတံၢ်စဲဘဲ စဲစဲစဲလီၤဒုန့ၣ် အဝဲ close case ဘျီဒုန့ၣ် က့ၤပာ်န file လၢလၢန့ၣ် ဝံၤလီၤန့ၣ်ဝံၤလီၤ. အဃိန့ၣ် သုကဘၣ်ပလီၢ်သုသးမးနီၤ. ပှၤကညီလၢအမၤစၢၤပှၤဘၣ်ကီဘၣ်ခဲမ့ၢ်ဂ့ၤန့ၣ် တၢ်ဂ့ၢ်တၢ်ကျိၤလၢအဘၣ်ကီဘၣ်ခဲကြၢးသ့ၣ်ညါသ့ၣ်တဖၣ်န့ၣ် သုကဘၣ်ရှင်းပြ. တနီၤနီၤန့ၣ် အကၢၣ်လီၤ. ဒီး case worker တနီၤနီၤန့ၣ် အဝဲကၢၣ်မး, အဝဲပထံၣ်ဘၣ်မး. ဘၣ်ဒ်န့ၣ် ပှၤကညီတနီၤနီၤအိၣ်လၢ state ခါဃၢၤ ဟဲပၠီဃီၤလၢပ state န့ၣ် information လၢတဘျီတခီၣ်ပ share ပ share န့ၣ်မး, အဝဲဒၣ်ပတဲသကိးတၢ်လီၤန့ၣ် အတနၢ်ဟူ လၢအဝဲအိၣ်လၢကစၢ် state အတနၢ်ဟူဘၣ်ဝဲနီတဘျီဘျီဘၣ်အိၣ်ဒံး. ဝံၤန့ၣ် ပှၤဘၣ်ကီဘၣ်ခဲန့ၣ် အဝဲမ့ၢ်ဟဲန့ၣ် ပဒိၣ်ပာ်လီၤဝဲဒၣ်တၢ်ဆီၣ်ထွဲမၤစၢၤ တဂၤန့ၣ်ထဲလဲၣ်နီၤ, state ကိးဘ့ၣ်ဒဲးလီၤ. ဝဲန့ၣ်မ့ၢ်တဲလၢတမ့ၢ်ဘၣ်ဒုးတဘၣ်ဘၣ်. State ကိးဘ့ၣ်ဒဲးန့ၣ် ကပာ်လီၤဝဲဒၣ်ဘၣ်ကီဘၣ်ခဲ, ဟံၣ်ဖိဃီဖိယဲၢ်ဂၤန့ၣ် တဂၤန့ၣ်ကဘၣ်န့ၢ်ဝဲဒၣ် တမၢလၢညါခါန့ၣ်, လၢညါခါန့ၣ် state တဘ့ၣ်တဘ့ၣ်န့ၣ် တဒ်သိးဘၣ်. ဘၣ်ဆၣ်သနာ်က့ state တဘ့ၣ်တဘ့ၣ်န့ၣ် တဒ်သိးဘၣ်အဖီခိၣ်န့ၣ် အအိၣ်စ့ၢ်ကီးဒီး အဝဲဒၣ်တၢ်ကရၢကရိတခါလၢတခါ အဝဲကိးဝဲဒၣ်ဒိၣ်ခါသဲးန့ၣ် တဒ်သိးဘၣ်. လၢညါခါန့ၣ် အိၣ်ဝဲဒၣ် Catholic ကိးညီ, Catholic Charities ကိးညီအိၣ်, လၢညါခါန့ၣ် Lutheran အိၣ်, ဘၣ်ဒ်န့ၣ် ဘၣ်ကီဘၣ်ခဲလၢ non-profit organization သ့ၣ်အိၣ်, တမံၤဂ့ၤတမံၤဂ့ၤန့ၣ် ပှၤသ့ၣ်တဖၣ်န့ၣ် ဒိးန့ၢ်ဘၣ် grant, ဒိးန့ၢ်ဘၣ်စ့လၢပဒိၣ်အိၣ်မး အဝဲသ့ၣ်တူၢ်လိာ်နသုသ့လီၤ လၢအဝဲသ့ၣ်တၢ်ကရၢကရိအပူၤန့ၣ် သုကဘၣ်သ့ၣ်ညါ, သုကဘၣ်သ့ၣ်ညါ. ဝံၤန့ၣ် တုၤလၢနမ့ၢ်ဟဲတုၤလၢအဝဲသ့ၣ် program ပူၤဒီး အဝဲသ့ၣ် အဝဲဒၣ်တၢ်ကရၢကရိအပူၤဒီးလံလီၤန့ၣ် ထောက်ပံ့ငွေကြေး န့ၣ် ကိးဂၤဒဲးန့ၣ်ကအိၣ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်ပှၤကညီတနီၤန့ၣ် ပှၤခွဲးဝဲဒၣ် ပှၤကညီလၢဟဲလၢသဘျ့န့ၣ် အကပာ်ဒၣ် program တဒူၣ်, program လၢအမ့ၢ်ဝဲဒၣ် 3 လါအတီၢ်ပူၤ ဃုတၢ်မၤ, ပှၤကဃုန့ၢ်တၢ်မၤတုၤလၢအန့ၣ်ဒီးကဘၣ်စးထီၣ်တၢ်မၤအိၣ်. မ့မ့ၢ်ပှၤကညီလၢဟဲလၢဟံၣ်ဖိဃီဖိ ဖိဆံးမ့ၢ်အါခီဒုန့ၣ် ဘၣ်သ့ၣ်အကပာ်ဒၣ် program လၢ longer လၢအဝဲဒၣ်ကဒိးန့ၢ်ဘၣ်တၢ်မၤစၢၤအီၤဒီး အဝဲယ့တစဲးဖိ ဘၣ်မနုၤအဃိသးလဲၣ် ခီဖျိလၢအိၣ်လၢဟံၣ်ဖိဃီဖိ, program သ့ၣ်တဖၣ်လၢပှၤမ့ၢ်ပာ်သုန့ၣ် ဂုာ်ကျဲးစၢးသံကွၢ်တၢ်သံကွၢ်လၢ ယမ့ၢ်အိၣ် program တခါန့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်မနုၤလဲၣ်, ဒီးယမ့ၢ်အိၣ် program တခါအံၤန့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်မနုၤလဲၣ်, ဒီးယအိၣ် program တခါအံၤန့ၣ် တလါယကန့ၢ်ထဲလဲၣ်, ဝံၤန့ၣ် ယမၤတၢ်ပှဲၤလါမး ပှၤကဖျိးယၤလဲၣ်. ဘၣ်မ့မ့ၢ်လၢအဝဲဒၣ်ပှၤကညီလၢဟံၣ်ဖိဃီဖိအိၣ်ဒီးနာ်က့ အမ့ၢ်ပာ်လၢ program လၢညါခါန့ၣ် program အိၣ်ခံခါသၢခါညါ နဟဲ organization တခါ နဟဲလီၤတၢ် organization တခါနာ်က့ ဘၣ်ဆၣ်နာ်က့ တခါဒီးတခါန့ၣ် ယအဲၣ်ဒိးလၢနသုသံကွၢ်မး ကဲနမ့ၢ်ကရှင်းဘၣ်သုခိၣ်နူာ်. တဘျီတခီၣ်န့ၣ် ပှၤကညီလၢအဆွေမျိုးမ့ၢ်အိၣ်ပာ်လၢထံလီၢ်ကီၢ် မ့ၢ်အိၣ်ပာ်လၢအမဲရကၤကီၢ်နာ်က့န့ၣ် အဝဲ give wrong information အိၣ်စ့ၢ်ကီးလီၤ. အဝဲဟ့ၣ်လီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအကမၣ်အိၣ်စ့ၢ်ကီးလီၤနီၤ. အဃိသတးန့ၣ်ဒီး ပလီၢ်သုသးတစဲးဖိ, တဘျီတခီၣ်သုဆွေမျိုးလၢဟဲအိၣ်ဖဲယံၤနာ်က့ တသ့ၣ်ညါတၢ်နီတမံၤဘၣ်အိၣ်ဒီဒူၣ်. လၢညါခါပန့ၢ်ယဲန့ၣ်, လၢညါခါဘၣ်သ့ၣ်အဝဲသ့ၣ်ကန့ၢ်ဝဲယဲန့ၣ်, နဲနဟဲအီၤဒ်န့ၣ် အဝဲ case တမျိုး န case အီၤဒ်န့ၣ်တမျိုး, case တမျိုးဒီးတမျိုးတဒ်သိးဘၣ်. Case အါခါန့ၣ် အဝဲမူတံၤအီၣ်သးလၢန medical check up, န medical check up န့ၣ် တချုးလၢနဟဲဘၣ်န့ၣ် န case န့ၣ် ဟဲထီၣ်တုၤဒၣ်ရဲၣ်လၢန case worker အိၣ်လၢကမၤစၢၤနၤလံ. န case worker န့ၣ် ကဘၣ် go through the case နီၤ, ကဘၣ်ဖးဝဲဒၣ်န case သ့ၣ်တဖၣ်န့ၣ်လၢ မ့ၢ်နၤန့ၣ် နလိၣ်ဘၣ်မတၤဒ် special need လဲၣ်, နလိၣ်ဘၣ်မတၤဒ် special လၢကဘၣ်မၤပာ်ဝဲဒၣ်လဲၣ်, ဒီးဟံၣ်ဖိဃီဖိပှဲၤဂၤလဲၣ်, ဒီးန့ၣ် ဟံၣ်ဖိဃီဖိတဂၤတဂၤ တၢ်အိၣ်ဆူၣ်အိၣ်ချ့န့ၣ် ဂ့ၤတဂ့ၤဘၣ်န့ၣ် အအိၣ်ပာ်လၢအ medical check ပူၤခဲလၢာ်ခဲဆ့လီၤ. အဝဲန့ၣ်ခီဒ်န့ၣ် ယအဲၣ်ဒိးတဲဘၣ်သးလၢ တဘျီတခီၣ်န့ၣ် သုဆွေမျိုးမ့ၢ်အိၣ်ဘၣ်ပာ်ဖဲနာ်က့န့ၣ် အဝဲဒၣ် အကဟ့ၣ်လီၤသု wrong information ကအိၣ်စ့ၢ်ကီးလီၤ. အဂ့ၤကတၢၢ်လၢသုကဘၣ်ဆ့ၣ်နီၤဒီး သံကွၢ်တၢ်လၢသု case worker လၢအမၤစၢၤသုတဂၤန့ၣ်လီၤ. တၢ်တခါန့ၣ်ခီဒ်န့ၣ် ဘၣ်သးဟ့ၣ်ကူၣ်ဟ့ၣ်ဖးဘၣ်သးပှၤကညီလၢ အကစးထီၣ်ဟဲထံချၢကီၢ်ချၢလၢ အဝဲဒၣ်ခဲခဲအံၤတဒူၣ်န့ၣ်လီၤ. တုၤလၢခံမး အဝဲဒၣ် ပှၤတဒူၣ်န့ၣ်အီၤဒ်န့ၣ် ပှၤကညီတနီၤန့ၣ် မ့ၢ်အိၣ်လၢ state program န့ၣ် အါတက့ၢ်လၢအဝဲသ့ၣ်န့ၢ်တၢ်မၤစၢၤအယံၤတစဲး, အမ့ၢ်အိၣ်လၢ program လၢတၢ်ဖံးတၢ်မၤ program န့ၣ် န့ၢ်ဘၣ်တၢ်မၤစၢၤစးတစဲး ဘၣ်ဆၣ်သနာ်က့ဒီး န့ၢ်တၢ်မၤချ့တစဲး ယဲန့ၣ်သ့ၣ်အိၣ်စ့ၢ်ကီးလီၤ. Program တခါဒီးတခါလၢပှၤကပာ်နသုန့ၣ် ဂုာ်ကျဲးစၢးသံကွၢ်တၢ်လၢသုဘၣ်သးနၢ်ပၢၢ်န့ၣ် တုၤလၢ သုမ့ၢ်တဲ မ့ၢ် မ့ၢ် စဲ စဲ မ့ၢ်လဲၤလဲၤ စဲလဲၤလဲၤ မ့ၢ်လဲၤလဲၤ စဲလဲၤ လၢခံန့ၣ် သုကညီဝဲညီတန့ၢ်ဘၣ်. ပှၤအီၣ်ဟုၣ်သုစ့ သုသ့ၣ်ညါဒၣ်လဲာ် သုညီဝဲညီတန့ၢ်ဘၣ်. အရ့ဒိၣ်မး သုမ့ၢ်ကစဲမံၤန့ၣ်. အဃိန့ၣ် အဲၣ်ဒိးတဲဘၣ်သးပှၤကညီလၢ အဝဲဒၣ်မၤသးတဟးစဲဘၣ်မံၤနီတဘျီဘၣ် ကညီလၢလဲၣ် အဝဲလိၣ်ဘၣ်ဒံးတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ်မးနီၤ ပှၤကညီလၢအလဲၣ်ဒုးနီၤ ပတလိၣ်ဘၣ်လၢၤဘၣ်. ဒီးပှၤကညီလၢမၤ case worker နာ်က့ဒီး ယအဲၣ်ဒိးလၢ အဝဲသ့ၣ်မၤ case worker န့ၣ် မၤလၢတၢ်တီတၢ်လိၤ. အဝဲဒၣ်ပှၤဒိၣ်ခါသဲးဖိနာ်က့ အဟဲနာ်က့န့ၣ် တဘျီတခီၣ်န့ၣ်နီၤ ပဒိၣ်ဟ့ၣ်လီၤပာ်နသုကျိၣ်သုစ့အိၣ်လၢအဝဲဒၣ်တၢ်ကရၢကရိတဖျၢၣ်တဖျၢၣ်အပူၤန့ၣ်, တဘျီတခီၣ်နာ်က့န့ၣ် အဝဲဒၣ် တဂၤတဂၤန့ၣ် ထဲလဲၣ် ပှၤဟဲန့ၣ် ကဘၣ်ပှ့ၤလီၢ်မံပှဲၤဖျၢၣ်လဲၣ်, sofa ပှဲၤဖျၢၣ်လဲၣ်, ကဲအံၤကဲနုာ် ဝံၤလီၤဒုန့ၣ် မ့ၢ်သုဟဲန့ၣ် sofa အိၣ်ပာ် လီၢ်မံအိၣ်ပာ်ယၤနီၢ်နီၢ်န့ၣ် တၢ်လၢ case worker တၢ်မၤန့ၣ် လီၢ်မံ sofa ဟံၣ်ကဘၣ်အိၣ်ပာ်တချုးလၢပှၤဟဲဒံးဘၣ်န့ၣ်, တၢ်တချုးပှၤဟဲဘၣ်န့ၣ် နန့ၢ်ပာ် case တလါအတီၢ်ပူၤညါ, တလါအတီၢ်ပူၤန့ၣ် နကဘၣ် ready ပာ်န့ၢ်ဒၣ်ပှၤ case တ case ဘၣ်တ case မ့ၢ်နီၤ. ပှၤကညီတနီၤနီၤန့ၣ် ခီဒုန့ၣ် case worker တနီၤန့ၣ် မၤအီၣ်ဆၣ်ယဲလဲၣ်န့ၣ်နီၤ. တမ့ၢ်လၢပှၤကညီ case worker ဘၣ်နီၤ, ယတဲန့ၣ် case worker ခဲလၢာ်ခဲဆ့ ပှၤကညီနာ်က့တဘျီ အဝဲအိၣ်ယဲန့ၣ်ဒီဒူၣ် ပှၤကညီလၢအဝဲက့ၤကွၢ်ထွဲဒၣ်ပှၤကညီန့ၣ်မ့ၢ်နီၤ အိၣ်ယဲန့ၣ်ဒီဒူၣ်, ဒီးပှၤကညီ အဝဲဒၣ်ကလုာ်ဂၤလၢကွၢ်ထွဲပှၤကညီနာ်က့အိၣ်ယဲန့ၣ်ဒီဒူၣ်လီၤ. တဘျီတခီၣ်န့ၣ် ပှၤကဟ့ၣ်လီၤအဝဲသ့ၣ်စ့လၢ လဲၤပှ့ၤလီၢ်မံလၢအသီ, အဝဲသ့ၣ်ကလဲၤဟံးလၢ donation တၢ်လၢ Catholic Charities မ့ၢ်ဂ့ၤ Lutheran Charities လၢပှၤကိးဘၣ်ကိးဘၣ်ခဲမ့ၢ်ဂ့ၤန့ၣ် အဝဲဒၣ်ကဲသိးဒီးလၢ တၢ်ဖိတၢ်လံၤလၢပှၤမ့ၢ်တသူလၢၤဘၣ် ပှၤလဲၤတၢၢ်ဝဲသ့ၣ်တဖၣ်န့ၣ် ဘျီဒီးတၢ်ဖိတၢ်လံၤလၢပှၤတဘၣ်သးသူလၢၤဘၣ် ပှၤလဲၤဟ့ၣ်မၤဘူၣ်လီၤသ့ၣ်တဖၣ်န့ၣ် ခီဒုန့ၣ် အိၣ်လၢအကစၢ်တၢ်ကရၢကရိစ့ၢ်ကီးလီၤ. ပှၤသ့ၣ်တဖၣ်န့ၣ် မ့ၢ်ဟဲမၤဘူၣ်လီၤလၢ အဝဲသ့ၣ်ကဲသိးဒီး ဒိၣ်ခါသဲး ပှၤဟဲဘၣ်ကီဘၣ်ခဲအလီၢ်နာ်က့န့ၣ် ပှၤ case worker သ့ၣ်တဖၣ်န့ၣ် ဟံးန့ၢ်က့ၤဒၣ်ဒီး လဲၤဟ့ၣ်လီၤဘၣ်ကီဘၣ်ခဲဘျီန့ၣ် တဲက့ၤဒၣ်လၢတၢ်တခါအဝဲသ့ၣ်ပှ့ၤသ့ၣ် ကဲကဲန့ၣ်အိၣ်စ့ၢ်ကီးလီၤ. အဃိသတးန့ၣ် အဝဲဒၣ်တၢ်ခဲလၢာ်လၢပှၤမ့ၢ်တဲလၢပှၤမ့ၢ်ပှ့ၤလၢသုစ့တၢ်မၤစၢၤန့ၣ် သုကဘၣ်ဃ့ကွၢ်ဒၣ် ဖြတ်ပိုင်း, သုကဘၣ်ဃ့ကွၢ်ဒၣ် receipt လၢညါခါအဝဲဒၣ်ပတကျၢၤဘၣ်. ပှၤပှ့ၤ ပှၤဟဲပာ်န့ၢ်ပှၤလီၢ်မံလၢညၣ်ပူၤညၣ်ပြဲး ပတသ့ၣ်ညါဘၣ်, ပသ့ၣ်ညါလၢပဟဲတုၤလၢကီၢ်ချၢလံ တခါလီၤ. ဘၣ်ပတၢ်ခွဲးတၢ်ယာ် ပတသ့ၣ်ညါနီတခါခါဘၣ်. ပ case worker တဲပကျိာ်တဘၣ်ဘၣ်, ပတဲအကျိာ်တဘၣ်ဘၣ်, translate တအိၣ်ဘၣ်, ကွၢ်လိာ်သးမဲာ်ကဲကဲန့ၣ် ဘၣ်ဒီးဒိးနဲၣ်လိာ်သးဘၣ်ဖီအီၣ်မ့ၤ ဘၣ်ဖီအီၣ်ထံ မၤမ့ၣ်အူယဲလဲၣ်ဘျီဝံၤလီၤ. ဘျီပကစၢ်ဒၣ်ဝဲဘၣ်မၤလီၤ. အဃိန့ၣ်ဒီး ယအဲၣ်ဒိးလၢပှၤကညီလၢခဲခဲခဲသ့ၣ်တဖၣ်အံၤန့ၣ် တဘၣ်တၢ်လံၣ်ကဲသိးဒီးပဟဲဘၣ်, ဒီးတဘၣ် ဝဲဒၣ်ပှၤဒ်လၢပကဘၣ်တၢ်လံၣ်လၢပှၤကလံၣ်အီၣ်ပကျိၣ်ပစ့ဒုးတအိၣ်ဘၣ်. တၢ်မၤသး အါဒၣ်တၢ်တက့ၢ်လၢယဝၢ်လီၤဘၣ်လၢ case worker အ group ပူၤဘျီဒီး ယနၢ်ပၢၢ်အါထီၣ်ဘၣ်တၢ်ဒီဒူၣ်မး. အဃိန့ၣ် တၢ်ဝဲန့ၣ် တၢ်ဟ့ၣ်နီၤလီၤခီလီၤနသုလၢ တၢ်လၢသုကြၢးသ့ၣ်ညါဒီး တၢ်လၢနသုကြၢးဒိးန့ၢ်ဘၣ်ဒီး တၢ်လၢနသု အဝဲဒၣ် ကြၢးသံကွၢ်လၢသုတသ့ၣ်ညါနၢ်ပၢၢ်ဘၣ်တသ့ၣ်တဖၣ်န့ၣ် ဝဲ ယထံၣ်ဘၣ်မး. ဝံၤန့ၣ် တၢ်လၢ နကဟဲန့ၣ် အဝဲဒၣ် ဖိဒံဖိသၣ်မ့ၢ်ဂ့ၤ ပှၤသးပှၢ်မ့ၢ်ဂ့ၤန့ၣ် လီၢ်မံကဘၣ်အိၣ်ပာ်လီၤ. ပပဲပှၤအိၣ်ဖဲပှၤထးမံလၢ အဝဲဒၣ်ဖုဒါခိၣ်သ့ၣ်ပၣ်ခိၣ်ဘၣ်န့ၣ်ဧါ. ပှၤကညီတနီၤဒ်ဝံၤ ယထံၣ်ပှၤမၤန့ၢ်အလီၢ်မံတုၤလၢကစၢ်ဟဲလီၤဒီး ကစၢ်တမၤလီၢ်မံဘၣ်, ကစၢ်မံလၢသ့ၣ်ပၣ်ခိၣ်ဒီဒူၣ်မး. တၢ်သးမ့မ့ၢ်လၢတၢ်သိၣ်တၢ်သီလၢ အဝဲဒၣ် list တပူၤလၢအဝဲသ့ၣ်ကဘၣ်မၤပှဲၤန့ၣ် ဝဲဒၣ်ဒိၣ်ခါသဲးတဖုတဖုအတၢ်ဝဲဒၣ်န့ၣ်ဟီဒုန့ၣ် ပဒိၣ်န့ၣ် ဟ့ၣ်လီၤပာ်ဝဲဒၣ်လၢလၢပှဲၤပှဲၤလီၤ. တၢ်သးသုမ့ၢ်ဟဲအီၤဒုန့ၣ် တိာ်ပာ်တၢ်မ့ၢ်ထီ, ဒီးကယဲၢ်မ့ၢ်တၢ်မၤအိၣ်န့ၣ် သုကဘၣ်ဖီၣ်ထီၣ်မၤလီၤ, သုယွ့တၢ်မၤတန့ၢ်ဘၣ်. တုၤလၢသုမ့ၢ်သ့ထီၣ် သုကစၢ်ဃုမ့ၢ်ဘၣ် သုကစၢ်မၤလၢသုကျိာ်မ့ၢ်ဘၣ်န့ၣ် ဝဲန့ၣ်န့ၣ် အဂ့ၤလၢသုဂီၢ်လီၤ. ဝဲန့ၣ်တၢ်ဟ့ၣ်ကူၣ်ဟ့ၣ်ဖးနသုလီၤ. ကဲသိးဒီးနသုတၢ်ခွဲးတၢ်ယာ်အိၣ်အသိးန့ၣ် နသုမူဒါစ့ၢ်ကီးအိၣ်လီၤနီၤ. သုမ့ၢ်ကၢၣ်ဒီးဟဲတဂ့ၤနီၤ. သုမ့ၢ်ကၢၣ်ဒီး မ့မ့ၢ်လၢအမဲရကၤကီၢ်တဘ့ၣ်ဒီးဟဲတဂ့ၤ, မ့မ့ၢ်လၢ Netherlands, Norway, Finland ထံကီၢ်တဒူၣ်န့ၣ်ဒုး အဝဲဒၣ် မ့မ့ၢ်လၢပှၤပိာ်ခွါဒုး လဲၤဒုးတညီဘၣ်ဘၣ်မၤတၢ်မၤ, မ့မ့ၢ်လၢပှၤပိာ်မုၣ်ဒုး အဝဲဒၣ်ဖိမ့ၢ်အါန့ၣ် တလိၣ်မၤတၢ်မၤဘၣ်. တၢ် နဖိတဂၤ နဖိမ့ၢ်အိၣ်ယဲၢ်ဂၤ ပှၤဟ့ၣ်လီၤတၢ်တလါတဘျီ ဖိသၣ်ယဲၢ်ဂၤ, ဖိသၣ်န့ၣ် အကွၢ်ထွဲတုၤလၢ 18 နံၣ် 18 နံၣ်မး. မ့မ့ၢ်လၢအမဲရကၤကီၢ်တန့ၢ်ဘၣ်. နကဘၣ်ဆၢထၢၣ်မၤတၢ်မၤ နပှၤကွၢ်တၢ်ခဲလၢာ်န့ၣ် ပှၤကွၢ်လၢနမိၢ်နပၢ်တၢ်ဟဲနုာ် နမိၢ်နပၢ်တၢ်ဖံးတၢ်မၤ နမိၢ်နပၢ်တၢ်ဟဲနုာ်န့ၣ် တလါန့ၣ်ထဲလဲၣ်ဝံၤန့ၣ် ဖိသၣ်န့ၣ်မ့ၢ်ဘၣ်ဖျိးဖျိး မိၢ်ပၢ်ဘၣ်ပှ့ၤန့ၢ်တၢ်ဆါဟံၣ်ကၤန့ၣ် မိၢ်ပၢ်ဘၣ်ပှ့ၤန့ၢ်တၢ်ဆါဟံၣ်ကၤလၢတၢ်မၤလီၢ်န့ၣ် မိၢ်ပၢ်ဘၣ်ပှ့ၤလီၤ. ပဒိၣ်တမၤစၢၤလၢၤဘၣ်. နတၢ်ဆါ နပှၤကွၢ်လၢနဆၢထၢၣ်နခီၣ်မ့ၢ်န့ၢ်န့ၣ် ပဒိၣ်တမၤစၢၤနၤလ့ၤတက့ၢ်ဘၣ်. တၢ်ခဲလၢာ်လၢကီၢ်အမဲရကၤအပူၤန့ၣ် အဝဲဒၣ်ပှၤကိးနၤလၢနကဟဲဆၢထၢၣ်လၢနကစၢ်ခီၣ် ဒ်သိးဒီးသုထီဘိကအုကကွါလၢ ပမၤလၢယိၤကီၢ်န့ၣ် ယိၤဖီၣ်ပှၤ ပဟးတသ့ဘၣ် ပဟးထီၣ်တၢ်ချၢတသ့ဘၣ် အံၤဝဲန့ၣ် တၢ်ခွဲးတၢ်ယာ်လဲၣ်လဲၣ်လီၤ. ဟံးန့ၢ်အီၤ. မ့မ့ၢ်လၢသုမ့ၢ်ကၢၣ်သ့ၣ်န့ၣ် သုမ့ၢ်ကၢၣ်ဒုး သုဘၣ်လဲၤလၢ Australia သုဘၣ်လဲၤလၢ Netherlands သုဘၣ်လဲၤလၢ Finland သုဘၣ်လဲၤလၢ အဝဲဒၣ် Norway သ့ၣ်တဖၣ်န့ၣ် ဝဲန့ၣ်န့ၣ် ဝဲန့ၣ်လိၣ်လၢသုတ့သုဖိကဲလီၤ. မ့မ့ၢ်ပိာ်မုၣ်လၢကၢၣ်မၤတၢ်မၤဒုးလဲၤလၢန့ၣ်န့ၣ် ဘၣ်ဒီးတ့တပှၢ်ဖိလီၤ. တ့ဖိတ့ဖိတ့ဖိန့ၣ်ဝဲန့ၣ် ဝၤနာ်က့ဘၣ်သ့ၣ်သ့ၣ်မးတဘၣ်လိၣ်မၤတၢ်မၤဘၣ်. အဘၣ်မတၤဒ်အဃိသတးလဲၣ် ကယဲၢ်မ့ၢ်နဖိမ့ၢ်အိၣ်ဃုဂၤနွံဂၤဒီးနဖိ မ့ၢ်န့ၢ်တဂၤသၢပီၢ် ဃုဂၤန့ၣ်စၢ်လီၤ. တမၢဃိးပီၢ်ဧါ. ဘျီဒုဒီးနဟံၣ်လဲၤ နဟံၣ်လဲၤမ့ၢ်န့ၢ် နဟံၣ်လဲၤမ့ၢ်ဘၣ်လီၤဖဲနွံပီၢ်ဃိးပီၢ် တလါဂီၢ်တလါဂီၢ်နအီၣ်ယဲန့ၣ် န့ၣ်လံဒီးတၢ်အီၣ်တၢ်အီၣ်ဒီးပှၤဟ့ၣ်လီၤနၤ free ဒီးလီၤထံၣ်ဧါ. အဃိန့ၣ်ညါလၢအကၢၣ်ဒုး ကဘၣ်လဲၤလၢထံကီၢ်ဃၣ်ဃၢၤမး မ့မ့ၢ်လၢကီၢ်အမဲရကၤဒုးတညီလၢသုဂီၢ်ဘၣ်. အဃိသတးန့ၣ် တၢ်တခါန့ၣ်ခီန့ၣ် ဘၣ်သးဟ့ၣ်နီၤလီၤလီၤသု, တၢ်သံကွၢ်အိၣ်န့ၣ် သုကဘၣ်သံကွၢ်, တၢ်သံကွၢ် သုတနၢ်ပၢၢ်တၢ်ဘၣ်န့ၣ် ဟးစဲကြီမံၤတဂ့ၤ. တၢ်ဆါဟံၣ်မ့ၢ် တၢ်ဆါဟံၣ်န့ၣ် အရ့ဒိၣ်ကတၢၢ်လီၤ. တၢ်ဆါဟံၣ်န့ၣ် သုမ့ၢ်တနၢ်ပၢၢ် font တဘ့ၣ်န့ၣ်ဘၣ်, ကဲသိးသုလဲၤအိၣ်ဖျဲၣ်သုဖိမ့ၢ်ဂ့ၤ, ကဲသိးသုလဲၤ surgery မ့ၢ်ဂ့ၤ, အရ့ဒိၣ်မး. သုမ့ၢ်တနၢ်ပၢၢ်တၢ်ဘၣ်န့ၣ် စဲကြီတၢ်တဂ့ၤ. ဝံၤန့ၣ် ယထံၣ်ဘၣ်စ့ၢ်ကီးပှၤကညီလၢအကဲ translate အကဲ interpreter လၢ over the phone, လၢ phone ပူၤသ့ၣ်တဖၣ်န့ၣ် တဘျီခီန့ၣ် အ့န့ ပှၤမ့ၢ်သံကွၢ်တၢ်မ့ၢ်အါန့ၣ် အဝဲသ့ၣ်အ့န့ပၠးပှၤညီဒံး. နသံကွၢ်တၢ်တဒူၣ်ထီၣ်ထၢမတၤဒုး ဘၣ်န့ၣ် ပှၤသံကွၢ်တမျိုး ပှၤသံကွၢ်ဖးထီပၠိညါ လဲၤတဲန့ၢ်ညီတစဲးအံၤန့ၣ် အိၣ်ဒီဒူၣ်ဒံး. အဃိန့ၣ် သုကဘၣ်ပလီၢ်သးမးနီၤ. ပှၤညီလၢ interpreter မ့ၢ်အိၣ်ကဲကဲန့ၣ်တဂၤန့ၣ် သုဘၣ် report အီၤ, သု report န့ၣ် သု report မ့ၢ် သု report န့ၣ် သုတၢ်ကီတၢ်ခဲတန့ၢ်ဘၣ်. အဝဲသ့ၣ်တၢ်ဖံးတၢ်မၤလၢပှၤငါအဝဲသ့ၣ်အဃိန့ၣ် အဝဲသ့ၣ်ဘၣ်မၤဝဲလီၤတံၢ်လီၤဆဲးလီၤ. အရ့ဒိၣ်မး မ့မ့ၢ်တၢ်ဆါဟံၣ်န့ၣ် တၢ်ဆါဟံၣ်န့ၣ် အစဲကြီမံၤတဂ့ၤ. ခဲကအဝဲဒၣ်ပှၤကဖှဲးတလၢ်သု ပှၤဖှဲးလဲလိာ်တသ့ၣ်ညါဘၣ်ယၤ စဲလဲလိာ်ယဲန့ၣ်ဧါ အကဲထီၣ်သးအိၣ်မးနီၤ. အဃိန့ၣ် ဝဲဒၣ်ပပှၤကညီဖိန့ၣ် အဝဲ အ mindset န့ၣ် အတဒ်သိးလၢကလုာ်ဂၤဘၣ်န့ၣ် ဘၣ်တဲကီတစဲး. အကနၣ်တၢ်ပၢၢ်တဒူၣ်န့ၣ် ကနၢ်ပၢၢ်လီၤ တဘျီတခီၣ်န့ၣ် နစ့ပၠးအဝဲသ့ၣ်တၢ်န့ၣ် လၢပှၤကညီကျိာ်လီၤ ကွၢ်ထီၣ်နၤ နၢ်ပၢၢ်နီၣ်တိၣ်ဘၣ်အိၣ်လီၤ. လံၣ်သုဘၣ် နရှ့တသ့ဘၣ်. နဘၣ်ကွၢ်လၢအဝဲသ့ၣ်မ့ၢ်ကၠိၤမး အဝဲသ့ၣ်မ့ၢ်ကၠိၤဘူဘၣ်မး အဝဲဒၣ်နတဲကဒါန့ၣ် အညီတစဲး. မ့ၢ်လၢမ့ၢ်တကၠိၤဘူဘၣ် နတဲလဲလိာ်လၢအဝဲနၢ်ပၢၢ်ဘၣ်စ့ ရှ့မး. ဘၣ်န့ၣ် နဘၣ်မၤ နမၤတၢ်မၤကဲကဲန့ၣ် ဒုးနၤ နဘၣ်ဝံသးစူၤပၠးလီၤတၢ်ဒီး တၢ်နတိအညီအမျိုးမျိုးဒံးဧါ. လၢနကအ့န့အ့စူၤပှၤညီ နအ့န့အ့စူၤတသ့ဘၣ် တၢ်ဝဲန့ၣ် နတၢ်ဖံးတၢ်မၤပှၤငါနၤ တနီၤနီၤန့ၣ် တနီၤနီၤန့ၣ် ကိးနၤလၢဖးဖီမုၢ်တကွၢ်လၢ်လီၤ နဘၣ်လဲၤလီၤ. တဘျီခီၣ်နသးအ့န့သ့ၣ် နအ့န့တဘူၣ်ဘၣ်လၢၤဘၣ် မဲာ်ညါ နဘၣ်က့ၤအ့န့ခူသူၣ်လီၤန့ၣ်ဧါ. အဃိန့ၣ် case worker တၢ်မၤညါက့တဘီၣ်ဘၣ်. ဒီးဒ်သိးဒီး case worker အဝဲဒၣ် အမူဒါအိၣ်နာ်က့ဒီး နသုကဲဘၣ်ကီဘၣ်ခဲနာ်က့ သုမူဒါအိၣ်လီၤ. သုမ့ၢ်မၤသကိးလၢသု case worker, သု case worker မၤတၢ်လၢပှဲၤလၢသုဖီခိၣ် သုမ့ၢ်ကနၣ်တၢ်လၢအဝဲသ့ၣ်တဲခဲလၢာ်န့ၣ် သုတၢ်အိၣ်မူလၢကီၢ်အမဲရကၤန့ၣ် လၢထံကီၢ်သၢဘ့ၣ်တဘ့ၣ်န့ၣ် အကလဲၤထီၣ်လဲၤထီ. သုမ့ၢ်တမၤကဲန့ၣ်ဘၣ်ဒီး သုထံၣ်ဘၣ်လီၤ ကီၢ်အမဲရကၤဒီး သုအိၣ်ဘၣ်အိၣ်မူအပိၢ်စၢ်ကဲလဲၣ်န့ၣ်နီၤ. အဃိသတးန့ၣ် ဝဲန့ၣ် message လၢပှၤဘၣ်ကီဘၣ်ခဲဖိသ့ၣ်တဖၣ်အဂီၢ် ဟးစဲကြီမံၤတဂ့ၤနီၤ ဝံသးစူၤ ဝဲဒၣ်ပစဲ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 ယဲလၢမဲာ်သၣ်ချံကလီၤမးတတိၢ် ဝဲန့ၣ်န့ၣ် ဘၣ်ကီဘၣ်ခဲ ဘၣ်မနုၤအဃိသးလၢယဘၣ်ဟ့ၣ်ကူၣ်ဟ့ၣ်ဖးထီၣ်အဘၣ်ကီဘၣ်ခဲဖိသ့ၣ်တဖၣ်အံၤလဲၣ်န့ၣ် အဝဲဒၣ်ယအဲၣ်ဒိးလၢ ကယဲၢ်မ့ၢ်ပှၤကညီလၢအိၣ်လၢဒိၣ်ခါသဲးပူၤမ့ၢ်ဂ့ၤ ပှၤကညီလၢအိၣ်လၢထံဆၢကီၢ်ဆၢမ့ၢ်ဂ့ၤ မ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢသုကဟဲန့ၣ် ဟံးန့ၢ်တၢ်ခွဲးတၢ်ယာ်ဒီးဟဲတခီ သုထံသုကီၢ်န့ၣ် အန့ၣ်တန့ၢ်န့ၣ် 100% န့ၣ် မတဂၤမးတ promise နသုဘၣ်. အဃိန့ၣ် သုကဘၣ်ဟဲလီၤ. ဒ်သိးဒီးသုခိၣ်သုနၢ်သ့ၣ်တဖၣ်အဒိးန့ၢ်ဘၣ်တၢ်ခွဲးတၢ်ယာ်လၢယိၤကီၢ်သုထံဧါ, မၤထီၣ်ယိၤကီၢ် ယိၤတၢ်ဂီၤခိၣ်ပှ့ၤလၢက့န့ၣ်ပှ့ၤလီၤ. ယိၤဝံၤန့ၣ် တ့ထီၣ်ဟံၣ်လၢယိၤကီၢ်န့ၣ်တ့ထီၣ်လီၤ. အတက့ၤတ့ဟံၣ်လၢအဝဲသ့ၣ်ဟၢကညီထံလီၢ်ကီၢ်ပူၤဘၣ်. အဃိသတးန့ၣ် သုဘၣ်ကွၢ်လိလၢသုခိၣ်သုနၢ်သ့ၣ်တဖၣ်န့ၣ်, နသုခိၣ်သုနၢ်မးန့ၣ် အကစၢ်ကီၢ်မးအိၣ်ဝဲမ့ၢ်တဘူၣ်ဘၣ်န့ၣ် နသုနာ်က့ သုကအိၣ်တူၢ်သံတူၢ်ဖှီၣ်သုသးမးမတၤဒ်လဲၣ်. သုကတူၢ်သံတူၢ်ဖှီၣ်သုသးမးမနုၤလဲၣ်. သုတၢ်ခွဲးတၢ်ယာ်န့ၣ်န့ၣ် ဟဲခီလၢထံချၢကီၢ်ချၢ. သုမ့ၢ်တသးပ့ၤနီၣ်သုပှၤကလုာ်ဘၣ်, သုမ့ၢ်တသးပ့ၤနီၣ်သုကျိာ်ဘၣ်, သုမ့ၢ်တသးပ့ၤနီၣ်တၢ်လၢသုပှၤကလုာ်မိၣ်န့ၢ်သးလီဘၣ်န့ၣ်, သုအိၣ်ထံချၢကီၢ်ချၢနာ်က့သုမၤတၢ်ပၢၢ်ဆၢသ့လီၤ. သုအိၣ်လၢန့ၣ်နာ်က့သုမၤတၢ်ပၢၢ်ဆၢသ့လီၤ. သုအိၣ်လၢန့ၣ်မးန့ၣ် ခဲခဲန့ၣ် သုဘၣ်ကွၢ်ဆၢမဲာ်ပှၤကညီလၢအအိၣ်လၢယိၤကီၢ်သ့ၣ်တဖၣ်, ကွၢ်ဆၢမဲာ်ယိၤ, ကွၢ်ဆၢမဲာ်ခိၣ်နၢ်, ကွၢ်ဆၢမဲာ်တၢ်ခဲလၢာ်ခဲဆ့. အဃိန့ၣ် အဝဲဒၣ်တမ့ၢ်လၢနသုခိၣ်သုနၢ်သ့ၣ်တဖၣ်န့ၣ် လၢကစၢသုလၢမူခိၣ်ဘီမုၢ်တအိၣ်ဘၣ်. အိၣ်လၢကစၢသုလၢနၢ်ရၤပူၤလီၤနီၤ. အဃိန့ၣ် တၢ်ခွဲးတၢ်ယာ်မ့ၢ်န့ၢ်န့ၣ် ယအဲၣ်ဒိးလၢသုဟဲကိးဂၤဒဲးလီၤ. ကမ့ၢ်သ့မ့ၢ်ဘၣ်န့ၣ် လၢကီၢ်ကရံးဧါ သုးက့လွံၢ်ဧါ သုးက့တၢဧါ သုးက့ခံ သုးက့သၢ လဲၤကိးဒီတတြူၢ်ပှၤကညီန့ၣ်မး, မၤစၢၤထီၣ်လၢထံချၢကီၢ်ချၢကိးညါဒံး. ကဲကဲန့ၣ်မး KNU ခိၣ်နၢ်သ့ၣ်တဖၣ်န့ၣ် ကမၤအီၣ်က့ၤလၢစံးဘှါယဲလၢမတဂၤလဲၣ်န့ၣ် ခီဒုန့ၣ် အဝဲသ့ၣ်ဆိကမိၣ်ဝဲဒၣ်ဒီးခိၣ်နူာ်ဃ့ဒီးအဝဲဒၣ်တဂၤတဂၤဒီးသံဝဲဒၣ်ဖဲဝဲဒၣ်အသူမှဲနံၤန့ၣ် မးကကိးညါတစဲးဖိ. အဃိန့ၣ် ပှၤကပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်နာ်က့, သုတလိၣ်လီၤကီသုထံသဘျ့ကီၢ်သဘျ့လၢၤဘၣ်. မတဂၤမးတမၤန့ၢ်သုထံသဘျ့ကီၢ်သဘျ့ဘၣ်. ဝံၤန့ၣ် ခဲကဲအံၤ မ့ၢ်အီၤလဲၤခံလီၤသုထံသဘျ့ အမရၤကပၢကီၢ်တဂၤလဲၣ်. သုပၢပှၤတဂၤမး အဝဲဒၣ်အကံၢ်အစီကအိၣ်လၢကပၢပှၤကညီကီၢ်ဘၣ်. ဖုဘီမ့ၢ်ထီၣ်နၤ ခဲခဲန့ၣ် ပှၤပာ်လုၢ်ပာ်ပှ့ၤအိၣ်ဖုဘီတဂၤလီၤ လၢကထီၣ်ကီၢ်ခိၣ်မ့ၢ်ဧါ. ဖုဘီနာ်က့ပၢတၢ်တယံာ်ဘၣ်. တသီလဲၣ်ခံသီန့ၣ် ဘၣ်သ့ၣ်ကလီၤလၢပယီၤစုပူၤဧါ, ကလီၤလၢရခၢၣ်စုပူၤဧါ, ကလီၤလၢ NUG စုပူၤဧါန့ၣ် အိၣ်ဒံး. ပၢထံပၢကီၢ်တသ့နီတဂၤဘၣ်. အဃိန့ၣ် သုတလိၣ်အဲၣ်သုထံသုကီၢ်လၢၤဘၣ်. သုအဲၣ်ဒိးသုကစၢ်သးကွၢ်က့ၤတၢ်လၢသုဒံၣ်သုဖိကီၢ်ခါဆူညါန့ၣ် ဟဲလၢလၢထံချၢကီၢ်ချၢ. သုအိၣ်ဖဲနာ်က့ သုအိၣ်အါထီၣ်ပှၤဂံၢ်ပှၤဘါ, သုအိၣ်အါထီၣ်ဝဲဒၣ် ပှၤတၢ်မၤအၢမၤသီ, ဝံၤလီၤဒ်န့ၣ် ဝးဆါအီၣ်သုတၢ်လီၢ်တၢ်ကျဲတက့ၢ်ဘၣ်တက့ၢ် တက့ၢ်ဘၣ်တက့ၢ် တက့ၢ်ဘၣ်တက့ၢ် သုကစၢ်ဒုးသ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 ုးတုၤလၢ ယိၤကီၢ်ကီၢ်ဆၢ, တုၤလီၤလၢယိၤကီၢ်ကီၢ်ဆၢဒီး ကလဲၤလၢယိၤကီၢ်ယိၤတဲဘၣ် ယိၤနီၣ်က့ၤကဒါဒီး က့ၤပျီဒီးတၢ်လီၢ်လၢဝဲဒၣ် ဘၣ်ဒီးပှၤညိးပှၤဆါလီၤဒီးတက့ၢ်တက့ၢ် သုးသုးသုးက့ၤထီၣ်ကဒါဒီးဖဲဃိၣ်လိာ်ကျိနံၤ သုမှဲကျိနံၤဒီး ကဖီလီၤလၢယိၤကီၢ်ဒီး အတလဲၤတၢ်တမ့ၢ်ကစၢ်ကီၢ်ဘၣ် ဝၢ်လီၤတန့ၢ်ဘၣ်ဒီး ဘၣ်ဟးက့ၤစိဒီး ဟးဃုဒီး သုလီၢ်ဂၢၢ်ကျၢၤတအိၣ်ဘၣ်န့ၣ်ဧါ. သုလီၢ်ကီၢ်သုလီၢ်ဂၢၢ်ကျၢၤန့ၣ် သုကဘၣ်ဃုလီၤ. အဃိန့ၣ် တၢ်ခွဲးတၢ်ယာ်အိၣ်ဒီးသုန့ၣ်ဟဲတခီ, မ့မ့ၢ်လၢအဆီၣ်သမါ, မ့မ့ၢ်လၢပမ့ၢ်ပာ်သးအဆီၣ်သမါ အဝဲဒၣ်တဒူၣ်န့ၣ်ဒုး သုတလိၣ်ဟဲဘၣ်. သုကဲထီၣ် homeless လီၤတၢ်ဖိ, သုဟဲနာ်က့သုဖိသုမါမ့ၢ်လုၢ်အီၣ်သုကလုၢ်အီၣ်သုတနံၣ်လၢခံနံၣ် သုကၢၢ်သံကျူသုကျူသံတတၢ်ဖိန့ၣ် ပှၤတဲဝဲသုလီၤ, ပှၤဟံၣ်ပှၤဝါလၢသီလီၤ. မၤတနီၤနီၤနာ်က့ဟဲလဲၣ်ဘျီဒ်န့ၣ် ဝၤလဲၤမၤတၢ်မၤဒီး အဝဲဒၣ်ဝၤမၤတၢ်မၤ ဝၤမၤတၢ်မၤဆူၣ်တလၢဝၤတအိၣ်ဟံၣ်ဘၣ်ဒီး အဝဲလီၤမၢ်ဒီးလီၤ. အဃိန့ၣ် မ့မ့ၢ်လၢသုမ့ၢ်ဆိကမိၣ်လၢယမၤတၢ်မၤတမုာ်ဘၣ်ဒုးဟဲတက့ၢ်မး. အဝဲကဲထီၣ်တၢ်လီၤမုၢ်လီၤဖးလၢဟံၣ်ဖိဃီဖိဒီး အဝဲကဲထီၣ်ဝဲဒၣ်တၢ်တ့တၢ်လၢနသုတၢ်အိၣ်မူခါဆူညါလီၤ. အဃိန့ၣ် အအံၤခဲခါအံၤန့ၣ် အဝဲဒၣ်စကဲမူဘၣ်သးတဲဝဲဒၣ် ဘၣ်ဃးဒီးဘၣ်ကီဘၣ်ခဲဒုးတဲဝံၤလံနီၤ. ဝဲဒၣ်ပစၢၤဘူဘၣ်မး, ပဟဲလၢညါခါစတ့းတဘ့ၣ်အံၤန့ၣ် ပဟဲဝဲဒၣ်ပှဲၤဒူၣ်လဲၣ် လွံၢ်ဒူၣ်ယဲၢ်ဒူၣ်န့ၣ် တဲကလီၤဘၣ်နီတဂၤဘၣ်စ့ၢ်, ထံၣ်ဝဲမဲာ်သၣ်အသီကိးဂၤဒဲး သ့ၣ်ညါလီၤသးနီတဂၤဘၣ်, တဲကလီၤဝါဘၣ်နီတဒူၣ်ဒူၣ်ဘၣ် case worker မၤမတၤဒ်လဲၣ် အုၣ်လီၤ yes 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 တုၤလၢခဲခဲအံၤ ဒ်ဧါ. ခဲခဲအံၤန့ၣ် အဲၣ်ဒိးတဲဘၣ်သးလၢပှၤကညီ တၢ်ဒုးတၢ်ယၤအဂ့ၢ်န့ၣ် ယၤန့ၣ် တအဲၣ်ဒိးတဲအါအါဘၣ်. ယအဲၣ်ဒိးတဲဘၣ်ဃးဃးလၢ အဝဲဒၣ် ဟီၣ်ခိၣ်ဖိတၢ်ခွဲးတၢ်ယာ်မ့ၢ်ဂ့ၤ, ကမျၢၢ်ထံဖိကီၢ်ဖိ တၢ်လၢကြၢးဒိးန့ၢ်ဘၣ် တၢ်လၢအဝဲသ့ၣ်ကြၢးသ့ၣ်ညါသ့ၣ်တဖၣ်မ့ၢ်ဂ့ၤ, ယအဲၣ်ဒိးဒုးအိးထီၣ်ဒၣ်ပှၤကညီဖိသ့ၣ်တဖၣ်အမဲာ်သၣ်ချံမ့ၢ်နီၤ. အဘၣ်လဲၣ် အဘၣ်မတၤဒုအဃိသတးလဲၣ်န့ၣ် ပဝဲဒၣ်ပှၤကညီဖိသ့ၣ်တဖၣ်န့ၣ် ဂီၤလၢဂ့ၤ ဂီၤလၢဂ့ၤ, အဝဲဒၣ်ပှၤကညီဖိသ့ၣ်တဖၣ်န့ၣ် ပတသ့ၣ်ညါပတၢ်ခွဲးတၢ်ယာ်လၢပခိၣ်ပနၢ်အိၣ်ဘၣ်. ပခိၣ်ပနၢ်မ့ၢ်တဲအသူပမၤအသူ, ပခိၣ်နၢ်မ့ၢ်တဲအဂီၤပမၤအဂီၤလီၤ. လၢပကအတဘၣ်ဘၣ်နာ်က့ ပကထီဒါ, တဘၣ်ဘၣ်နာ်က့ ပကဟ့ၣ်ကူၣ်ဟ့ၣ်ဖးန့ၣ် ပတၢ်ခွဲးတၢ်ယာ်တအိၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲပအဲၣ်ဒိးဒုးသ့ၣ်ညါဘၣ်ပပှၤကညီဖိလၢ သုတၢ်ခွဲးတၢ်ယာ်အိၣ် 100% လီၤ. ဘၣ်ဆၣ်သနာ်က့ သုကဘၣ်ဃူတခါလီၤ. သုသ့ၣ်ညါလီၤ. သုခိၣ်သုနၢ်မုၢ်မဆါတနံၤညါန့ၣ် သုမ့ၢ်တဃူဘၣ်ဒုး ဃိးထီၣ်တဂၤလီၤဒုးလီၤမၢ်မး. သုမ့ၢ်ဃူဒီတဝ့ၢ်ဒီတဝ့ၢ်ဒီတဝီန့ၣ် သုတၢ်ကီတၢ်ခဲတအိၣ်ဘၣ်. ထီဒါဒူဒူ, တဲဒူဒူ, တၢ်လၢသု, တၢ်လၢနသုတူၢ်ဘၣ်တမုာ်ဘၣ်န့ၣ် သုကဘၣ်တဲဖျါ. သုမ့ၢ်တဲဖျါန့ၣ် မၤလၢသုကရူၢ်, အိၣ်ဒီးသုကရူၢ်န့ၣ် သုခိၣ်သုနၢ်နာ်က့မၤသုတဘၣ်နီတမံၤမံၤဘၣ်. သုကလဲၤတီၣ်ထီၣ်တၢ်ဂ့ၢ်တဘျီ တမၤန့ၢ်သုဘၣ်. ခံဘျီတမၤန့ၢ်, သၢဘျီန့ၣ် မၤထီၣ်ခီလၢ social media အပူၤန့ၣ် မၤဝဲတဘၣ်နီတကၠိၢ်ဘၣ်. အဘၣ်လဲၣ်, သုတၢ်ခွဲးတၢ်ယာ်, တၢ်လၢကမျၢၢ်န့ၣ်အိၣ်ဒီးတၢ်ခွဲးတၢ်ယာ်လီၤ. ကမျၢၢ်န့ၣ်အိၣ်ဒီးတၢ်ခွဲး, ကဲသးဒီးပှၤအံၤနာ်က့န့ၣ် ပှၤပလံၤအိၣ်ပဟး, ပလံၤပတၢ်ကမၣ်တအိၣ်ဘၣ်, ပလံၤအိၣ်ကဟးဖီၣ်ဘၣ်တအိၣ်ဘၣ်. တၢ်ခိတၢ်သွဲန့ၣ် ပဟ့ၣ်မ့ၢ်န့ၢ်မး ပဟ့ၣ်လီၤ, ပဟ့ၣ်မ့ၢ်တန့ၢ်ဘၣ် ပတလိၣ်ဟ့ၣ်ဘၣ်. ပမ့ၢ်တမၤတၢ်မၤဘၣ်ဒီး ပတလိၣ်ဟ့ၣ်, ပမ့ၢ်မၤတၢ်မၤမးဘၣ်ဟ့ၣ်. အဃိသတးန့ၣ် တၢ်တခါန့ၣ်ခီဒ်န့ၣ် မ့ၢ်လၢပထံလီၢ်ကီၢ်ပူၤဒ်န့ၣ် ပှၤသးပှၢ်ဒီးဘၣ်ဟ့ၣ်တၢ်ခိတၢ်သွဲ, အဖိသၣ်ဘၣ်ဟ့ၣ်တၢ်ခိတၢ်သွဲ, ပှၤမၤတၢ်သ့ဘၣ်ဟ့ၣ်တၢ်ခိတၢ်သွဲ, အဖှီၣ်သံယာ်ဂီၤဘၣ်ဟ့ၣ်တၢ်ခိတၢ်, အတဘၣ်ဘၣ်မး, အတအိၣ်ဒီး, မ့ၢ်ဧါ. အဃိသတးန့ၣ် တၢ်လၢယအဲၣ်ဒိးလၢပှၤကညီဖိသ့ၣ်တဖၣ် ဟဲဒီဒူၣ်အီၤဆၢလၢထံကျိကီၢ်ကျဲ, ဟဲထံၣ်ဝဲဒၣ်, ဟဲထံၣ်ဝဲဒၣ်တၢ်လၢ ပှၤပၢဝဲတၢ်လၢထံကီၢ်တဘ့ၣ်ဘၣ်တဘ့ၣ်န့ၣ် ပှၤပၢဝဲအပိၢ်စၢ်တကဲလဲၣ်. ဒီးမ့ၢ်ပှၤပၢဝဲဒၣ်ကဲသိးဒီးလၢပှၤပၢပှၤလၢပအိၣ်လၢပထံလီၢ်ကီၢ်ပူၤက့ဧါ. ပအဲၣ်ဒိးထံၣ်ဒၣ် the different. ပှၤကညီတနီၤဒုးဟဲတတုၤဘၣ်အဃိသတးန့ၣ် ပဘၣ်ဟ့ၣ်နီၤခီလီၤမး. သုတဘၣ်ဆိကမိၣ်လၢသုခိၣ်သုနၢ်န့ၣ် အဘၣ်ထီဘိတဂ့ၤ. အတဘၣ်ဘၣ်န့ၣ် သုကဘၣ်ထီဒါ. အဃိန့ၣ် ခဲခဲအံၤန့ၣ် ယတဘၣ်ယတတဲတၢ်ဒုးတၢ်ယၤအဂ့ၢ်ဘၣ်နာ်က့ ယကဘၣ်တဲ. အဘၣ်မတၤဒ်အဃိသတးလဲၣ်န့ၣ် ခီဖျိလၢယပှၤကလုာ် သုးမုၢ်သံၣ်ဘိသ့ၣ်တဖၣ်န့ၣ် အတအိးထီၣ်အမဲာ်သၣ်ချံဒံးဘၣ်အဃိသတးန့ၣ် ယဘၣ်ဒုးအိးထီၣ်အမဲာ်သၣ်ချံ ယဘၣ်အိးထီၣ်န့ၣ်အနၢ် ဒ်သိးဒီးကနၢ်ဟူတၢ်ကထံၣ်တၢ်အဃိန့ၣ် ခဲခဲန့ၣ်လၢ အဝဲဒၣ် အီစူလါစဲ အီစူလါစဲ မင်္ဂလာပါရှင် အဝဲဒၣ်နီၤ ယကဘၣ်အိးထီၣ်လၢတၢ်ကမျၢၢ်လၢဘၣ်ဃးဒီးဖၣ်ပူၣ်တၢ်ဒုးန့ၣ် ဘၣ်ဃးဒီး ယမ့ၢ်အိးထီၣ်တၢ်ကစီၣ်န့ၣ် ဖးပူၣ် ဖးပူၣ်မ့ၢ်ကတၢၢ်ဝံၤ အီစ့ယၣ် အီစ့ယၣ်ကတၢၢ်ဝံၤ ဖးပူၣ် ဖးပူၣ်ဝံၤ အီစ့ယၣ်စ့ၣ်ကၠါ အီစ့ယၣ်စ့ၣ်ကၠါဝံၤ ဖးပူၣ်. ဘၣ်မနုၤအဃိသတးလၢလၢယကဘၣ်တဲလဲၣ်န့ၣ်, ဘၣ်လဲၣ်. ခိၣ်ဖၢၣ်သူခံဂၤစံၣ်ဖျိး တယံာ်ဒံးဘၣ်, ဟဲကိးထီၣ်ယၤ phone, ဟဲတဲယၤကဲလဲၣ်န့ၣ်, သရၣ်နီၢ်စကဲမူတၢ်ဂ့ၢ်တခါန့ၣ် မ့ၢ်တဲလီၤဒုးကကိညၢ်တစဲးဖိ, ယတဲအီၤနၤန့ၣ်မတၤဂၤလီၤ. ယတဲအီၤယၤအံၤ ပှၤဟဲဆှၢအီၣ်တၢ်ဂ့ၢ်ကလီကလီ ယတတဲတၢ်ဘၣ်. အတဲဒၣ်တဲခီ သးန့ၣ် သးန့ၣ် သးအိၣ်လၢသုးက့ယဲၢ် သးကဲခိၣ်ဖၢၣ်သူ, သးလဲၤထီၣ်ဖးပူၣ်တၢ်ဒုး, သးစံၣ်ဖျိးန့ၣ်တယံာ်ဒံးဘၣ် သးအိၣ်ဟဲတုၤလၢဝဲဒၣ်ယိၤကီၢ်လံဝဲတဲယၤ. ယတဲအီၤယကဘၣ် ယဘၣ်သးထံၣ်ဘၣ်သးနမဲာ် ယဘၣ်သးသ့ၣ်ညါသး နသုးနီၣ်ဂံၢ်မတၤဒုမတၤဒု အဟ့ၣ်ယၤခဲလၢာ်ခဲဆ့လီၤ. ဝဲန့ၣ်အကဲသုးနာ်က့ တမ့ၢ်အဝဲကဲဝဲဒၣ်ခဲခဲအံၤဘၣ်. အဝဲဒၣ်အဃိသတးန့ၣ် ယတဲဘၣ်တၢ်လၢအီၤန့ၣ် အဝဲတဲယၤလၢလၢ နီၢ်စကဲမူတဲဝဲဒၣ် ဖးပူၣ်တၢ်ဒုးန့ၣ် ပပှၤကညီသံဒီဒူၣ်ဒီထၢ, သးလၢသးတၢ်တူၢ်ဘၣ်အဖီခိၣ်န့ၣ် သံလၢတၢ်ကလီကလီလီၤမး. ယတဲအီၤမ့ၢ်န့ၣ် ဖးပူၣ်တၢ်ဒုးန့ၣ် နလဲၤထီၣ်ဘၣ်ပှၤ လၢစးထီၣ်လၢစးထီၣ်န့ၣ် ပလဲၤတဲဝဲဒၣ် တုၤလၢခဲခဲအံၤပစံၣ်န့ၣ် အဘၣ်လဲၣ်န့ၣ် တဲဝဲဒၣ် ပခးတၢ်လၢတၢ်မဲာ်ညါန့ၣ် ပှၤခးဝဲလၢလီၢ်ခံအိၣ်, ပလီၢ်ခံန့ၣ် ပယီၤသုးတအိၣ်ဒီးတဲဝဲဒၣ် ကျိန့ၣ်ဟဲထီၣ်လၢလီၢ်ခံနၤတဲဝဲ ဘၣ်ဒီး မူခိၣ်စူၤတဲဝဲဒၣ် ပှၤဆိက့တၢ်ညၣ်အူအီၣ်ဘၣ်ညီဘျီဒီး ဝဲပတူၢ်တပ့ၢ်လၢၤဘၣ်တဲဒၣ် တူၢ်တပ့ၢ်ဘၣ်လီၤဒ်န့ၣ် ခဲခဲပစံၣ်ဖျိးမးတဲဝဲ သုဆိကမိၣ်စၢ် ဃိထီၣ်န့ၣ် မုၢ်ဝါထီၣ်န့ၣ် ဖးပူၣ်တၢ်ဒုး ဖးပူၣ်န့ၣ်ဒီးလံ ကဒံကဒါန့ၣ် အစယၣ်စ့ၣ်ကၠီဟဲက့ၤဟ့ၣ်လီၤသးဒီးလံ ကဒံကဒါန့ၣ် အစယၣ်စ့ၣ်ကၠီထီၣ်တန့ၢ်လၢၤဘၣ်. ဖးပူၣ်န့ၣ် အိၣ်တဲက့ၤခံ စခါခံဖျၢၣ်လီၤ စခါခံဖျၢၣ်န့ၣ် ပှၤပကဝဲတလါခံလါဝံၤန့ၣ် ပှၤကဟ့ၣ်လီၤစုကဝဲၤလီၢ်ခံတလါခံလါလံ. အအံၤတၢ်ကစီၣ်ဟဲလီၤကဒါဒီးလၢလၢ ဖးပူၣ်န့ၣ် ပှၤတပာ်လီၤ ပယီၤသ့ၣ်တဖၣ်န့ၣ် လၢဝဲတပာ်လီၤတၢ်စုကဝဲၤဘၣ် မ့ၢ်အဲၣ်ဒိးဝဲဒၣ် မ့ၢ်အဲၣ်ဒိးဝဲဒၣ်ပစခါန့ၣ် ဘၣ်ဟဲထီၣ်န့ၢ်ဝဲလီၤ တဲဝဲဒၣ်. အဃိန့ၣ် မုၢ်မဆါတနံၤညါအံၤတဲနၤ တၢ်ဒုးဖဲကဒုးဒုး ဝဲဒၣ်ပတဒုးဒၣ်ယသိး ရခိုင်သ့ၣ် ကချင်သ့ၣ် ပဒုးအဝဲဒၣ်စၢ်လါမး ပဂ့ၢ်ပကျိၤမ့ၢ်ဖျါထီၣ်လၢ social media ခိၣ်လၢတဂ့ၤတဝါဘၣ်လံန့ၣ် ပဒိးဒုးပပျဲတၢ်တစဲးဖိ, ပဂ့ၢ်ပကျိၤမ့ၢ်ဖျါထီၣ်လၢလၢအဝဲဒၣ်ဟၢ ပအိၣ်ပတူၢ်လိာ်မီၤဆံၣ်သူၤအဃိသတးန့ၣ် ပပှၤကလုာ်သံမတၤဒုလီၤန့ၣ် ပပျးထီၣ်ဝဲ ပကွဲးတစဲးဖိ, ကမျၢၢ်ဒီးဒုး ဘၣ်ဒီးပှၤတဒူၣ်အံၤ မၤဖျိဖျိဖျါဖျါတဘူၣ်ဘၣ်နာ်က့ဒုး အဝဲဒၣ် ဘၣ်မၤဝဲဒၣ်လၢတၢ်ခူသူၣ်အဃိန့ၣ် ကမၤဝဲကဲနၤ, ပှၤ ကမျၢၢ်ကမျၢၢ် ကနးဝဲဒုး တတၢ်တဝီညါဒုး ပဘၣ်န့ၢ်ပထံသဘျ့ကီၢ်သဘျ့ကနၤ, ဖီမ့ၢ် ဖီမ့ၢ်ကၠီမ့ၢ် ဖီမ့ၢ်ကၠီမ့ၢ် တနံၤန့ၣ်ယၤ အဘိၣ် 500 လၢဖးပူၣ်တကပၤနာ်က့နီၤ ပှၤကမျၢၢ်တအိၣ်ဘှံးဘၣ်နီတဂၤဘၣ်. စံၣ်တဒူၣ်န့ၣ်စံၣ် လၢပှၤလဲၤကိးဃာ်ပီၤတၢ်လၢကဘၣ်လဲၤဖီန့ၢ်ပှၤသုးဖိတၢ်လၢအနံၣ်အလါပှဲၤပှဲၤန့ၣ် သုဆိကမိၣ်ပၠးစၢ် ဖးပူၣ်န့ၣ်ပှၤထီၣ်ဒၣ်ပှဲၤလါလံလဲၣ်. ပှၤဖီမ့ၤဖိတဒူၣ်န့ၣ်လီၤဘှံးလၢာ်လံ. အစယၣ်စ့ၣ်ကၠီ ပှၤဆီတလဲပှၤညီဒီးလံ. လဲၤအိၣ်ပာ်တလါတလါဘျဲၣ်တဒူၣ်န့ၣ် ပှၤမၢဟဲက့ၤအိၣ်ဘှံးဆိတနွံ ပှၤဆီတလဲပှၤကညီ ပကဲသိးဒီးလၢ ပှၤဆီတလဲဒ်န့ၣ်ဖျါယသိးဒီး အဝဲသ့ၣ်မၤန့ၣ် မၤနီၢ်ကီၢ်တၢ်မး, မၤနီၢ်ကီၢ်တၢ်လံ. ဘၣ်န့ၣ်ကဒဲန့ၣ် ပယီၤဟဲဟ့ၣ်လီၤသးတဂၤ ဒိလၢ video ပူၤဟ့ၣ်လီၤလၢစ့ ဘၣ်မနုၤဃိသးလၢကစီၤလၢကျိ အမ့ၢ်လီၤ. ပမ့ၢ်ဘၣ်ကွၢ်လၢအဝဲသ့ၣ်တၢ်ဟူးတၢ်ဂဲၤတခါဂ့ၤတခါဂ့ၤ လၢပာ်အီၣ်ဖျါလၢ KIC အပူၤမ့ၢ်ဂ့ၤ, KPTV မ့ၢ်ဂ့ၤ, လၢအဝဲဒၣ် live ခိၣ်မ့ၢ်ဂ့ၤ, ဒ်သိးဒီးအဝဲ Facebook ဟးဒိတၢ်ဂီၤလၢအဝဲဒၣ်ကျိဖးဒိၣ်အခိၣ်ပျီန့ၣ်မ့ၢ်နီၤ, ပကျိဖးဒိၣ်အခိၣ်ပျီခါန့ၣ် မ့မ့ၢ်ယဲန့ၣ် ကွံာ်လီၤဖဲ အီစ့ယါစ့ၣ်ကၠီန့ၣ် ဘိဘိ သုတဲအိၣ်တ့ၢ်က့ၤအဂၤ 100 မးတအိၣ်လၢၤဒီး မ့ၢ်ယၤ တိတန့ၢ်လၢၤဒီး လူၤမး ပှၤတိတန့ၢ်ဘၣ်န့ၣ် သုဘၣ်လူၤသု, အိၣ်ခိးယဲန့ၣ်န့ၣ်, အိၣ်ခိး, အိၣ်ခိးဖဲန့ၣ်, သုမ့ၢ်သ့ၣ်ညါလၢပှၤဂံၢ်ဘါစၢ်လီၤလံ သုချုးန့ၢ်ပှၤဒုၣ်ပှၤဒါလွံၢ်ဂၤယဲၢ်ဂၤ သု interview ဒီးပှၤဂံၢ်ပှၤဘါအိၣ်ထဲလဲၣ်, ပှၤနီၣ်ဂံၢ်အိၣ်ထဲလဲၣ် သုသ့ၣ်ညါလၢာ်လံဒီး ပှၤတလိၣ်ဟဲထီၣ်လၢၤဝဲလဲၣ် သုဘၣ်လူၤသု. ဆ့ၣ်နီၤအိၣ်ခိးဖဲန့ၣ် အီၣ်လၢာ်ဂီၤကလီမ့ၢ်လဲၣ်လိၤ, လၢတၢ်ဆ့ၣ်နီၤအိၣ်ခိးတၢ်တဒူၣ်န့ၣ် နာ်က့ဒီး ဝဲလၢပယီၤတဒူၣ်န့ၣ် အိၣ်ခိးလၢပယီၤတဒူၣ်န့ၣ်, မူခိၣ်စူၤနၢ်စူၤ ပစိၤအ့ၣ်တၢ်ဃါအ့ၣ်, အဝဲဒၣ်ဟၢတၢ်ညၣ်ဂီၢ်ဃၣ်အီၣ်တနီၤ, တၢ်ဘၣ်သမုၢ်အီၣ်တနီၤ ဆိးက့တနီၤ, မၤသံလိာ်သးမးဝဲတဲဒၣ်, မၤသံလိာ်သး, ယကတဲသု, ခဲခဲအံၤန့ၣ်, မ့ၢ် KNU ခိၣ်နၢ်န့ၣ်, ယတဲနၤ KNU ခိၣ်နၢ်လၢတူၢ်လိာ်မီၤဆံၣ်သူးတဒူၣ်န့ၣ်နီၤ ကနၣ်မဲာ်ထံ တၢ်လၢ KNU န့ၣ် ယတထီဒါအပိာ်မုၣ်ကရၢ ယတထီဒါအတၢ်ကရၢကရိလၢဃၣ်ဃၢၤနီတမံၤမံၤဘၣ်. ယထီဒါဝဲဒၣ်အဝဲသ့ၣ်တၢ်ဒုးတၢ်ယၤအကျဲလဲလဲလီၤ. KNU န့ၣ် ဆီလီၤသးယံာ်လံ. ဖုဘိးမၠးမၤပာ်ဝဲဒၣ်လၢအဂ့ၤကတၢၢ်လံ. တၢ်ကူၣ်ဘၣ်ကူၣ်သ့ ပိာ်မုၣ်ကရၢသ့ၣ်တဖၣ် တၢ်လဲၤတၢ်က့ၤခဲလၢာ်ခဲဆ့ သုးက့တဘ့ၣ်ဘၣ်တဘ့ၣ် ဆီလီၤသးန့ၣ်ဂ့ၤခဲလၢာ်လံ. ယတဲဒၣ်မုၢ်မဆါတနံၤညါ ပှၤကညီလၢပၢတၢ်လၢတၢ်ဖီခိၣ်သ့ၣ်တဖၣ်လၢ ပကြၢးဒိးန့ၢ်ဘၣ်ပထံပကီၢ်လံ ဘၣ်မနုၤအဃိသးလၢ ဆ့ၣ်နီၤဖဲန့ၣ်ဒီးတတဲဒံးတမၤဒံးတၢ်နီတမံၤမံၤဘၣ်တဒူၣ်န့ၣ်, သုနၢ်ပၢၢ်ဧါ. သုတဲလၢယတဲ ယတဲလီၤမုၢ်လီၤဖးတၢ်, သုကနၣ်တၢ်န့ၣ် သုနၢ်ပူၤန့ၣ် အဝဲဒၣ်အက့ၢ်ဧါ. သုနၢ်ပူၤမ့ၢ်က့ၢ်ဒ်မ့ၢ် ယကတဲလီၤမုၢ်လီၤဖးတၢ်, သုကွၢ်ကဒါက့ၤကယီကယီ, ဖၣ်ပူၣ်တၢ်ဒီးသုပှၤကလုာ်သံပှဲၤဂၤလဲၣ်. မၠၣ်ဝတံၤတၢ်ဒီးသုပှၤကလုာ်သံကလီကလီပှဲၤဂၤလဲၣ်. မ့မ့ၢ်သံလၢမၤထူရၤန့ၣ် ပသးဘၣ်ဒိဒိၣ်မး. ဟုတ်တယ် တကယ်နော် သုးက့ယဲၢ်ဖၣ်ပူၣ်န့ၣ် ဟုတ်တယ် အရှေ့မှာသွားပြီးတော့ နောက်မှာသူများ ဟို ကျည်ဆံတွေဘာတွေလာနေတယ် သိလား အခုက ဖၣ်ပူၣ်စခန်းမှာ သူတို့ ဟို တပ်မဟာ 1 မှာ အကူအညီတောင်းတယ် တောင်းမှာပေါ့ စစ်သားတွေ ထွက်ပြေးတာလေ သူများခံမနိုင်တော့ဘူးလေ သုသ့ၣ်ညါ အဃိန့ၣ်တနၤ အဝဲသ့ၣ်ပမ့ၢ်ထံၣ်ဘၣ်လၢပပှၤကလုာ်န့ၣ် သံလၢမၤထူရၤန့ၣ် ပသူၣ်တမုာ်သးတမုာ်ဘၣ်. ဒီးလၢညါခါမၠၣ်ဝတံၤဝၢ်လီၤထံၣ်န့ၣ် ပသးခုပသီထၢၣ်, အ့ ဝဲဒုးပပှၤကလုာ်ဒုးမၤတၢ်နီၢ်ကီၢ်လံ ပသးခုတပီၢ်သီထၢၣ် မၤသးလီၤ. အဝဲသ့ၣ်စၢ်စဲးဝဲဒၣ် မီၤဆံၣ်သူးမးတန့ၢ်န့ၣ် အကလဲၤစၢ်စဲး မ့ၢ်အီၤလဲၣ်, မ့ၢ်အီၤလဲၣ်မးသူအီၤမီၤဆံၣ်သူးဒီးလီၤ. မီၤဆံၣ်သူးသုသ့ၣ်မၤမ့ၢ်တနၤ မ့ၢ်အီၤလဲၣ်န့ၣ် ဆိကမိၣ်တဂ့ၤ, မ့ၢ်အီၤလဲၣ် background န့ၣ် ပှၤကညီဒီဒူၣ် မ့ၢ်အီၤလဲၣ် background ပှၤကညီဒီဒူၣ် ခဲခဲန့ၣ် ပှၤကညီလၢ အာဏာရှင် န့ၣ် အိၣ်ဒၣ်မ့ၢ်အီၤလဲၣ်ဒီး KNU ခံဖုလီၤ. သုသ့ၣ်ညါ, မ့ၢ်အီၤလဲၣ်နာ်က့န့ၣ် အသုံးချဝဲဒၣ် NUG လၢတၢ်ဘၢၣ်စၢၤ, KNU အသုံးချဒၣ် NUG လၢတၢ်ဘၢၣ်စၢၤ သုထံၣ်ဧါန့ၣ်, ဘယ်တော့မှ မအောင်မြင်ဘူး, ဘာမှ ထိထိရောက်ရောက် မရှိဘူး. အဝဲသ့ၣ်န့ၣ် ပကဲထီၣ်တၢ်ဂ့ၢ်တၢ်ကျိၤ မ့ၢ်ကဲထီၣ် စစ်ကြောင်း မတၤဒ်လဲၣ်, ပှၤမ့ၢ်တဲမၤ သတင်းစာရှင်းလင်းပွဲ, KNU အါထီၣ်ကိာ်ပူၤတဂၤဂၤ အါထီၣ်တဘူၣ်ဘၣ်, အဘၣ်မတၤဒ်အဃိသတးလဲၣ်. တခြားတိုင်းရင်းသားမး ကဟဲစးသံကွၢ်အဝဲသ့ၣ်န့ၣ် စံးဆၢတၢ်တသ့ဘၣ်, စံးဆၢတၢ်တဘူၣ်ဘၣ်. အဃိသတးန့ၣ် အါဒၣ်တက့ၢ်လၢအဝဲသ့ၣ်တဲလၢ ငါတို့ကရင်ပြည်နယ်မှာ ငါတို့ပဲအုပ်ချုပ်ပြီးတော့ ငါတို့ပဲစီစဉ်မယ်, ဒီလိုပဲသူတို့ပြန်ပြောမှာ သိလား. အမ့ၢ် အဝဲဒၣ်နအိၣ်န့ၣ်သုးက့တၢဧါနီၤ, မ့မ့ၢ်လၢသုးက့တၢန့ၣ် အဝဲသ့ၣ်ဃ့ဝဲဒၣ်သုးက့တၢ, အဝဲဒၣ် တမ့ၢ်လၢတဲသုသုးက့တၢ ယဲၢ်သမါ ဟးထီၣ်ပှၤဟံၣ်ဘီဒုဒီး ဟးဟံးပှၤဒံၣ်ပှၤဖိလၢ 12 နံၣ် 13 နံၣ်တဒူၣ်န့ၣ်ဘၣ်နီၤ. သုးက့တၢနာ်က့ ဖးဟၢဖးလဲၢ်ညါ, အအံၤကဲကဲဖၣ်ပူၣ်န့ၣ် ပှၤလိၣ်ဘၣ်ကဒါပှၤကညီအတၢ်မၤစၢၤ လၢကလဲၤဆီတလဲက့ၤပှၤသုးဖိလၢလီၤဘှံးလီၤတီၤ, ပှၤအဝဲသ့ၣ်မၤဝဲဒၣ်ထံၣ်န့ၣ် ပှၤကဖျါဝဲဒၣ်ကဲကဲသိးလၢ တကယ်လို့တာ အိၣ်ဆီတလဲပှၤညီ ပှၤညီလၢလဲၤတူၢ်ဆါသးတဒူၣ်န့ၣ် ဟးက့ၤညါကဲပယီၤသုးဂ့ၤ မ့ၢ်တၢ်ထုတဂၤညါလီၤကအိၣ်ညါန့ၣ် နကွၢ်မးတဘူၣ်ဘၣ်. သုသ့ၣ်ညါ, သုကွၢ်မးတဘူၣ်ဘၣ်. အဃိန့ၣ် အဝဲသ့ၣ်မၤတၢ်ဝဲအံၤန့ၣ် တမ့ၢ်လၢမၤတၢ်လၢအထံကီၢ်ဒီးပှၤကလုာ်အဂီၢ်ဘၣ်. မၤတၢ်တပျၢ်တသါဘၣ်. အအံၤမၠၣ်ဝတံၤန့ၣ် ကမၤ, မၠၣ်ဝတံၤန့ၣ် မ့မ့ၢ်လၢအဝဲသ့ၣ်ဘၣ်သးမၤတၢ်လၢပှၤကညီကီၢ်ဆံးဆံးန့ၣ်, ထၢတၢ်ခိတၢ်သွဲတထဲအံၤ မ့ၢ်တက့ၤထၢလီၤလၢအဝဲဒၣ်အစ့ဒၢပူၤဘၣ်, လၢအထၢၣ်ပူၤဘၣ်, လၢအဟံၣ်ပှ့ၤလၢယိၤကီၢ်ဘၣ်န့ၣ်, ကျဲသ့ၣ်တဖၣ်န့ၣ် အဝဲသ့ၣ်ကဘၣ်တ့ထီၣ်ဝဲဒၣ်မိၢ်မိၢ်နီၢ်နီၢ်ဝံၤလံ. ကျဲသ့ၣ်တဖၣ်န့ၣ် ကဘၣ်ဂ့ၤဝဲဒၣ်. ဝဲအံၤန့ၣ် အဝဲသ့ၣ်န့ၢ်တၢ်ခိတၢ်သွဲန့ၣ် တမ့ၢ်လၢသူလၢသုးမုၢ်သံၣ်ဘီအဂီၢ်, သူလၢသုးမုၢ်သံၣ်ဘီအဖိအမါအဂီၢ်, တမ့ၢ်လၢသူလၢအဝဲဒၣ်သုးတၢ်ပီးတၢ်လီစုကဝဲၤတမ့ၢ်. အဝဲသ့ၣ်က့ၤသူလၢအဝဲသ့ၣ်ယိၤကီၢ်ပှ့ၤဟံၣ်ပှ့ၤဃီပှ့ၤမတၤဒုခီ. အဃိန့ၣ် တုၤလၢတၢ်ဒုးတၢ်ယၤဘၣ်စးထီၣ်လၢ 2021 တုၤလၢမုၢ်မဆါတနံၤညါအံၤ, KNU ခိၣ်နၢ်သ့ၣ်တဖၣ်အခးန့ၣ် အခးလၢမတၤဒ်လဲၣ်. အခးလၢအတၢ်ခိတၢ်သွဲက့န့ၣ်, ဟါ, အခးလၢကမျၢၢ်ကျိၣ်စ့လဲလဲလီၤ. ကမျၢၢ်လၢထံချၢကီၢ်ချၢန့ၣ် ယပှၤကလုာ် ယပှၤကညီ, ယပှၤ ယဘၣ်ဝဲဒၣ်ယဆွေမျိုးအိၣ်လၢ အဝဲဒၣ်ထံလီၢ်ကီၢ်ပူၤသ့ၣ်တဖၣ်န့ၣ် ပူၤဖျဲးထီၣ်ဝဲလၢပယီၤသုးမီၤစိရိၤ, အဃိသတးန့ၣ် ယမ့ၢ်မၤစၢၤမး အဝဲသ့ၣ်ဒုးတၢ်မ့ၢ်န့ၢ်န့ၣ် ယပှၤကလုာ်အိၣ်တ့ၢ်လၢကီၢ်ပယီၤသ့ၣ်တဖၣ်န့ၣ် ကပူၤဖျဲး, ယပှၤမၤစၢၤ တမ့ၢ်လၢအဝဲသ့ၣ် ထိစဲ အဝဲဒၣ် ထိပာ် NCA 8 နံၣ်န့ၣ် ထုးထီၣ်ကဒါတၢ်ခိတၢ်သွဲသ့ၣ်တဖၣ်န့ၣ်ဒီး ကဟ့ၣ်လီၤကဒါဘၣ်. အပှၤသုးမုၢ်သံၣ်ဘိလၢညါခါထိ NCA န့ၣ် မ့ၢ်တလီၤကီ သုးက့လွံၢ်နာ်က့တလီၤကီသုးဘၣ်. သုးက့နွံတလီၢ်ကီၢ်သုးဘၣ်, သုးက့ဃုတလီၢ်ကီၢ်သုးဘၣ်, ဘၣ်လဲၣ် NCA အဆၢကတီၢ်တဘၣ်သးလုၢ်အီၣ်ဘၣ်ညီဘၣ်. လီၢ်ကီၢ်ဝဲဒၣ်ဖဲလၢ ပှၤကတြီဆၢန့ၢ်ဝဲဒၣ် အဝဲသ့ၣ်မုၢ်ကျိၤဝဲၤကွာ်တစဲးတမှဲၤန့ၣ် ဘျီန့ၣ် ဟးဆီလီၤက့ၤန့ၣ် ဟးခးတီတၢ်သ့ၣ်မတၤဒုဒုဒုန့ၣ်လီၤ. က့လၢဟးမၤအီၣ်တၢ်သ့ၣ်တဖၣ်န့ၣ်မး ပှ့ၤတၢ်စုကဝဲၤပှဲၤခိၣ်လဲၣ်, တခိၣ်မးတပှ့ၤဘၣ်, ယတဲနၤ. အဃိသတးန့ၣ် မုၢ်လၢ်လၢသုသထံသဘျ့ကီၢ်သဘျ့ကန့ၢ်နီတဂၤတဂ့ၤ, တဲလီၤတၢ်ကစီၣ်တုၤလၢသုသံ, သုထံသဘျ့ကီၢ်သဘျ့န့ၣ် တန့ၢ်ဘၣ်, သုခိၣ်သုနၢ်သ့ၣ်တဖၣ်န့ၣ် အနၢ်န့ၣ်တအိၣ်ဘၣ်, တၢ်န့ၣ်တံတုၤ တၢ်န့ၣ်တံတုၤ, အဝဲသ့ၣ်မၤသကိးလၢမီၤဆံၣ်သူးန့ၣ် တဃၣ်ညါအံၤလၢ ပယီၤသုးမီၤစိရိၤကလီၤပှီၢ်န့ၣ် ဆိကမိၣ်နီတစဲးတဂ့ၤ, အဘၣ်လီၤ. မီၤဆံၣ်သူးမး မၤန့ၢ်မ့ၢ်အီၤလဲၤတၢ်လီၤဒီး တမ့ၢ်ဧါ. အဃိန့ၣ် ကဆဲးဃံဆဲးလၤသးလၢ RCSS အဒိ မရတော့ဘူး, အဖၣ်ပူၣ်နာ်က့န့ၣ် ပှၤတဟ့ၣ်လီၤ ပကအိၣ်ခိးခံလါလီၤကဲကဲန့ၣ်, နသုဆိကမိၣ်န့ၣ် မ့ၢ်အီၤလဲၤကဟ့ၣ်ဆၢနသုညီညီန့ၣ်, မ့ၢ်အီၤလဲၤတဟ့ၣ်ဆၢနသုညီညီဘၣ်. သုဆိကမိၣ်ဆံးမ့ၢ်အီၤလဲၤ, အဘၣ်မတၤဒ်လဲၣ် သုနၢ်ဟူလၢ မ့ၢ်အီၤလဲၤန့ၣ် လီၤပှီၢ်လံလၢရခိုင်, မ့ၢ်အီၤလဲၤန့ၣ် ပာ်လီၤစုကဝဲၤလံလၢ ကချင်, မ့ၢ် ဘၣ်ဆၣ်သနာ်က့န့ၣ် သုဘၣ်သ့ၣ်ညါလီၤသုသးတခါလၢ နသုကဲဒၣ်ကယဲၢ်တၢ်ဂ့ၢ်တၢ်လၢ မၤတၢ်ပၢၢ်ဆၢယံာ်ကတၢၢ်န့ၣ် မ့ၢ်အီၤလဲၤ သုအိၣ်တကပၤန့ၣ် မ့ၢ်အီၤလဲၤဆှၢထီၣ်ပှၤကညီလၢ အဖျိးစိလၢလဲလီၤ သုကဘၣ်သ့ၣ်ညါ, နၢ်ဟူဧါ, အဖျိးစိလၢလဲလီၤ သုကဘၣ်သ့ၣ်ညါ သုတဘၣ်လိၣ်ပာ်ဆံးသုဒုၣ်သုဒါနီတစဲးဘၣ်. ခဲကဲမုၢ်မဆါတနံၤညါအံၤန့ၣ် ပှၤတဲလီၤတၢ်ကစီၣ်လၢ KNU အိၣ်သုတကပၤန့ၣ် အဝဲသ့ၣ်ဟ ပာ်ဆံးမ့ၢ်အီၤလဲၤရၤမး, မ့ၢ်အီၤလဲၤန့ၣ် အဂံၢ်အဘါတအိၣ်လဲၣ်. မ့ၢ်အီၤလဲၤန့ၣ် တလိၣ်အဂံၢ်အဘါအိၣ်, မီၤဆံၣ်သူးမ့ၢ်အိၣ်န့ၣ် မ့ၢ်အီၤလဲၤတသက်လုံးသက်ရှည် ဒီကရင်ပြည်နယ်မှာ ပမ့ၢ်တဲသုတဲလၢပတဲလီၤဖးတၢ် ပတဲဆါ KNU ခိၣ်နၢ် မ့ၢ် ပကဲ KNU ခိၣ်နၢ် ပပာ်သးလၢယကဲ KNU ကရၢခိၣ် ယပာ်သးလၢယကဲ KNU ခိၣ်နၢ် ယကမၤတၢ်လၢယပှၤကလုာ်အဂီၢ်, သုမၤဝဲမး ပှၤဘၣ်လိၣ်လဲၤတဲသုအလီၢ်ဘၣ်, သုတမၤ, သုလဲၤမၤလၢ mafia တၢ်မၤ သုဟးမၤလၢ casino ကျီသ့ၣ်တဒူၣ်န့ၣ်ကျီ, ထူခူတဒူၣ်ထူ, အဝဲဒၣ်ခူၣ်ထူတဒူၣ်န့ၣ်ခူၣ်, ဒိးခးတဒူၣ်န့ၣ်ဒိးခး, သံတဒူၣ်န့ၣ်သံ, ဘျီၣ်တဒူၣ်န့ၣ်ဘျီၣ်, တအၢတဒူၣ်န့ၣ်တအၢ, တိၤတဒူၣ်န့ၣ်တိၤ အန့ၣ်န့ၣ် တၢ်ဃူတၢ်ဖိးနီတဒူၣ်, တၢ်ဃူတၢ်ဖိးနီတဒူၣ်, PC ဖဲန့ၣ် DKBA ဖဲန့ၣ် KTLA ဖဲန့ၣ် KNLA ဖဲန့ၣ် BGF ဖဲန့ၣ် ဝံၤန့ၣ်ဖဲန့ၣ် အဝဲဒၣ်ဟ အိၣ်ဒံး DKB KNDO ဖဲန့ၣ် ဒီဒူၣ် မတၤဒုအိၣ် မတၤဒုအိၣ် ခ့လဲလဲ ခ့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  ခ့လဲတခ့လိာ်သးနီတဒူၣ်ဒူၣ်ဘၣ်န့ၣ်, အန့ၣ်န့ၣ် ဖီၣ်ထီၣ်တၢ်စုကဝဲၤတဒူၣ်အီၤဒီး ဆိကမိၣ်လၢလၢဟ ကခွဲးအီၣ်တၢ်ခိၣ်တၢ်သွဲ, ဖီၣ်ထီၣ်တၢ်စုကဝဲၤတဒူၣ်န့ၣ် ကမၤလၢတၢ်ခိၣ်တၢ်သွဲ ကမၤထီၣ် casino ကမၤစံးဘှါယ့, ဖီၣ်ထီၣ်တၢ်စုကဝဲၤတဒူၣ်န့ၣ် ယခးဝၣ်ဖိၣ်ရိဖိလီၤသးဘျီ ပကခးပယီၤ တအိၣ်နီတဒု အဃိန့ၣ် မုၢ်မဆါတနံၤညါအံၤ မ့ၢ်အီၤလဲၤဟ့ၣ်လီၤကီၢ်ယိယိ ကျိချံတလၢာ်နီတအိၣ်ဘၣ်နာ်က့, အဘျုးတအိၣ်ဘၣ်, အဘၣ်လဲၣ်, မ့ၢ်အီၤလဲၤမ့ၢ်ဟ့ၣ်လီၤဖုးကဲန့ၣ်ခီန့ၣ် တဂၤဒီးတဂၤတဟံးဘၣ်စိဟံးဘၣ်ကမီၤလၢကမျၢၢ်လၢၤဘၣ်နထံၣ်ဧါ, မံမီၢ်ဒၣ်သံလီၤဝဲတဂၤတဂၤ တၢ်လၢ အဃိန့ၣ်တဲသု, သးကိၢ်ပၠးနီၢ်ဆိတနီၤနီၤန့ၣ် သးကိၢ်ပၠးနီၢ်ဆိလၢမ့ၢ်အီၤလဲၤ ကျဆုံးမှာန့ၣ်, မ့ၢ်အီၤလဲၤ ကျဆုံးမှာ သူတို့ရဲ့ အများကြီးစိုးရိမ်နေတယ်နော်. မ့ၢ်အီၤလဲၤ ကျဆုံးမယ်ဆိုရင် ဒီ KNU တွေကလေ, အို KTLA နဲ့ ပြန်ပူးပေါင်းရမယ်, DKB အကုန်လုံး တမိသားစု အကုန်လုံးကို ပြန်ပေါင်းရမယ်, ပြန်ပေါင်းပြီးတော့ ဟို ပြည်သူတွေ ပြည်သူလိုချင်တဲ့ခေါင်းဆောင် ပြည်သူဟာ ဘယ်လိုလဲ ရွေးမယ်နော်. အာဏာယူတဲ့လူတချို့ကတော့ မင်းအောင်လှိုင် ကျဆုံးမှာ သူတို့စိုးရိမ်တာပေါ့. ငါတို့ကရင်ပြည်နယ်မှာ ဒီလိုမျိုးရှိတယ်နော်. တော်လှန်ရေးကြေးစားတပ်သက်သက်. ဟို လက်အောက်ခံ လက်အောက်ခံနော် ကလေးတွေ လၢအဝဲဒၣ် KNLA သုးဖိ အဝဲဒၣ်တထီၣ်နီတပျ့ၤပျ့ၤဘၣ် အပျုၢ်တပံဘၣ်တဒူၣ်န့ၣ် အပျုၢ်တပံဘၣ်တဒူၣ်န့ၣ် လဲၤကဲသုး ပာ်သးလၢလဲၤကဲသုးပှၢ် ကွၢ်တဲလီၤတၢ်ကစီၣ်ဖိဒုးတဲဟ မၤလီၤဖးတၢ် တဲလီၤဖးတၢ် တၢ်ဟလၢအံၤဟီဒ်န့ၣ် ပှၤဘၣ်ဟ့ၣ်လီၤသးသ့ၣ် သုဟ့ၣ်လီၤသးနာ်က့ဒီး ပှၤဒိးဂဲၤချံၣ်သု သုဂဲၤချံၣ်ဒီး ဝဲန့ၣ်သုတၢ်ကမၣ်လီၤ. ပှၤတဲနၢ်ပၢၢ်သုလဲလိာ် သုနၢ်ပူၤတအိၣ်ဘၣ်န့ၣ် သုတၢ်ကမၣ်လီၤ. တူၢ်ဖဲန့ၣ် ကျိဖးဒိၣ်လီၤထီၣ်ဝဲတီတီခိၣ်ထံန့ၣ် တနီၤနီၤလၢအဝဲစီၤကါဝဲဒၣ်ပှၤကညီတဒူၣ်န့ၣ်, ပှၤတဲပျးသုတၢ်အံၤ ပှၤသ့ၣ်ညါသုခိၣ်သုနၢ်သ့ၣ်တဖၣ်အတၢ်ဖံးတၢ်မၤ, ပှၤတဲပျးသုတၢ်အံၤ ဒ်သိးဒီးသုကအိးထီၣ်သုနၢ်, သုကထံၣ် သုမ့ၢ်သုမိၢ်သုပၢ်မ့ၢ်အိၣ်န့ၣ် သုကက့ၤဘၣ်က့ၤလၢသုမိၢ်သုပၢ်အိၣ်, သုဖိသုမါမ့ၢ်အိၣ်န့ၣ် က့ၤကွၢ်ထွဲက့ၤသုဖိသုမါကသ့, ပှၤတဲသုန့ၣ်ကနၣ်အီၤနၢ်ဟူဧါ, ဘၣ်သးဒုးဒၣ်, အိၣ်ခိးတုၤလၢသုခိၣ်သုနၢ်သ့ၣ်တဖၣ်န့ၣ် မၤထီၣ်က့ၤကျဲ ပိာ်ထီၣ်က့ၤကျဲ, မၤလိာ်က့ၤခိၣ်လၢကမၤတၢ်လီၤတံၢ်လီၤဆဲး ဘၣ်ဟးက့ၤဒုးဒၣ်, မ့မ့ၢ်လၢသုဒုးဒၣ်ဝဲအံၤန့ၣ် သံဂီၢ်, ပှၤကမၤလီၤတိာ်နသုပှၤကညီအမျိုး, သုမ့ၢ်က့ၤအိၣ်ဒီးလၢသုကစၢ်ဟံၣ်ကစၢ်ဃီ သုစံၣ်, မ့မ့ၢ်ရှဲပၠ့စီၤစံၣ်, မ့ၢ်ဘၣ်စံၣ်ခါန့ၣ်စံၣ်, မ့ၢ်ဘၣ်အီၣ်ခါန့ၣ်အီၣ် လၢသုပှၤသုခိၣ်သုနၢ်မ့ၢ်မၤတၢ်နီၢ်ကီၢ်န့ၣ် ဟးက့ၤဖုလီၤကဒါခီ, ခဲခဲအံၤန့ၣ် ပှၤသီဝဲနသုဒ်သိးတဆၣ်ဖိကီၢ်ဖိလီၤ. ပှၤကမၤသံနသုဒီဒူၣ်ဒီထၢမ့ၢ်ဝံၤန့ၣ်, ပှၤကလုာ်မ့ၢ်လီၤစၢ်, အဂံၢ်အဘါမ့ၢ်တအိၣ်လီၤဘျီန့ၣ် ကလဲၤတဲမ့ၢ်အီၤလဲၣ်ကဲကဲလဲၣ်. ပကဒုးနၤတနၢၤလၢ ပဂံၢ်ပဘါလီၤစၢ်လံ, ဘျီကတဲက့ၤဝဲ ပြည်သူ ယဲလဲၣ်. ပဒုးဝဲညီတနၢၤလၢၤဘၣ်. ပသုးမုၢ်သံၣ်ဘိန့ၣ် သံဒီဒူၣ်လံအဃိန့ၣ်, အဝဲအဂ့ၤကတၢၢ်န့ၣ် ပကဘၣ်ပတုာ်တၢ်ခးလီၤ. ရှဲရှဲဝဲဒၣ်န့ၣ်, သုခိၣ်နူာ်တအိၣ်ဘၣ်, သုတပံဘၣ်, နသုပျုၢ် ပျုၢ်န့ၣ် ပှၤပျုၢ်န့ၣ် ကိးညါန့ၣ် အပျုၢ်အဃိသတးန့ၣ်, ပှၤအီပီန့ၣ်အနးဒံး, ပှၤအီပီန့ၣ်အနးဒံး, ပမ့ၢ်တဲန့ၣ်ကဆိးက့သံခဲလၢာ်. လၢသုးက့ယဲၢ်န့ၣ် ပှၤသုးဖိစံၣ်ဖျိးန့ၣ် သုဆိကမိၣ်န့ၣ်တဂၤခံဂၤတဂ့ၤ, စံၣ်ဖျိးဒီဒူၣ်ဒီထၢ တူၢ်တပ့ၢ်လၢၤဘၣ်. အဘၣ်လဲၣ် တၢ်လၢအဝဲသ့ၣ်မိၣ်န့ၢ်သးလီ တၢ်လၢအဝဲသ့ၣ်မၤခီဒုန့ၣ် တကဲထီၣ်ဒ်သိးဒီးလၢအဝဲသ့ၣ်တိၤဘၣ်ဝဲဒၣ်လၢတၢ်ဒုးတၢ်မဲာ်ညါဘၣ်. ပတၢ်တဲကျီတၢ်ဘၣ်တၢ်လၢပှၤအံၤ, ဘၣ်မနုၤအဃိသတးလၢပှၤသ့ၣ်တဖၣ်န့ၣ် ဘၣ်ဟဲတဲပှၤတၢ်လဲၣ်, အဘၣ်သး safe, အဘၣ်သးဒီသဒၢဝဲဒၣ် ပှၤကညီလၢအိၣ်လၢတၢ်မဲာ်ညါသ့ၣ်တဖၣ်န့ၣ်ဒံး လၢအပူၤကွံာ်မဟါကတလါန့ၣ် ပှၤဟဲဆှၢအီၤန့ၣ် အတၢ်ကစီၣ်လၢသုးက့ယဲၢ်န့ၣ် ဖၣ်ပူၣ်န့ၣ်, ဖဲလၢအဝဲသ့ၣ်ထီၣ်ဝဲဒၣ်ဟၢစခါအိၣ်တဖျၢၣ်မုၢ်, PDF ဖိပာ်အါလၢအနီၣ်တယၢ်န့ၣ် သုနီၣ်ဘၣ်ဒံးဧါ, န့ၣ်တၢ်တဘျီန့ၣ် အဝဲသ့ၣ်တဲဝဲဒၣ်ဒ်လဲၣ်နသ့ၣ်ညါ, သုးဒ့ခိၣ်တဂၤ ဟဲထီၣ်ကၠီၤမ့ၤန့ၣ် မ့ၢ်အနီၢ်ကၠးခီဧါ, တခါခါ, PDF သုးခိၣ်တဂၤန့ၣ် ထိဝဲဒၣ်ဒ်န့ၣ်မဲာ်ပိာ်ဝံၤ အဘၣ်အီၤန့ၣ်, ယဲယတဲရှင်းရှင်းလီၤ. နဟဲခးသကိးလၢယၤနာ်က့ဒုး, နကထိယပှၤကလုာ်, နကထိယသရၣ်, နကထိယသုးဖိဒုး, နကမၤပၠးစၢ်ဝဲထံသုး, နမဲာ်သၣ်ချံမ့ၢ်တလီၤတဲာ်ဘၣ်န့ၣ်, အဝဲသ့ၣ်တူၢ်လိာ်ဝဲ အဝဲသ့ၣ်ဟံးနီၣ်ဆိတၢ်ကမၣ်လၢပှၤကညီသုးတဂၤန့ၣ်ဃီ, PDF သုးခိၣ်လၢ သုးဒ့ခိၣ်တဂၤန့ၣ်မးန့ၣ် တဟံးန့ၢ်ဝဲဒၣ်အမူဒါဘၣ်. န့ၣ်မးန့ၣ် မူဒါန့ၣ် ဘိၣ်ကတုၤသိးညါ အဝဲသ့ၣ်ဟးရ့လၢပယီၤ, ဟးခးသကိးတၢ်လၢပယီၤ, မ့ၢ်ဝံၤန့ၣ် ဟ့ၣ်လီၤပယီၤအနး, ဝံၤန့ၣ်အမၤနၢၤအပှၤကလုာ် ခးသကိးတၢ်သ့. တၢ်လၢမုၢ်မဆါတနံၤညါအံၤ PDF န့ၣ် နခးသကိးတၢ်သ့. လဲၤသကိးအီၣ်သကိးမၤသကိးလၢဝဲတသ့ဘၣ်. တၢ်ဒုးမ့ၢ်ဘၣ်လဲၤဒုးသကိးဃီန့ၣ် ခဲခဲအံၤန့ၣ်တမ့ၢ်ဘၣ်. အဝဲသ့ၣ်ယီသးဖဲဖဲန့ၣ် မတၤဒုဖဲဖဲန့ၣ် နအိၣ်ခိးကွၢ်ပၠး. အဝဲသ့ၣ် KNU တဒူၣ်အံၤန့ၣ် အတၢ်ဂ့ၢ်န့ၣ်ကစိာ်, ပှၤကညီလီၤ ပှၤကညီန့ၢ်ထံကီၢ်နာ်က့န့ၣ် အဝဲသ့ၣ်န့ၣ် တၢ်ဂ့ၢ်န့ၣ်ကစိာ်လၢ NUG ဝဲဒၣ် PDF တဒူၣ်န့ၣ် ဒီဒူၣ်ဒံး နမၤ ဘၣ်လဲၣ်. ပှၤကညီအပ့ၤပိာ်မုၣ် ကဲသိးတၢ်ရှဲရှဲလဲလဲမၤဝဲတမုာ်ဘၣ် KNU တဒူၣ်န့ၣ် အဘၣ်လဲၣ်. ကဲသိးလၢတၢ်ပၢၢ်ဆၢကယံာ်ထီၣ် ကဲသိးလၢတၢ်တ့တၢ်ကအိၣ်န့ၣ် အဝဲသ့ၣ်ဟးဃုဝဲအကျဲ နသုက့ၤကွၢ်ပၠးစၢၤမး, မ်ဆံသူတဲရှဲရှဲလီၤဒီး မၠၣ်ဝတံၤန့ၣ် PDF လၢဝဲတဘၣ်သးဒိးဝၣ်လီၤ PDF နီတစဲးဘၣ် သုးက့နွံန့ၣ် PDF အိၣ်တန့ၢ်ဘၣ်. အဘၣ်လီၤမ့ၢ်က KNU မၤသကိးလၢ NUG ခးသကိးလၢ PDF သုးက့တၢတုၤလၢသုးက့ဃုန့ၣ် အန့ၣ်န့ၣ်အဘၣ်လီၤ. ဟါ တဲနၤ, တၢ်သ့ၣ်တဖၣ်န့ၣ် politics လဲၣ်ကွဲးလဲၣ်လဲၣ်လီၤ. ပှၤတဒူၣ်န့ၣ် အဂဲၤလိာ်ကွဲ, အဂဲၤလိာ်ကွဲ, ဖဲလဲၣ် လူကၠါမ့သါ, လူကၠါမ့သါ အဲၣ်စ့ဝါ ကဟဲက့ၤဒုးအဝဲဒၣ်ကယံာ်ပံၤန့ၣ်မ့ၢ်ယါ, စးထီၣ်ခီအဲၣ်စ့ဝါ, ဘၣ်သးထံၣ်လၢ အဲၣ်စ့ဝါန့ၢ်ကယံာ်ပံၤန့ၣ် ဘာလဲ မြို့တစ်မြို့ သေးသွားပြီ။ အဲ့ဆေးဝါးက အဲ့ဒီရွှေကုက္ကို အရင်သွားသိမ်းခိုင်း။ ဒါမှ ဘို ငါခေါ်မယ်နော်။ အလကားဘိုနော်။ ကြေးစားတပ်။ အဃိန့ၣ် ခဲကနံၣ်အံၤန့ၣ် အဝဲဒၣ်ဒ်သိးသုးခိၣ်ဒးဘီသ့ၣ် သုတလိၣ်နာ်အီၤဘၣ်. သုးခိၣ်ဒးဘီနာ်က့ သုတလိၣ်နာ်အီၤဘၣ်. ဒးဘီန့ၣ် မၤအိၣ်အမဲာ်သၣ်လဲၤလဲၣ်လီၤ. အဝဲဒၣ် မောင်ချစ်သူန့ၣ် နဆိကမိၣ်န့ၣ် ဒးဘီကတဲအီၤလၢ no တဲဝဲဒၣ်ကဘူၣ်ဧါ. တယုၢ် ခဲခဲအံၤန့ၣ် ယဘၣ်သးတဲဘၣ်သးယပှၤကလုာ်လၢ သုတဘၣ်ဆိကမိၣ်လၢ သုးက့လွံၢ်လဲၤတၢ်ဒုးဟဲက့ၤ သုးခိၣ်မူဂ့ၤလဲၤမၤလီၤဝဲ ဖိးခံဖျၢၣ်ဖျၢၣ် သၢဖျၢၣ်ဖျၢၣ် လွံၢ်ဖျၢၣ်ဖျၢၣ် သုးက့လွံၢ်လဲၤထီၣ်ဝဲဒၣ် အဝဲဒၣ် ဝံတူၢ်ရ့ၣ်ဖိးတဖျၢၣ်ဒုးဟဲက့ၤအီၤမၤလၤကပီၤဒံဧါ. လဲၤကွဲးလဲၤလဲၣ်လီၤ ဒ်သိးဒီးထံဖိကီၢ်ဖိကမျၢၢ် မၤဝဲအဲၣ်ကၠီၤအဲၣ်နၤ မၤဝဲဒၣ်ရှင်းမးဒံဧါ. ပှၤတဒူၣ်န့ၣ်ပှၤဒ်န့ၣ်လီၤ. ကဲသိးဒီးလၢအဲၣ်ဒိး prove ဝဲဒၣ်လၢ အိၣ်စကဲမူတဲတၢ်ကစီၣ်မ့ၢ်ဂ့ၤ, ကဲသိးဒီး ပှၤကညီလၢတဲဆါအဝဲဒၣ် KNU ခိၣ်နၢ် KNU သုးဖိမ့ၢ်ဂ့ၤ, အကဘၣ်သး prove ဝဲဒၣ်လၢ they are wrong, we are not wrong နော်. Whatever you prove is not working for nobody. Prove ဝဲလဲလိာ်လီၤ ကဲသိးကမျၢၢ်မဲာ်ကကမၣ်, prove ဝဲလဲလိာ်လီၤ ကဲသိးဒီးလၢကမျၢၢ်ကထံၣ်လၢ ပှၤတဲတၢ်ဒုးတဲလီၤ ပှၤခးတၢ်ခးလီၤမ့ၢ်, ပပှၤကညီဟီဒုးအီၤမ့ၢ်မၤကဲကဲန့ၣ်ခီဒုးန့ၣ် မဲာ်ကမၣ်ညီ, ပှၤသးညီ, မၤတၢ်ခဲလၢာ်န့ၣ်ညီ, နကွၢ်မ့ၢ်ဟဲအိၣ်လၢထံချၢကီၢ်ချၢနာ်က့ညီ ပှၤမ့ၢ်တဲန့ၣ် ဆ့ကၤကညီတဘ့ၣ် သၢမၢပှ့ၤန့ၣ် အနီၢ်ကီၢ်ဒုးမၤစံးပှၤယဲလၢဝဲသ့လီၤ ပှ့ၤလဲလိာ်ဝဲကီၢ်ချၢ, ကစၢ်ဒုးဘၣ်လဲၤဆၢလၢတၢ်ညါယိာ် ကစၢ်ဘၣ်လဲၤဆၢလၢကိးမနံၤ တနံၤနၣ်ရံၣ် 10 တနံၤ 8 နၣ်ရံၣ်, နလဲၤဆၢခံသီမး နပှ့ၤဆ့ကၤကညီတဘ့ၣ်မးတန့ၢ်ဒံးဘၣ် နဆိကမိၣ်ဧါ. လံၣ်အီၣ်လိာ်သးကဒဲကဒဲလဲၣ်လဲၣ်, လၢကထီၣ်လိာ်သးတအိၣ်ဘၣ်. နမ့ၢ်ချၢနအီၣ် ယမ့ၢ်ချၢယအီၣ် နမ့ၢ်ချၢနမၤသံ ယမ့ၢ်ချၢယမၤသံ, တၢ်အိၣ်မူ သနူသ့ၣ်တဖၣ်န့ၣ် ကၠီၤခီ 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 ကၠီၤခီတပှၢ်ကတၢၢ်န့ၣ်, နကွၢ်ဘၣ်စၢ်လၢဖးအါန့ၣ် ခဲကဲအံၤ, ဖးအါန့ၣ် ပှၤဆါကသံဖဲန့ၣ်ခီၣ်ထံးအီၤဒီးနတဲတဘူၣ်ဘၣ်. အကဲသိးဒီးလၢဖးအါသဝီတဒူၣ်န့ၣ်အိၣ်ခိးလံ, ထံဖိချၢမ့ၢ် အဝဲဒၣ်ဘူးထီၣ်လၢထံဖိချၢမ့ၢ်ဂ့ၤ, ယွၤသးဟ့မ့ၢ်ဂ့ၤ, သဝီသီမ့ၢ်ဂ့ၤနီၤ, ပၢ်ရၤမ့ၢ်ဂ့ၤ, ကီၢ်ကၠူမ့ၢ်ဂ့ၤ, သဒါအူမ့ၢ်ဂ့ၤ, ဝ့ၢ်တဒူၣ်န့ၣ် ပှၤဆါညါကသံၣ်မူၤဘှီးန့ၣ် ဒ်သိးဒီးလၢနဟးဆါအီၣ်ဝဲဒၣ် ကိၣ်ထံဖှံန့ၣ်လီၤ. ကဲသိးကီၤလၤဟးဆါအီၣ်ကိၣ်ထံဖှံန့ၣ် စၢ်ဘၣ်လါ, စၢ်ဘၣ်လါ, လါဘံနီၤ, စၢ်ဒၣ်လူၤအပျီၡ့, အဝဲသ့ၣ်ဆါယါမါန့ၣ် မၤဝဲဒၣ်ကဲဒီးလၢစ့ ဝဲမၤမနဲၣ်စ့ညါသုသ့ၣ်ညါ, အါန့ၣ်န့ၣ် မီၤဆံၣ်သူးန့ၣ်ဂ့ၤ ထံကီၢ်ကိးဘ့ၣ်ဒဲးန့ၣ် ပှၤတြီဆၢ အဝဲဒၣ် ယါမါသ့ၣ်ပံၤသ့ၣ်ဒူၣ်န့ၣ် ပှၤ ယါမါဒ်နမ့ၢ်တဲလၢဆၢသိးလၢပံၤဝါသ့ၣ်ဒူၣ်န့ၣ် ပှၤတြီဆၢထံကီၢ်ကိးဘ့ၣ်ဒဲး ပှၤကညီလၢအိၣ်လၢထံသဘျ့ကီၢ်သဘျ့မး ပှၤတြီဆၢဒံး, နမၤလၢပပှၤကညီကျါညါန့ၣ် ပှၤပာ်ကဲနီၣ်ဆိလၢ ကယၤလိလဲၣ် သုဆိကမိၣ်ပၠးစါ, ပှၤဆၢပံၤ ပှၤအီပံၤ ပှၤဆဲးပံၤ ပှၤအီပံၤ ပှၤပာ်ယါန့ၣ် ကဲကယၤလိလီၤ. ဘၣ်ဆၣ်သနာ်က့န့ၣ် BGF ပှၤတဒူၣ်န့ၣ်မ့ၢ်ဆါန့ၣ်န့ၣ် သဝီဖိမ့ၢ်ဆါန့ၣ် အဝဲသ့ၣ်ဟးဖီၣ်ဝဲဒၣ် တယါဝံၤဧါ. ဝံၤန့ၣ် အမုၢ်လံၤမုၢ်ပှၢ်ဒူၣ်န့ၣ် ဘၣ်သးတဲတဲတဘူၣ်ဘၣ်, ပှၤဖုလံၤဖုပှၢ်ဒူၣ်န့ၣ် ဘၣ်သးတဲတဲတဘူၣ်ဘၣ်လဲၣ်, ပှၤတအဲၣ်ဒိးလၢပှၤဖိဟးဂီၤဘၣ်. ပှၤတဘၣ်သးပှၤဖိဟးဂီၤဘၣ် အဃိသတးန့ၣ် အဝဲဒၣ် ပှၤဘၣ်သးတဲလၢလၢဆါဟဲဆါကသံၣ်ဖဲတက့ၢ်နာ်က့ ပှၤတဲတဘူၣ်, ပှၤဘၣ်ကွၢ်ကဲန့ၣ်, ဝံၤန့ၣ် ပှၤကညီလၢမၤလၢမၠၣ်ဝဲဒံးသ့ၣ်တဖၣ်န့ၣ်, ပှၤကညီလၢကဲ BGF သ့ၣ်တဖၣ်န့ၣ် လဲၤလီၤလၢဖးအါန့ၣ်, ဆၢတရိး, ဆၢလၢထံဆၢကီၢ်ဆၢ, လဲၤဆၢလၢကသံၣ်မူၤဘှီးကျါ, လဲၤဆၢလၢ casino, လဲၤဆၢလၢဃဲသဲယိာ်န့ၣ်, ဆၢပှၤကညီလၢလီၤလၢထံဆၢကီၢ်ဆၢန့ၣ်, အဘၣ်ပီလီၤ. ထံကီၢ်ဘ့ၣ် 20 ဟံးထီၣ်ဝဲဒၣ်အရ့လၢ ယိၤကဘၣ်ဃုန့ၢ်ဝဲဒၣ်အရ့န့ၣ်, အဃိန့ၣ် ပှၤသ့ၣ်တဖၣ် ပှၤမၤဟးဂီၤဒၣ် ပှၤကညီတၢ်ဆဲးတၢ်လၤ ပှၤကညီအတၢ်အိၣ်မူအသကဲးပဝးခဲလၢာ်ခဲဆ့လီၤ. ပှၤကညီလၢဘၣ်ကီးလၢပှၤထီၣ်ဆှံန့ၣ်, လၢ BGF န့ၣ် ပှၤထီၣ်ဆှံ အဘၣ်လီၤ. ထီၣ်ဆှံတပှၢ်တၢၢ်န့ၣ် ထီၣ်ဆှံထဲလၢလၢ ထံရူၢ်ကီၢ်သဲးတကးဘၣ်န့ၣ် ထီၣ်ဆှံဃုာ်လၢတၢ် အဝဲဒၣ်ပှၤကမျၢၢ် အဝဲဒၣ်တၢ်ခွဲးတၢ်ယာ် ဟီၣ်ခိၣ်ဖိတၢ်ခွဲးတၢ်ယာ်ခဲလၢာ်ခဲဆ့မၤဟးဂီၤ အန့ၣ်န့ၣ် မောင်ချစ်သူန့ၣ်အဂ့ၤ, မောင်ချစ်သူန့ၣ်အတဂ့ၤဘၣ်တမ့ၢ်အဂ့ၤ. ပှၤထီခးအီၤဃိအဃိန့ၣ် မောင်ချစ်သူမၤဝဲကီ, နမ့ၢ်စ့ၢ် KNU ထီခးတဂ့ၤ KNU မၤပျၢ်သးဝဲ မောင်ချစ်သူခဲအံၤ, ပှၤသုးဖိလၢကခးတၢ်, ပှၤသုးဖိလၢကဆၢထၢၣ်ဒူဒူ, ပှၤသုးဖိလၢစံၣ်ဖျိးကဟးက့ၤကဒါဒီဒူၣ်, ဘၣ်မနုၤအဃိသးလၢပှၤတဒူၣ်န့ၣ်စံၣ်ဖျိး, ဘၣ်မနုၤအဃိသးလၢပှၤသုးဖိလၢ အိၣ်လၢ သုးကျါသူၣ်တဆူၣ်သးတဆူၣ်ဘၣ်လဲၣ်, ခီဖျိလၢမောင်ချစ်သူအတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိန့ၣ် ဖးယဲသိးသဝီသီမ့ၢ်ဂ့ၤ, ယွၤသးအ့မ့ၢ်ဂ့ၤနီၤ, ကဲသိးလၢၢ်တီမ့ၢ်ဂ့ၤ, ပၢ်ရၤမ့ၢ်ဂ့ၤ, နိပျ့ၤမ့ၢ်ဂ့ၤ, သဝီတဒူၣ်န့ၣ် ယါမါတလိၣ်ဟးလူၤဃုပှ့ၤ, ပှၤအီဟံၣ်ကီဖျၢၣ်ဒဲးလံဒီး အန့ၣ်န့ၣ် ယကမၤန့ၢ်က့ၤထံသဘျ့ကီၢ်သဘျ့, တၢ်မ့ၢ်ဘၣ်ဒိယပှၤကလုာ်န့ၣ် ကိးယၤလၢထွံၣ်, တၢ်န့ၣ်အဝဲကစၢ်ကိးလီၤသးလီၤဒီး မောင်ချစ်သူန့ၣ် အအံၤငါဝဲဒၣ်ပှၤသုးဖိတလါန့ၣ် 50000, တလါ 50000 န့ၣ် တၢ် 50000 န့ၣ် ပှၤသုးဖိဘၣ်တထုးအီၤဘၣ်ဒံးဘၣ် ဘၣ်လီၤယါမါပှ့ၤပံၤပှ့ၤလၢာ်လံဒီးဖဲန့ၣ် အဃိန့ၣ်တဲနၤ, ပှၤငါသုးနာ်က့ ပှၤငါမတၤဒ်နာ်က့, ပှၤသ့ၣ်ညါလၢတဟးထီၣ်လၢပှၤချၢ, ပှၤတၢ်လီၢ်တၢ်ကျဲချၢဘၣ်အဃိသတးန့ၣ် ပှၤငါကဲဝဲ, နမ့ၢ်စးလၢဟးထီၣ်ပၠးမး မောင်ချစ်သူကငါ, လၢအသုးပှဲၤပှဲၤန့ၣ် မောင်ချစ်သူမ့ၢ်ဘၣ်ငါကိးလါဒဲးလၢအဟးထီၣ်ပၠးလၢတၢ်ချၢန့ၣ် မောင်ချစ်သူဖှီၣ်လီၤလၢလါထၢလံ. ပှၤသ့ၣ်ညါလၢပှၤဟ့ၣ်ဖဲန့ၣ် ပှၤက့ၤန့ၢ်ကဒါဖဲန့ၣ်, ကဲသိးလၢညါခါကွဲၤထူဝ့လၢအီၤလ့ဘၢဟဲက့ၤကိးဝဲဒၣ်ပှၤကညီတဒူၣ်န့ၣ်မး, ဟဲခူၣ်ထူခူၣ်လၢခူၣ်လၢစုန့ၣ်မး, လၢက့ၤဆါန့ၢ်ပၠးဝဲယါမါ က့ၤဆါန့ၢ်ပၠးဝဲဘံန့ၣ်, လၢခံပှၤဒူၣ်န့ၣ် ခူၣ်ပၠးထူအီဘံ ခူၣ်ထူအီဘံ, က့တဒူၣ်န့ၣ် က့တဒူၣ်န့ၣ်, ပှၤဟ့ၣ်ကဒါဖဲန့ၣ် ပှၤက့ၤန့ၢ်ကဒါဖဲန့ၣ်လီၤဒီး, ခီနိာ်ညါန့ၣ် တအိၣ်ဘၣ်ညါဖးဆါ, ပအီၣ်ဘၣ်ကျိၣ်ပအီၣ်ဘၣ်စ့သ့ၣ်ဂ့ၤဒီး ကိးက့စးသ့ၣ်ကအိၣ်ဘၣ်စ့ဧါသ့, ကိးက့စးတအိၣ်နီတစဲးခဲခဲအံၤ, အအံၤ နကွၢ်စးလၢမဲၢ်တီၢ်တၢ်ဆါဟံၣ် မဲၢ်ဆီးတၢ်ဆါဟံၣ် ခိၣ်သၢဖျၢၣ်တၢ်ဆါဟံၣ်န့ၣ်, မဲာ်ဘျီၣ်တဒူၣ်န့ၣ် နတထံၣ်တၢ်ဘၣ်, ဟးဂီၤလၢပျီ, စုတိာ်ခီၣ်တိာ်တဒူၣ်န့ၣ် မတဂၤမးတလဲၤကွၢ်ထွဲဘၣ်. န့ၣ်သုပှၤသုးမုၢ်သံၣ်ဘိလၢတဲလၢယအဲၣ်ယပှၤကလုာ် ဟ့ၣ်လီၤသးလၢပှၤကလုာ်ဂီၢ်ဝဲန့ၣ်, မတၤတဂၤလဲၤကွၢ်ထွဲအီၤလဲၣ်ခဲခဲအံၤ, ဟါ, ကၠီအိၣ်တဂၤအမဲာ်ဘျီၣ်ခံခီလၢာ်, အသုးခိၣ်ဟဲကွၢ်ထွဲအီၤပှဲၤဂၤလဲၣ်, အမါဘၣ်ကၠီၤအ့ၣ်ကၠီၤဆံၣ် အမါဘၣ်ကွၢ်ခဲလၢာ်ခဲဆ့, မ့ၢ်န့ၢ်အမါလၢယၤန့ၣ်, လၢ ခိၣ်နၢ်မၤတၢ်တဘၣ်ဘၣ်ခီဒ်န့ၣ် ယမ့ၢ်တဲလၢ နခိၣ်နၢ်န့ၣ်မၤတဘၣ်ဘၣ် လဲၤလဲၤတဂ့ၤ မၤလဲၤတဂ့ၤဟီဒ်န့ၣ် တဲဆၢယၤပျဲပျဲပျဲ, ခိၣ်နၢ်တၢ်မၤသုတသ့ၣ်ညါဘၣ်, ခိၣ်နၢ်တၢ်မၤန့ၣ် သုမ့ၢ်ကျၢန့ၣ် အဝဲဒၣ် ခိၣ်နၢ်တၢ်မၤန့ၣ် ပတကျၢခဲလၢာ်ဘၣ် အဲၣ်ဒိးတဲဒ်အံၤန့ၣ်, ပမ့ၢ်ကျၢခဲလၢာ်ဘျီဒုဒီး ပဒုးသ့ၣ်ညါဝဲဒၣ် ပတၢ်ခူသူၣ်ခူလံၤခဲလၢာ်န့ၣ် ခဲခဲမဲာ်ဘျီၣ်ထံၣ်ဘၣ်လီၤ. အဝဲဒၣ်ပယီၤသ့ၣ်ညါတပှၢ်တၢ် တၢ်ခူသူၣ်ခူလံၤ မၤဘၣ်ကၠီၤအ့ၣ်ကၠီၤဆံၣ်ဘၣ်ကွၢ်လဲလိာ်, ယကကွၢ်, ဝဲန့ၣ်ဆ့ၣ်နီၤရိးဒီတနံၤလဲၣ် နခိၣ်နၢ်ဂ့ၤ ခိၣ်နၢ်ဂ့ၤဖဲလဲၣ် နခိၣ်နၢ်တၢ်ခူသူၣ်ဝဲန့ၣ် ဝဲနတၢ်ဒ်လဲၣ် ဝဲန့ၣ်မ့ၢ်တအီၣ်တမံၤတထံလၢၤဘၣ် ယတဲနၤ. အဃိန့ၣ် ပှၤသုးဖိအဖိအမါတနီၤနီၤနီၤ ကဲဘၣ်အိၣ်မူယဲန့ၣ် ဖဲလၢတဘၣ်နီတမံၤတဘၣ်ခါန့ၣ် အခိၣ်အနၢ်မ့ၢ်တဲအီၤလၢ အါ, နၤကနၤနၤ, မၤခီ, မၤမ့ၢ်နၢၤ မ့ၢ်ချုး မ့ၢ်ချုးန့ၣ်မၤသံ, မ့ၢ်မၤန့ၢ်န့ၣ်မၤသံအီၤ, ပယီၤန့ၣ်ဒုၣ်ဒါန့ၣ်ဒုၣ်ဒါလီၤ, ပယီၤန့ၣ်ပယီၤလီၤ, လၢအပျဲၢ်မဲာ်ညါအီၤဒ်န့ၣ် ဆဲးသးယကဲန့ၣ်, အဝဲတဒူၣ်အီၤဒုးပှၢ်, ခိၣ်နၢ်ဒုးပာ်သးထဲထဲညါဒုး ခိၣ်နၢ်ဒုးယသိးဘၣ်တဲဒုးတမ့ၢ်ဘၣ်နၤ, လွဲလံ လွဲလံ မဲာ်ဘျီၣ်အစုတိာ်လီၤမၤယဲလီၤ, မၤဘၣ်ကွၢ် မၤဘၣ်လုၢ်အီၣ်ပၠး, လၢတတိာ်ဘၣ်ခါဝဲတဲမးတကနၣ်ဘၣ် မၤတဲမးတချုးခံဘၣ် န့ၣ် သုထံၣ်ယၤန့ၣ် ပှၤသုးဖိတနီၤနီၤနာ်က့န့ၣ် တကနၣ်ဖိမါကလုၢ်ဘၣ်ဒဲးဘးအိၣ်ဒီဒူၣ်, ဖိမါနာ်က့န့ၣ် သ့ၣ်ညါဝဲတၢ်ကီတၢ်ခဲန့ၣ်, ဒီးဖိမါတနီၤနီၤနာ်က့သ့ၣ်ညါတၢ်အါန့ၢ်မးန့ၣ်ဝၤဒံးယဲ, ဝၤတဒူၣ်န့ၣ်မး, နကဝဲဟၢသုးတၢ်ဂ့ၢ်တၢ်ကျိၤတမံၤမံၤ သ့ၣ်ညါနီတမံၤလီၤ, မၤအိၣ်လၢဟံၣ်မးမၤကျၢၤဒံး, ကဲသိးဒီးပှၤပသ့ၣ်ညါတၢ်ခဲလၢာ်ခဲဆ့, ယတဲနၤ ဘၣ်ဃးဒီးမတၤဒ်လဲၣ်, ပဘၣ်ပဖိပှၤဒ်န့ၣ်ဘၣ်တဲလဲလဲလီၤ, ကျၢၤနီတမံၤဘၣ်စ့ မၤသးလီၤ, စုတိာ်အီၤဒီး မၤဘၣ်ကွၢ်ခီၣ်တိာ် မၤဘၣ်ကွၢ်မဲာ်ဘျီၣ် မၤဘၣ်ကွၢ်, ယကကွၢ်ယၤဝဲန့ၣ် ယကကွၢ်ဒၣ်, ယတဲခါတကနၣ်ဘၣ်တုၤလၢတိာ်မး ယကဘၣ်ကွၢ် ဘျီၣ်မး ယကဘၣ်ကွၢ်, ယဆ့ၣ်နီၤရိးဒီတနံၤဒီတနံၤ မ့ၢ်ကအီၣ်ဒၣ်အီဒၣ်တလီၤလၢၤဘၣ်. ပှၤမ့ၢ်တဲအါ မၤယသိးနၤဟံၣ်ဘူၣ်ဘၣ်, ဝဲဒၣ်ပတဲတၢ်, ပတဲတၢ်ဒီး တကနၣ်ဒီးမ့ၢ်ဧါ. အဃိန့ၣ် ကကဲသုလဲၤကွၢ်လၢမဲၢ်တီၢ်တၢ်ဆါဟံၣ် မဲၢ်ဆီးတၢ်ဆါဟံၣ် အဝဲဒၣ်ခိၣ်သၣ်တၢ်ဆါဟံၣ်န့ၣ် ယတဲသု, ပှၤသုးဖိယဲန့ၣ် ပှဲၤပှဲၤ, ပှဲၤတဖၣ်ကတၢၢ်န့ၣ် ယတဲသု, နကွၢ်န့ၣ်တမုာ်ဘၣ် နဘၣ်သးဘံၣ်မဲာ်, နကွၢ်တဂၤနးခံဂၤနး ခိၣ်နၢ်တဂၤမးတလဲၤကွၢ်ထွဲဘၣ်, က့ယဲၢ်ပီၢ်လၢက့ယိၤမးန့ၣ် ပှၤတလဲၤဟ့ၣ်ဘၣ်. က့ယဲၢ်ပီၢ်လၢက့ယိၤမးပှၤတလဲၤဟ့ၣ်ဘၣ်. ကဲသိးဒီးလၢယအိၣ်လၢ ဘဲကျိးဒဲကဝီၤလၢညါခါ မုၢ်ဂၤတဂၤန့ၣ် ထံၣ်အဝၤနီတဘျီဘျီဘၣ် ထံၣ်န့ၢ်အဖိလီၤ. အဝၤန့ၣ်ကဲသုးခိၣ်ဖးဒိၣ်မး ယတသ့ၣ်ညါ. လၢခံမးပှၤတဲယၤ မုၢ်ဂၤတဂၤန့ၣ် အဝၤန့ၣ်ကဲ ဆၣ်သၢဖီညါ. မ့ၢ်ဝဲလၢ ဆၣ်သၢဖီတဂၤန့ၣ် အမါဘၣ်ဘုၣ်ညါထီၣ်န့ၣ် ဘုၣ်ထီၣ်န့ၣ်ဒီး ကိးဂီၤဒဲးကိးဟါဒဲးလီၤ ဖီဆီထီၣ်ဆါ လုၢ်အီၣ်ဖိ, အဝၤတဂၤန့ၣ် ဆၣ်သၢဖီ, ဟဲက့ၤတပှဲၤဘျီလဲၣ်န့ၣ် ဟဲက့ၤကၠီၤက့နီတဘျီ. မ့မ့ၢ်လၢအမ့ၢ်လဲၤလီၤလၢအသုးခိၣ်ကျါန့ၣ် ပှၤနၤကနး ပှၤဝဲမ့ၢ်ထီၣ်ဘၣ်န့ၣ် မၤလဲလိာ်, နီၢ်ဖိနီၢ်မါလိာ်. တဲနၤ ပှၤသုးဖိတနီၤနီၤန့ၣ် နးကံၣ်, ပှၤသုးဖိတနီၤန့ၣ် တကနၣ်တၢ်ဘၣ်. ကဲသိးပတဲတၢ်ကစီၣ်ဒီး တဲလၢပတဲတရီတပါတၢ်လီၤ, ပတဲတရီတပါတၢ်ဘၣ်. ပကိးဒၣ်လၢအဝဲသ့ၣ်ဂီၢ်အဃိသတးန့ၣ် အကျဲန့ၣ်ကမၣ်အဃိန့ၣ် ခီဖျိလၢအဝဲသ့ၣ်ဃိနာ်က့န့ၣ် KNU ခိၣ်နၢ်နာ်က့ ဂံၢ်ဆူၣ်ထီၣ်ဘါဆူၣ်ထီၣ်, လၢအဝဲသ့ၣ်အဃိန့ၣ် mafia တဒူၣ်နာ်က့မၤတၢ် ဒူဒူထီၣ် ဘူထီၣ် သုသ့ၣ်ညါ, ဘၣ်နီၤ မ့ၢ်လဲၤဒုးအီၣ်ဖဲလၢစပြဲးထံတကိးတကိးဒ်, ပှၤဂ့ၤဒီးလံ, အဝဲသ့ၣ်န့ၣ် အိၣ်ကဲကဲန့ၣ်အဃိန့ၣ်, ကဲသိးဒီးလၢကွၢ်စါ, သုတဘၣ်ဆိကမိၣ်လၢကဲသိးကွဲၤထူဝ့သ့ၣ် Johnny သ့ၣ် အဝဲဒၣ်ဒ်ကွဲးသ့ၣ် ကၠီၤဖိလ့သ့ၣ် ကၠီၤအဲၣ်နၤသ့ၣ်တဒူၣ်န့ၣ်ဘၣ်. လၢပှၤသ့ၣ်တဖၣ်န့ၣ် အဖီလာ်ဒ်သိးဆၣ်ခံဖီဆၣ်သၢဖီသ့ၣ်တဒူၣ်န့ၣ်, ဒီဒူၣ်ဒီထၢအီၣ်ဘၣ်ပီးဒီးအစုဃံၣ်စုဃိးသ့ၣ်တဖၣ်တကဲးတမှဲ, အီၣ်ဘၣ်ပီးဒီးဘၣ်တၢ်ဒဲးဘးသ့ၣ်တဖၣ်န့ၣ်တကဲးတမှဲ, အဃိသတးန့ၣ် ဟ့ၣ် ခိၣ်နၢ်န့ၣ်ဂ့ၤလီၤ, ယဲန့ၣ်, မ့တမ့ၢ်လၢ ပှၤသ့ၣ်တဖၣ်အဖီလာ်, ဆၣ်တဖီခံဖီ ကဲသိးခိၣ်နၢ်လၢအဆံးသ့ၣ်တဖၣ်န့ၣ် မ့ၢ်တအိၣ်ခးသးဘၣ်န့ၣ် ပှၤဒူၣ်နာ်က့တမ့ၢ်လၢလဲၤတုၤဖျိတုၤက့ၤဘၣ်န့ၣ်ဧါ, ဒီးကဲသိးပှၤဒူၣ်န့ၣ်ကအိၣ်နာ်က့န့ၣ် အဝဲသ့ၣ်ဘၣ်ဒိးထိတၢ်ဒီးက့ယဲလီၤဧါ, အဃိန့ၣ် မုၢ်မဆါတနံၤညါပဝဲဒၣ် ကယဲၢ်လူမျိုး, ပဝဲပှၤကညီဖိသ့ၣ်တဖၣ်အံၤန့ၣ်, ပတမ့ၢ်လၢပခးမ့ၢ်အီၤလဲၣ်, ပခးကျိၣ်စ့, ပမဲာ်ကျိၣ်စ့, ပကဒုးန့ၢ်ပထံပကီၢ်လၢကျိၣ်စ့, တလိၣ်ခးလၢကျိချံ, ကျိချံတလိၣ်လၢၤ မ့ၢ်န့ၢ်ဘၣ် ပှၤတဒူၣ်န့ၣ် နထိလၢစ့မ့ၢ်န့ၢ်န့ၣ် နထံၣ်သဘျ့လၢကီၢ်သဘျ့န့ၢ်လံ နပှၤကလုာ်န့ၣ် လီၤမၢ်လၢပျီနာ်က့အ့ၣ်စ့လီၤ. သုသ့ၣ်ညါ, အဃိန့ၣ်ဘၣ် ယတဲဒၣ်ကဲပှၤကညီတနီၤ ကကွၢ်တၢ်တမုာ်ဘၣ် ကနၣ်တၢ်တမုာ်ဘၣ်, အဘၣ်မနုၤလဲၣ်, အဝဲဆိကမိၣ်လၢယတဲလီၤဆံးဝဲဒၣ် ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်, အဝဲအသူၣ်အသး, ယတတဲလီၤဆံးပှၤသုးမုၢ်သံၣ်ဘိအသူၣ်အသးဝဲလဲၣ်, ပတဲတၢ်တဲတၢ်မ့ၢ်တၢ်တီလဲၣ်လဲၣ်လဲၣ်, တၢ်လၢပလဲၤခီဖျိဘၣ်နီၢ်ဆိဒံး သုဆိကမိၣ်ဖဲစါ ပှၤမၠီလဲၣ်, ပှၤမၠီလဲၣ်, ပှၤမၠီဒီးဘျီ, ပှၤမၠီဒီးတိၤ. အအံၤ, ဖဲလဲၣ်, ဖၣ်ပူၣ်ဝ့ၢ်ကန့ၢ်လီၤ. ကယဲၢ်ပယီၤ, ဖၣ်ပူၣ်, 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 ဖၣ်ပူၣ်. လၢသီသံၣ် campaign န့ၣ်, သီသံၣ် campaign န့ၣ် ဖၣ်ပူၣ်မၠးဝဲဒံး, ဖၣ်ပူၣ်မၠးဝဲဒံးမၤသးလီၤ. ခဲကဲလၢတီနီဒီး, တီနီဒီးဘျီ အီစံးအါစံးကၠီ, အီစံးအါစံးကၠီ, အီစံးအါစံးကၠီ. တဲနၤ, မ့ၢ်လၢလဲလဲလီၤ. မ့ၢ်လၢတမ့ၢ်လၢန့ၣ်, ဖျါလၢာ်လံဒီး, ပှၤပျၢ်မ့ၢ်လၢန့ၣ်မး, ပတထံၣ်ဘၣ်. ပှၤမ့ၢ်တဲအသူ, ခိၣ်ဖၢၣ်ပှၤကၠီၤလၢခိၣ်ဖၢၣ်အသူဟဲလီၤလၢပှၤကညီမုၣ်တဂၤနာ်က့ ပတထံၣ်ဘၣ် ဟဲကဲထီၣ်သးယဲလဲၣ်. တၢ်မၤသးအဝဲသ့ၣ်မ့ၢ်လၢဝဲအံၤန့ၣ် အဝဲသ့ၣ်မ့ၢ်လၢဝဲဟီဒ်န့ၣ် ဖျါညါလၢာ်လၢာ်ပျီပျီရှဲရှဲလံဒီး, မၤမ့ၢ်လၢဖဲကမၤ, အဘျုးအဖှိၣ်တအိၣ်ဘၣ်. အအံၤ, လၢသုးက့လွံၢ်န့ၣ်, အအံၤလၢသုးက့လွံၢ်န့ၣ် ဒဝဲၢ်ခံန့ၣ် KTLA သုးဒ့ခံခးပယီၤန့ၢ်ဃုသီနွံသီလံ. You have husband, you talk too much. ဘၣ်လီၤ ပှၤဝၤအီၣ်သ့ၣ်ပှၤတဲတန့ၢ်အီၤ. ပှၤဝၤအီၣ်န့ၣ် ပှၤတဲတၢ်ဘၣ်, နဆိန့ၣ် ပှၤဝၤအီၣ်န့ၣ် ပှၤတဲတန့ၢ်ဘၣ်န့ၣ်, နဝၤအီၣ်မးနတဲတၢ်ဘၣ်အါထီၣ်ဟီ. အအံၤ KTLA ဟၢသုးဒ့ခံ, အဝဲဒၣ်ခးပယီၤလၢဒဝဲၢ်ခံန့ၣ် ဃုသီနွံသီလံ. အအံၤဖဲမ့ၢ်ကနၢ်ဟူတၢ်ကစီၣ်တခါလၢဟဲလၢ KIC န့ၣ် တဲလီၤတၢ်လၢ အဝဲဒၣ်ပယီၤဟၢလၢထူၣ်ဧါ, အဝဲဒၣ်ကလဲၣ် လၢထူၣ်တခါန့ၣ် အဝဲဖဲလၢပယီၤစံၣ်ဖဲလၢဝ့ၢ်တူၢ်ရ့ၣ်ဖိးလီၤလီၤဒုဒီး ပယီၤစံၣ်ဖိးဖျၢၣ်န့ၣ် ဟဲက့ၤထီၣ်ကဒါယၤ, ဟဲက့ၤထီၣ်ဝဲတန့ၢ်ဘၣ်. လၢပ PDF လၢ KNLA သ့ၣ်တဖၣ်န့ၣ် အိၣ်ခိးခးလီၤ, ဟးတဲကြီတၢ်လၢလဲၤဘၣ်လဲၤသ့ၣ်ညါဘၣ်. ဒီလိုသရုပ်ဆောင်မျိုးတော့ PDF တွေကလေ ငါထင်တာလေ ကျမလေ ကျမတကယ်ပြောတာ ကျမထင်တာ PDF က ဗမာလူမျိုးများတယ်မဟုတ်လား။ ဗမာဆိုတာ ကျမထင်တာ ဦးနှောက်ရှိတယ် လည်တယ် ဒီဟာ ဘာလဲ ဒါပေါ့ လက်အောက်ခံ PDF တွေ ဒီ SAY လက်အောက်ခံ PDF တွေက ဦးနှောက်မရှိဘူးလား မသိဘူး။ သူတို့က ဦးနှောက်လုံးဝမရှိဘူး။ သူတို့ကတော့ တကယ်တိုက်ချင်တယ် တကယ်နိုင်ချင်တယ် သိတယ်။ ဒါပေမဲ့ သူတို့ဦးနှောက်မသုံးတာ ဦးနှောက်မရှိတာ ဒီလောက်ထိ KNU တွေက ဒီလို ဒီလောက်ထိ သရုပ်ဆောင်ထားတာ သူတို့ဦးနှောက်မရှိတာက ဒါက အဲ့ဒီဗမာလူမျိုးက ဘယ်ကနေမွေးတာလဲ မသိဘူးနော်။ ကျမဘဝမှာ ဘယ်ပဲသွားသွား ဗမာလူမျိုးဆိုရင်လေ သူတို့တအားလည်တယ် ငါတို့ကရင်ထက်ပိုလည်တယ် အကုန်လုံးပဲ သိလားနော် အကုန်လုံးပဲ ဒါပေမဲ့ အဲ့ဒီ PDF ဒါပေါ့ လက်အောက်ခံ PDF ဟိုလာ ဒါပေါ့ လက်အောက်ခံ PDF ရယ် ဘို့ SAY PDF လူတွေရယ် ဦးနှောက် သူတို့ဦးနှောက်တွေက သူများ ဂျင်းထည့်လို့ရပြီလားမသိ တော်တော်အံ့ဩတယ် သိလား ဒီ PDF လူတွေ တော်တော်လေးအံ့ဩတယ် သူတို့ ခွဲထွက်လို့မရတော့ဘူးလားမသိ ဘယ်လဲ သူများလက်အောက်ခံမှာနေလဲ ကိုလုပ်ချင်တာလည်း ကိုလုပ်လို့မရဘူးနော် သူများပြောမှ ကိုလုပ်လို့ရမယ် သူများအမိန့်ပေးမှ ကိုလုပ်လို့ရမယ်နော် သူတို့နေသေးတယ် သူတို့လူတွေက ဘယ်လောက်ထိသေနေတာလဲ မြဝတီမှာ သူတို့လူတွေက ဘယ်လောက်ထိသေလဲ အယောက် 50 ကျော်သေတယ်နော် PDF လူတွေ မိန်းကလေး ယောက်ျားလေး အကုန်လုံး သေတယ် သူတို့စိတ်မနာဘူးလား မမသိဘူး ဘယ်လူမျိုးလဲမသိ တော်တော်လေး ဦးနှောက်မရှိတဲ့လူ ဒီကရင်ပြည်နယ်မှာလည်း PDF များများပြားပြားရှိပါတယ် ဘာဖြစ်လို့ ဒီလူတွေနဲ့ ပြန်ပေါင်းပြီးတော့ စစ်မတိုက်တာလဲ ဒီဒါပေါ့တော့ လက်အောက်ခံနေမယ်ဆိုရင် ဂျင်းပဲရမယ်နော် ဂျင်းပဲရမယ် အဲ့ဒီ SAY လက်အောက်ခံမှာနေမယ်ဆိုရင် သွားလိုက် တိုက်လိုက် သေလိုက် သွားလိုက် တိုက်လိုက် သေလိုက် ဒါပဲ ဘာအကျိုးမှမရှိဘူး အခုတော်လှန်ရေးကလေ ရယ်စရာကောင်းတယ် သိလား တချို့လူတွေက ဟို စစ်သားဟောင်းတွေပေါ့နော် ပြောတာ ငါတို့တော်လှန်ရေး ဒီလိုမျိုးမဟုတ်ဘူး တခါမှမမြင်ဘူး ဒီလိုတော်လှန်ရေးမျိုး သိလား သူများရယ်တယ် ရယ်စရာပါလို့လေ ရယ်စရာရှိလို့လေ နော် အခုန့ၣ် ဦးနှောက်မရှိတဲ့ ဒီ PDF ကလေးတွေက ငါအံ့ဩတယ် ငါထင်တာ ဗမာလည်တယ် ဒီဗမာတွေကတော့ ချီ ဘာလဲ ဦးနှောက်က ချီနဲ့ရောကုန်ပြီ KNU ချီနဲ့ရောကုန်ပြီ မောင်ချစ်သူချီနဲ့လည်း အကုန်လုံးရောကုန်ပြီနော် ကိုယ်ဘာမှ သူများအမိန့်မပါဘဲနဲ့ ကိုယ်ဘာမှလုပ်လို့မရတဲ့ဟာကို အဲ့ဒီအထဲမှာနေနေကတည်းက ဒါကဦးနှောက်မရှိတဲ့လူ သိလား ဟုတ်တယ် တပ်မဟာ 5 မှာ တကယ်ပြောတာ တပ်မဟာ 5 မှာ နော် ရှေ့ကနေသူတို့သွားတယ် နောက်ကနေသူများဗုံးနဲ့ကြဲတယ် ဒါကြောင့်မလို့ စစ်သားများများပြားပြားထွက်ပြေးတာ မယုံဘူးဆိုရင်ဆက်နေ နော် နင်တို့ရဲ့အသက်ကလည်း နင်တို့ရဲ့အသက်ကလည်း နင်တို့အမေနှစ်ခါမပေးဘူးနော် တစ်ခါပဲ သိလား ဒီမှာ ပြန်ရှည်တဲ့ဆေးမရှိဘူး အခုက နော် အဃိန့ၣ် အဝဲသ့ၣ်ကမၤတၢ်ဖဲကမၤတမံၤဂ့ၤတမံၤဂ့ၤန့ၣ် အဝဲသ့ၣ်တန့ၢ်တၢ်လဲၤထီၣ်လဲၤထီနီတမံၤမံၤဘၣ်. ပဝဲပသ့ၣ်ညါပထံၣ်ဘၣ် ပျီပျီရှဲရှဲလီၤဒီးလၢ social media ပူၤ မ့ၢ်တကးဘၣ်လၢဃုာ်လၢ ပှၤသုးဖိတနီၤနီၤနာ်က့ အိၣ်လၢ KNLA အိၣ်လၢ KNDO အိၣ်ဖဲလဲၣ်နာ်က့န့ၣ် အဝဲသ့ၣ် အဝဲဟဲတဲသကိးတၢ်လၢပှၤလီၤ. အဘၣ်လဲၣ် ပတဲတၢ်ကစီၣ်တနီၤနီၤန့ၣ် အဝဲသ့ၣ်တဲဒၣ်ဘၣ်ထီၣ်ထီၣ်လီၤ. အဝဲသ့ၣ်အီၤဒ်န့ၣ် တၢ်ခွဲးတၢ်ယာ်တအိၣ်ဘၣ်အဃိသတးန့ၣ် ဝံၤန့ၣ်နကွၢ်ဘၣ်စၢ်မး သုးက့နွံဒီတဘ့ၣ်န့ၣ် ဖၣ်အၣ်ဒီတဘ့ၣ် သဝီကီးဖျၢၣ်ဒဲးန့ၣ် ပှၤဆါကသံၣ်ကသီန့ၣ် ပှၤပာ်ကဲလၢကယါလိလီၤန့ၣ် တၢ်ယဲန့ၣ်နကမၤယဲလဲၣ်. ဟါ လၢညါခါတၢ်ကရၢကရိအဖု 60 လၢညါခါက့ၤလီၤအိၣ်ဖှိၣ်လၢ KNU န့ၣ် သုနီၣ်ဘၣ်ဒံးဧါ. တဲဒၣ်လၢပှၤကညီကီၢ်ပူၤန့ၣ် အဝဲဒၣ် မူးယစ်ဆေးဝါး လၢဝဲတအိၣ်ဘၣ်ဘၣ်. အဃိသတးန့ၣ် တၢ်ကရၢကရိအဖု 60 ဘျဲၣ်န့ၣ် ပှၤလဲၤပာ်က့ၤဖဲလဲၣ်. ပှၤနီၣ်ဟးထီၣ်ဝဲဖူလီၤ. သုဆိကမိၣ်ပျးစၢ် KNU န့ၣ် အပာ်ဒိၣ်မနုၤလဲၣ်. န KNU န့ၣ် အအဲၣ်ဒိးမၤလၢအပှၤကလုာ်အဂီၢ်လၢမနုၤလဲၣ်. မၤဟးဂီၤအပှၤကလုာ်ဧါ, မ့ၢ်အဲၣ်ဒိးလၢအပှၤကလုာ်လဲၤထီၣ်လဲၤထီဧါန့ၣ် ဝဲန့ၣ်အဖံးဖျါဝဲဒၣ်အပျီပျီရှဲရှဲလံဒီး တမ့ၢ်ဧါ. ပှၤကညီလၢအဲၣ်တၢ်မ့ၢ်တၢ်တီ, ပှၤကညီလၢလီၢ်ကီၢ်အထံသဘျ့ကီၢ်သဘျ့ဂီၢ်ဒ်န့ၣ် အဝဲသ့ၣ်တတူၢ်လိာ်ဝဲဒၣ်ဘၣ်. ပှၤကညီလၢအဲၣ်ဝဲဒၣ်ဃဲသဲယိာ်သ့ၣ်ဂ့ၤ, casino သ့ၣ်ဂ့ၤ, ကသံၣ်ကသီသ့ၣ်တဖၣ်ဒ်န့ၣ် အဝဲသ့ၣ်တူၢ်လိာ်ဝဲ. သုက့ၤကွၢ်ကဒါဖဲလၢတၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်ပျီပျီဖျါဖျါသ့ၣ်တဖၣ်န့ၣ်, ပှၤကညီအဖု 60 လၢက့ၤ အဝဲဒၣ်ဃ့ထီၣ်ဝဲဒၣ်န့ၣ် အဝဲသ့ၣ်မၤဝဲဒၣ်ပျၢ်သးတခါခါ, ဘၣ်မနုၤအဃိသး အဝဲသ့ၣ်ကစၢ်ပၢ်အဃိန့ၣ် နကွၢ်လၢကၠီတဂၤဖးထီၣ်လံန့ၣ်မး, အဝဲသ့ၣ်ဒွးလီၤပာ်ဝဲဝံၤလံဒီး ဖုဘိၣ်မၠါမ့ၢ်သံန့ၣ် ပှၤတဂၤကဘၣ်ထီၣ်, ပှၤတဂၤတမ့ၢ်သံန့ၣ် ပှၤဝဲဒၣ်န့ၣ် ဘၣ်ထီၣ်, အဝဲသ့ၣ်ဒွးလီၤပာ်ဝဲဒၣ်လၢအဆၢခဲလၢာ်ခဲဆ့ဒီး တၢ်လၢကီၢ်ခိၣ်န့ၣ် နလဲၤမၤပာ်ဝဲဒၣ်ကဲန့ၣ်န့ၣ်အီၤ, အဝဲသ့ၣ်မၤပာ်ဝဲဒၣ်ထီလီၤပျးဝဲဒၣ် ကကနနဒီး မၤလီၤပျးလၢ schedule ဒံးဒီး နကွၢ်ပျးစၢ်ဝဲ KNDO ခဲခဲအံၤလၢသုးက့နွံဂ့ၤ သုးက့ယဲၢ်သ့ၣ်ဂ့ၤန့ၣ် နးသံလီၤ. မ့ၢ်တဘၣ်ဆဲးလီၤသးလၢညါခါ သုးခိၣ်ကျၢၢ်နဒါ တီခိၣ်ရိၣ်မဲဝဲဒၣ်အဆၢကတီၢ်န့ၣ်ဘၣ်. KNDO န့ၣ် ခဲခဲအံၤန့ၣ် အဝဲဘၣ်ဟးကဲဘံၣ်ဘၢ, ပှၤဒိးကဲထီၣ်လၢဘံၣ်ဘၢဟီ, ကဲသုးကဲသုးန့ၣ် ကကဲထီၣ်လၢဘံၣ်ဘၢ, အိၣ်လၢသုးခိၣ်ကျၢၢ်နဒါအစိၤခါဟီဒ်န့ၣ် အဝဲသ့ၣ်ကဲဒၣ် KNDO လၢခးတၢ်ဆိကတၢၢ် ဂၢၤသးလၢအဝဲဒၣ် ကညီဂၢၤသးအဝဲဒၣ်ဟၢလၢအဝဲခးတၢ်ဆိကတၢၢ် လၢအိးထီၣ်တၢ်ဒုးဆိကတၢၢ် လၢခဲခဲကဲထီၣ်ကဒါမတၤဒုလီၤ. KNDO ကကဲထီၣ်လၢဟၢသုးဘံၣ်ဘၢ ဂ့ၤဂ့ၤဂ့ၤ သုက့ၤကွၢ်ပျးစၢ် သုးက့ကိးဘ့ၣ်ဒဲး KNDO ပှဲၤ, KNDO ပှဲၤဂၤလဲၣ်. န KNDO တဒူၣ်န့ၣ် အဝဲဒၣ်နမ့ၢ်ပာ်ဖှိၣ်မးန့ၣ် အဂၤ 100 မးတအိၣ်ဘၣ် သုးက့နွံဘ့ၣ်န့ၣ်. သုဆိကမိၣ်စၢ် နကွၢ်စၢ် သုးခိၣ်အဲၣ်မၠးထူ အဝဲဒၣ် အသုးရ့ၣ်န့ၣ်အိၣ်ပှဲၤ, အသုးရ့ၣ်ဃိးန့ၣ်အိၣ်ပှဲၤဂၤလဲၣ်. သုဆိကမိၣ်ပျးစၢ်မး မ့ၢ်လၢန့ၣ် KTLA န့ၣ် မ့ၢ်ခးလၢပှၤကျါနာ်က့ဒီး ပှၤတဲတဘူၣ်ဘၣ်. ပှၤမ့ၢ်တဲန့ၣ် ဟၢအဝဲဒၣ် ဟၢအဝဲသ့ၣ်ကဆိးက့သံ, KIC တၢ်ကစီၣ်နာ်က့ကဆိးက့သံ. နကွၢ်စၢ် KIC တၢ်ကစီၣ်မး ကဲလၢကညီဒီတကလုာ် အဝဲဒၣ်ဟၢ Karen Information Center ညါ အနီၢ်ကီၢ်န့ၣ် ပှၤကညီဖိသ့ၣ်တဖၣ်န့ၣ် ကဘၣ်လဲၤကွၢ်ဝဲဒၣ်အဝဲသ့ၣ်တၢ်ကစီၣ်. ဘၣ်မနုၤအဃိသတးလဲၣ် အဝဲသ့ၣ်တၢ်ကစီၣ်န့ၣ် မ့ၢ်အီၤလဲၣ်တၢ်ကစီၣ်အဃိသတးန့ၣ် ပာ်လီၤတၢ် 5 နၣ်ရံၣ် 6 နၣ်ရံၣ်နာ်က့ ပှၤလဲၤကွၢ်ညါအဂၤ 300 ဘျဲၣ်, 300 ဘျဲၣ်န့ၣ် ပၣ်ဃုာ်လၢပှၤပလဲၤကွၢ်ယၤတနံၤခံဝီသၢဝီဒံး. နကွၢ်ပျးစၢ်ဝဲ အဃိန့ၣ် မၤတၢ်ကစီၣ်လၢ အဝဲဒၣ် သန့လၢဟီ ပှၤကညီအကီၢ်ဒီတကီၢ်ညါဒီး မၤလၢတၢ်မ့ၢ်တၢ်တီသု, တမၤတၢ်မ့ၢ်တၢ်တီနီတစဲး. တုၤလၢတၢ်ကစီၣ်ယဲန့ၣ်မးန့ၣ် ပာ်လီၤသးလၢပှၤကညီဒီတကလုာ်တၢ်ကစီၣ်ညါ ပှၤတလဲၤကွၢ်ဘၣ်, ပှၤကနၣ်တမုာ်ဘၣ်န့ၣ် သုဘၣ်သ့ၣ်ညါလီၤသုသးလံ သုတၢ်ကစီၣ်တဖျၢၣ်န့ၣ်. သုပ့ၤသ့လံက့ၤလီၤ ယဆိကမိၣ်. သုတၢ်ကစီၣ်မးနးန့ၣ်ဒီး အဝဲဒၣ်တကျ့မဲာ်သ့ၣ်တၢ်ကစီၣ် ဆၢတိၢ်ကုာ်သ့ၣ်ဒူၣ်န့ၣ်တၢ်ကစီၣ်ဒံးဒီး ပဆိကမိၣ်သးလၢပှၤတဒူၣ်န့ၣ် အတကျၢၤသံတကျၢၤခီဘၣ်အဃိသတးန့ၣ် တဲကြီတၢ်အဃိန့ၣ် ပှၤတလဲၤကွၢ်ဘၣ် တမ့ၢ်. န KIC နာ်က့ ကညီဒီတကလုာ်ညါဒီး Karen Information Center ဒီး ပှၤတလဲၤကနၣ်ဘၣ်န့ၣ် သုဘၣ်သ့ၣ်ညါလီၤသုတၢ်အိၣ်မူလံ. မ့ၢ်တဲပတဲဒၣ် ပဟးတဲကြီတၢ်ဃီဧါ, မ့ၢ်ပတဲဒၣ်အံၤ ပတဲဒၣ်န့ၣ် ပှၤကညီလၢသ့ၣ်ညါတၢ်မ့ၢ်တၢ်တီတဒူၣ်န့ၣ် ကနၣ်ဝဲတဘၣ်နၢ်ဘၣ်ဃီဧါ, ကဘၣ်ကဲထီၣ်သးကဲန့ၣ် ကအိၣ်ယံၤ ဘှီလီၤသုသးတစဲးဖိသု, သုကဲကွဲးထူဝ့တၢ်ကစီၣ်တီတီခီဒ်န့ၣ် တလိၣ်ကိးသးလၢ Karen ဘၣ်. ကွဲးထူဝ့ Information Center မၤယဲန့ၣ် ကွဲးထူဝ့ Information Center သုဘၣ်မၤယဲန့ၣ်ခီ ကဲသိးဒီး ခဲခဲအံၤ BGF သ့ၣ်တဖၣ်န့ၣ် ဆှၢပှၤကညီ ဆှၢတရူးဒီဒူၣ်ဒီထၢခဲခဲ ဆှၢတရူးတပှၢ်လီၤ. ယတဲနၤ ပပှၤကညီကီၢ်န့ၣ် လၢပကပၢဘၣ်ကီၢ်တအိၣ်ဘၣ်, ပပၢဘၣ်ကီၢ်တန့ၢ်ဘၣ်. ဘၣ်မနုၤအဃိသတးလဲၣ် ခိၣ်နၢ်သ့ၣ်တဖၣ်န့ၣ် အမံၤဟးဂီၤ ဒီးကိးလီၤသးလၢကညီဒီကလုာ်စၢဖှိၣ်ကရၢလံအဃိသတးန့ၣ်, ဒီးပှၤသုးဖိလၢလၢမ့ၢ်လီၢ်ကီကဲၤထံသဘျ့ကီၢ်သဘျ့လၢဝဲဒၣ်ဒီး ကဘၣ်ဃုထၢဒၣ်ခိၣ်နၢ်လၢလၢ အပူၤဒီးဝဲဒၣ်လၢ ကဲသိး ကျားဖြန့် မ့ၢ်ဂ့ၤ မူးယစ်ဆေးဝါး မ့ၢ်ဂ့ၤသ့ၣ်တဖၣ်န့ၣ် လၢမံၤဟးဂီၤတအိၣ်ဘၣ်လီၤနီၤ. ခဲခဲအံၤ သုးခိၣ်သုးနၢ်လၢမံၤဟးဂီၤတအိၣ်ဘၣ်န့ၣ်ဃု, နဖုဘီနာ်က့ပာ်လၢပှၤကျါလံခဲခဲအံၤနဟါ, ဖုဘီန့ၣ် နဘၣ်ပာ်ကဲနီၣ်ဆိလၢအရးကတၢၢ်လီၤ. အဘၣ်မတၤဒ်လဲၣ် ဖုဘီန့ၣ်မးန့ၣ် ပှၤမၤ အမျိုးကျါန့ၣ် အါကတၢၢ်လီၤအဃိန့ၣ် နတဲအဝဲဒၣ်ဟၢ ဖုဘီန့ၣ် အါကတၢၢ်ရးကတၢၢ်လီၤ. အမျိုးလဲၤလဲၤလီၤဒီး စီးပွားရေးသမား တဒူၣ်န့ၣ် ပှၤဘံကၢအစုလၢအချၢခံခီလၢာ်, ပှၤဘံကၢအခီၣ်လၢအမဲာ်ညါသၢခီလၢာ်, အကိာ်ဘိဒုးပှၤမၤလၢဆဲးတအိၣ်. Really? ဟိတန့ၢ်ဂဲၤတန့ၢ်နီတကၠိၢ်ဘၣ်. ပှၤကညီတဂၤလၢလၢကမၤလၢထံကီၢ်ဒီးပှၤကလုာ်အဂီၢ် တုၤလၢတဲဒၣ်တတဲာ်ဖျုဖျုကိးဘျီဒဲး တုၤလၢတဲထီၣ်တၢ်လၢတတဲာ်ဖျုဖျုတဘူၣ်လၢၤဘၣ်လီၤန့ၣ်, တၢ်ကတိၤသ့ၣ်တဖၣ်န့ၣ် အလဲၤတုၤအက့ၤတုၤဖဲလဲၣ်. ဒီးပှၤကညီတဒူၣ်ဒံး, တဲလၢ KTLA န့ၣ် တၢ်အိၣ်ဖဲထံကပျၢၤစခါတစဲးလီၤ. မ့ၢ်အိၣ်တစဲးသ့ၣ်ဂ့ၤတဘၣ်ဆဲးသုဘၣ်. အတအိၣ်နီတဂၤဘၣ်သ့ၣ်တဘၣ်ဆဲးသုဘၣ်. အဲၣ်စ့ဝါတဘၣ်ဘၣ်န့ၣ် ပတဲလၢအဲၣ်စ့ဝါတဘၣ်ဘၣ်လီၤ. မၢ်မိၢ်ကစၢ်တဲရှင်းရှင်းလီၤ. မၢ်မိၢ်တဲလၢလၢအဲၣ်စ့ဝါလဲၤဆှၢန့ၢ်အတၢ်ကစီၣ်. အဃိသတးန့ၣ် မၢ်မိၢ်တဲလီၤလီၤ. အဲၣ်စ့ဝါန့ၣ်လီၤကဲမုၣ်ကီၤလံၢ်, အဲၣ်စ့ဝါန့ၣ်လီၤဟးတဲဟးဂီၤတၢ်, အဲၣ်စ့ဝါန့ၣ်လီၤအတၢ်အိၣ်မူအသကဲးပဝးအစီၤစဲးလၢလၢ တပှၤတအဲၣ်ဒိးလၢပှၤပာ်လုၢ်ပာ်ပှ့ၤအီၤဘၣ်. ခီဖျိလၢပတဲအဲၣ်စ့ဝါအဃိ, နသုကတဲလၢဖးတဲကြီတၢ်, ပမ့ၢ်ဟးတဲကြီပပျးလၢအထီထါအသဲၣ်သ့ခဲလၢာ်ခဲဆ့ဒီး, လဲၤတဲမၢ်မိၢ်တမျိုး, မၢ်မိၢ်ဆိၣ်လီၤဝဲဒၣ်တၢ်ဖုပှၢ်န့ၣ်ပှဲၤဘျီလီၤ. ခံဘျီသၢဘျီညါမုၢ် အဲၣ်စ့ဝါမ့ၢ်တလဲၤတဲဘၣ်န့ၣ်, မၢ်မိၢ်တဲလီၤတသ့ဘၣ်. ဝံၤန့ၣ်ဖဲလဲၣ်မၢ်မိၢ်တဲလၢလၢ သုးခိၣ်ကျၢၢ်နဒါန့ၣ် ပှၤဆှၢလီၤန့ၢ်အဲၣ်စ့ဝါစ့တကျးလၢ 5 မၢလၢ dollar န့ၣ် သုးခိၣ်ကျၢၢ်နဒါလဲၤဟ့ၣ်လီၤဝဲဒၣ် အဲၣ်စ့ဝါ 2 မၢလီၤလၢစ့ယိၤဖဲလၢအဲၣ်စ့ဝါထီၣ်တၢ်ဆါဟံၣ်န့ၣ်, ကျေးဇူးရှင်န့ၣ် အဝဲဒၣ်တပာ်ကဲဝဲဒၣ်ဘၣ်အဃိန့ၣ် အတၢ်ဒဲးဘးအီၣ်အီၤအဲၣ်စ့ဝါန့ၣ် နဟါ KTLA န့ၣ် အဲၣ်စ့ဝါက့ၤလီၤကီးလၢ KTLA အဂၤ 500 နာ်က့ KTLA တလီၤပှီၢ်မုၢ်. မ့ၢ်ယၤ အဲၣ်စ့ဝါန့ၣ် ဘၣ်သးမၤလီၤပှီၢ် KTLA လီၤဒီး အတလီၤပှီၢ်အဘျီဒ်န့ၣ် အဲၣ်စ့ဝါဘၣ်တဲဟးဂီၤကဒီးလၢသုးခိၣ်ကျၢၢ်, တဲဟးဂီၤဒီးလၢကမျၢၢ်, တဲဟးဂီၤဒီးလၢတၢ်ကရၢကရိ, ခိၣ်နၢ်လၢလၢအသးဆးန့ၣ် အတတဲဟးဂီၤဒၣ်နီတဘျီဘျီဘၣ်. သးအံၤသးမၤကမၣ်ဘၣ်ကမျၢၢ်ပှဲၤဘျီလဲၣ် အဲၣ်စ့ဝါတဲမ့ၢ်ယၤ, နကမၤကမၣ်ကမျၢၢ်တမ့ၢ်လၢတဘျီလဲၣ် အဲၣ်စ့ဝါ. ပှၤကညီကၢ်သိးအဲၣ်စ့ဝါန့ၣ် မ့တမ့ၢ်လၢ KTLA အိၣ်ထီၣ်ဘၣ်န့ၣ် နအဲၣ်စ့ဝါန့ၣ် ကကဲဆၣ်တဖိးဘၣ်ထီၣ်ဘၣ်ဒံးဘၣ်. အယံၤပူၤန့ၣ် ကကဲန့ၣ် မ့ၢ်ဝဲတပာ်အီၤတၢ်နီတမံၤမံၤန့ၣ်ဘၣ်. အဃိန့ၣ် အဘၣ်သ့ၣ်ညါလီၤပဝး, ပဝးအမ့ၢ်, ပှၤကိးဒၣ်အဲၣ်စတၢ်လၢအဲၣ်စ့ဝါန့ၣ် ပဝးအမ့ၢ် နမၢဆီအဲၣ်စ့ဝါန့ၣ် မ့ၢ်တအိၣ်လၢ KTLA ဘၣ် နဆိၣ်န့ၣ် အအဲၣ်စ့ဝါတဂၤန့ၣ် နဆိၣ်န့ၣ် ပှၤကသ့ၣ်ညါအီၤန့ၣ် ပှၤတသ့ၣ်ညါနီတခီဘၣ်. ပှၤကသ့ၣ်ညါလၢဝဲရူၢ်, အဝဲဒၣ်ညါဖီကစၢ်, ကသံၣ်သ့ၣ်ကစၢ် ပှၤကသ့ၣ်ညါအီၤပှဲၤပှဲၤန့ၣ်လီၤ. လၢလၢ ဘိဘိဘိ မတၤမးတပာ်ကဲဘၣ် ဘိန့ၣ်, ဘိလၢသးတဆးဘၣ်န့ၣ်, ပှၤတစ့ဝံၤစါလၢပှၤခိၣ်နူာ်ကိးပူၤနီတဂၤဘၣ် ဘိယဲန့ၣ်. အဃိန့ၣ် ပှၤကညီတနီၤနီၤတဲဒၣ်န့ၣ် တယၢၤထီၣ်ပမံၤဘၣ်နာ်က့တဲပှၤပသ့ၣ်ညါ, မ့ၢ်ဘၣ်သးတဲပှၤန့ၣ်တဲတခီ တလိၣ်, အဝဲဒၣ်ပှၤဖးအ့ၣ်လိာ်သးလၢပှၤကညီတမုာ်ဘၣ်, မ့ၢ်ဖးအ့ၣ်လိာ်သးလၢပှၤကညီတမုာ်ဘၣ်, ဘၣ်ဆၣ်သနာ်က့ ဘၣ်သးတဲဆဲးအဲၣ်ပှၤကညီဒုး, ဝဲဒၣ်ပတခဲဘၣ် အမတဂၤတဲပှၤလဲၣ်. ဝဲပှၤတဂၤန့ၣ် ပမ့ၢ်တဲန့ၣ် ပကိးထီၣ်လၢအမံၤလီၤ. ဝဲကိးအတမုာ်ဘၣ်န့ၣ် တဲ မ့ၢ်ဘၣ်သးတဲဆၢကဒါပတၢ်တဲန့ၣ် တဲတခီ ကိးထီၣ်ဘၣ်လၢ စကဲမူ, ကိးထီၣ်ကဲန့ၣ် အဃိန့ၣ် အဝဲဒၣ် ဘိသီခါမး ဘိသီခါနာ်က့ ကဲန့ၣ်လီၤ ဟးက့ၤထီၣ်နာ်က့ မၤပ့ၤပိာ်ထီၣ်လဲၤလိၤလီၤ ဟးတဲအီၤ KTLA အဂ့ၢ် ဟးတဲအီၤသုးခိၣ်ကျၢၢ်အဂ့ၢ် မ့ၢ်ကဟးပျးလီၤထီၣ်တၢ် ဟး အဝဲဒၣ်လဲၤလိၤလီၤ ပှၤတဲအလၢယဟးတဲကြီဖးသီခါဆ့ဆီယၤ ယဟးတဲကြီဧါ, ယမ့ၢ်တဲကြီဖးသီခါ ရှင်းပြလီၤလၢ live ခိၣ်ဝံၤလၢအထုးလံ ယယိၣ်လၢယသဲသ့မိၢ်မိၢ်နီၢ်နီၢ် ပှၤကညီတနီၤနီၤန့ၣ် ဟဲ comment ဝဲဒၣ်လၢကၠီတဂၤန့ၣ် ပာ်ထီၣ်ဝဲဒၣ်န့ၣ် တဲလၢယတဲကြီတၢ် ယမ့ၢ်တဲကြီတၢ်ဒီး ယတဲလၢ social media အဖီခိၣ် ယတတဲကြီတၢ်ဘၣ်. အယမါလိၣ်ဘၣ် address လဲလိာ်တဟ့ၣ်ဘၣ်မါဘၣ်. အဆိကမိၣ်ဒၣ်ပှၤမ့ၢ်တန့ၢ် address ဘၣ်နာ်က့ဒီး ပှၤတီၣ်ထီၣ် child support တန့ၢ်ဘၣ်. ယဆိကမိၣ်ဒၣ်ယကဲန့ၣ် အသးတၢ်အမဲရကၤကီၢ် ဟးနီၣ်ကါပှၤတကိးပတုာ်အီၤလၢ highway ခိၣ်ဒံးဒီး ပှၤတဲပျးဘၣ်ပှၤ, ပှၤတဲပျးဘၣ်ပတၢ်မၤ တမ့ၢ်တဂၤ, ဝံၤန့ၣ် ပလဲၤဆှၢန့ၢ်ပှၤတၢ်ကလုၢ်ဒံး, မၤဝဲတဘၣ်နီၢ်ကၠိၣ်လၢၤဘၣ်ခီနဝၤ, မၤတဲတလၢဘၣ်ဝဲဒၣ်လံန့ၣ် ကရှင်းဝဲဒၣ် ရှင်းဝဲဒၣ်ကီကီ ကဲန့ၣ်ခီ ပဘၣ်ဟးတဲကြီပှၤဂ့ၢ်အလီၢ်ဝဲ ကၠၢ်သိးဖးသီခါ ပဘၣ်ဟးတဲကြီဂ့ၢ်အလီၢ်တအိၣ်ဘၣ်. က့ၤလီၤလၢ အိၣ်လၢထံချၢကီၢ်ချၢက့ၤလီၤလၢန့ၣ် ဟီလီၤဝဲပာ်ကဲအီၤ, အိၣ်လၢလၢအံၤမတၤပာ်ကဲအီၤလီၤ. ယတဲနၤ ပှၤထံချၢကီၢ်ချၢန့ၣ် ပှၤဟဲလၢထံချၢကီၢ်ချၢလံက့ၤလီၤန့ၣ် ပှၤပာ်ဒိၣ်ပာ်ထီန့ၣ်ယၤ, တမ့ၢ်လၢအကျိာ်အကျါနီတကၠိၢ်ဘၣ် ပာ်ဒိၣ်ပာ်ထီန့ၣ်, ခီဖျိလၢဟဲဘၣ်ကီၢ်ချၢဒီးက့ၤလီၤဒီးပာ်ဒိၣ်ပာ်ထီဝဲဒၣ်, တမ့ၢ်လၢအကျၢၤအဃိပာ်ဒိၣ်ပာ်ထီဝဲဒၣ်ဘၣ်. ဒီးပှၤညီလၢပာ်ဒိၣ်ပာ်ထီဒုးနာ်က့န့ၣ် အီၣ်လီၤဘၣ်အ့ၣ်လဲလဲယ့ၤလီၤ. လၢတၢ်ဂ့ၢ်ယဲယဲန့ၣ်လီၤ. ပှၤညီတနီၤ ယတဲစ့ဝါကနၣ်တမုာ်ဘၣ်, ကနၣ်တမုာ်အမၤတဘၣ်ဘၣ်, ပတဲတၢ်မ့ၢ်တၢ်တီလဲလဲလီၤ. တၢ်လၢအဲၣ်စ့ဝါန့ၣ် တစိၢ်ထိ တကဲလီၤပှၤညီနီတဂၤဘၣ်. အအံၤ KNU တကိၢ်တဂီၤဘၣ်. အဘၣ်မနုၤဃိသတးလၢ KNU တရှင်းဘၣ်လဲၣ် တၢ်ဂ့ၢ်ဝဲအံၤ. KNU တရှင်းဘၣ်န့ၣ် ခီဖျိလၢ အမ့ၢ်ညံဝဲန့ၣ်ညံဝဲန့ၣ် အဝဲသ့ၣ်မးတကိၢ်တဂီၤမ့ၢ်ယၤ. လၢပှၤတဲတၢ်ကစီၣ်တဂၤတဂၤတဒူၣ်န့ၣ်ဟီအစိၤ, ပှၤတဲတၢ်ကစီၣ် ပှၤကျိာ်ထံတၢ်လၢပယီၤကျိာ်ဘၣ်တဒူၣ်န့ၣ် အစိၤအီၤ. မ့တမ့ၢ်ဘၣ်န့ၣ် တၢ်ဂ့ၢ်တၢ်ကျိၤတဒူၣ်အံၤန့ၣ် ဘၣ်သ့ၣ် ယိၤကစၢ်မးသ့ၣ်ညါလံဧါ, မ့ၢ်ပတသ့ၣ်ညါဘၣ်. ယိၤကစၢ်လၢကတဲလၢကဟံးအရ့န့ၣ် ယိၤမးသ့ၣ်ညါလံဧါ. တၢ် ခီဖျိလၢဘၣ်ဆဲးလီၤဆီၣ်တခွးတၢ်ဂ့ၢ်အီၤလီၤ. ဒွးဝဲဒၣ်လၢအီၤ ကဘၣ်သ့ၣ်ကဘၣ်ထွဲလၢ KTLA က့ဧါ, တဲခွဲးခွးဝဲဒၣ်လၢ KTLA န့ၣ်, အန့ၣ်ဟီဒုးအဝဲဒၣ် အဲၣ်ဒိးပာ် အဲၣ်ဒိးခွဲးခွး KTLA ဟီလီၤမး, ပှၤသ့ၣ်တဖၣ်န့ၣ် အတဲဖျါအီၣ်တၢ်န့ၣ်, ယသ့ၣ်ညါယိၤမးန့ၣ် အတသ့ၣ်ညါတနီတမံၤ, ယိၤလၢကဟံးန့ၢ်အရ့တအိၣ်ဘၣ်. ယိၤမ့ၢ်ဟံးန့ၢ်အရ့နာ်က့န့ၣ် ကဘၣ်မ့ၢ်တၢ်ဂ့ၢ်တၢ်ကျိၤလၢဃၣ်ဃၢၤတမံၤလၢကဲသိးပှၤတဲလၢ တဘၣ်ဆဲးလီၤတၢ်ဒုးတၢ်ယၤဘၣ်, လဲၤအီၣ်ဟုၣ်အတၢ်လီၤလီၤဆီဆီယဲယဲန့ၣ်ဒုးတမျိုး, မ့မ့ၢ်လၢမ့ၢ်ဘၣ်ဆဲးလီၤတၢ်ဒုးတၢ်ယၤလီၤတံၢ်လီၤဆဲးဒုး, မတၤအီၣ်လီၤကသ့လဲၣ်. တမ့ၢ်အိၣ်လၢပှၤထံဂီၤကီၢ်ပူၤ, မ့ၢ်လီၤမ့ၢ်မၤသကိးလၢမ့ၢ် online ဒီးဘျီဒုဒီး တၢ်န့ၣ်ပှၤဒုၣ်ဒါတၢ်ဖံးတၢ် ပှၤဒုၣ်ဒါကိးမနံၤလီၤဒီး ပမၤသ့ဝဲ, တၢ်သးလၢလၢ အ KNU တဲတၢ်ကစီၣ်ဖိတဒုခံဒုန့ၣ် အိၣ်တသ့ဘၣ်ဟီ, အိၣ်မ့ၢ်သ့န့ၣ်ယါ, တၢ်ယဲမးတပှၢ်ထီၣ်လၢပှၤကညီဖိအကျါဘၣ်. အိၣ်တသ့ဘၣ်ညါဖးဆါ, တၢ်န့ၣ်လၢအခီၣ်ထံးန့ၣ် ကပိာ်ဆးလီၤလၢ KTLA တစဲးတစဲးအဃိသတးန့ၣ် တဲထီၣ်ဝဲဒၣ်ခံဂၤသၢဂၤညါထံၣ်ဧါ, ဖဲန့ၣ်ခါအိၣ်လၢ KTLA ဖဲန့ၣ်ခါအိၣ်လၢ KTLA, အဲၣ်စ့ဝါတဲလၢကဘူၣ်ဧါ, အဲၣ်စ့ဝါသ့ၣ်ညါဒီး အခြေခံ အဲၣ်စ့ဝါကတဲလၢဖဲန့ၣ်ခါယအိၣ်လၢ KTLA အဲၣ်စ့ဝါစ့ကဘူၣ်ဧါလၢလဲၤခိၣ် တယုၢ် အဃိသတးန့ၣ် တၢ်န့ၣ် သုတဲတၢ်ကစီၣ်တဒူၣ်န့ၣ်မး, မ့ၢ်ဘၣ်ဃးဒီးလၢသုကပိာ်ခး KTLA န့ၣ် သုဃုအထီးထါမ့ၢ်တန့ၢ်မ့ၢ်တဘၣ်မူးမူးနီၢ်နီၢ်ဘၣ်န့ၣ်, အံၤ မုၣ်ကီၤလံၢ်တဒုအံၤ, သုတဲတနီၤနီတခီဘၣ်. သ့ၣ်ညါ, မုၣ်ကီၤလံၢ်တဒုန့ၣ် ကကီၤလံၢ်သုတုၤလၢ အဝဲဒၣ်ထံကီၢ်တၢ်သဘျ့န့ၣ်လီၤ. တုၤလၢ KNU န့ၣ် ကဘၣ်တူၢ်လိာ် KTLA မးလီၤ. နဝါ KNU လၢကဘၣ်ဟဲက့ၤမၤသကိးတၢ်လၢအဝဲဒၣ်မးလီၤ. KTLA ခဲကဲန့ၣ် သုပာ်လၢကရၢထီၣ်ဆှံ, သုပာ်လၢတၢ်ကရၢကရိချၢ, သုကမၤဟးဂီၤပတီၢ်တုၤထဲထဲလဲၣ်, သုကတဲဟးဂီၤအပတီၢ်တုၤထဲထဲလဲၣ်. ယၤယမ့ၢ်အိၣ်ဒံးန့ၣ်, မ့တမ့ၢ်ဘၣ်ခီဒုန့ၣ် သုတဲတသ့ဘၣ်. မ့မ့ၢ်န့ၣ် ယကစၢ်ကတဲဖျါထီၣ်နီၢ်ဆိလီၤ. ခဲကဲန့ၣ် သုပိာ်ဆးဝဲဒၣ် သုမၤဝဲဒၣ် KTLA သုတဲ KTLA ဒ်န့ၣ်, သုတၢ်ထီၣ်ထါလၢအမူးမူးနီၢ်နီၢ်အဘၣ်တအိၣ်နီတခါခါဘၣ်. နကွၢ်မး မိၢ်တဲသုးခိၣ်ကျၢၢ်နဒါခီၣ်ထံးန့ၣ် အလံၣ်အီၣ်စ့ဝံၤန့ၣ် တ့ထီၣ်ဟံၣ်, တ့ထီၣ်ဟံၣ်ဘျီဒုးတဲအီၤဖဲလဲၣ် အတ့ထီၣ်ဟံၣ်, လၢဟိပှၤလဲၤက့ၤတ့အီၣ် border တဲလၢပှၤတ့ထီၣ်ဟံၣ် လၢခံဘျီဒုန့ၣ် စ့တခါန့ၣ်ဒီး တမ့ၢ်တ့ထီၣ်ဟံၣ်လၢၤဘၣ် တ့အီၤလၢဟၢတၢ်စံး အဝဲဒၣ် ယိၤ တၢ်တဲအတၢ်န့ၣ်, ပှၤကညီလၢမ့ၢ်တဲလၢပှၤလံၣ်အီၣ်စ့လံအီၤမၤတခါန့ၣ်န့ၣ် ပျးလၢထီၣ်ထါ, ဝံၤန့ၣ်ပှၤတၢ်တခါန့ၣ်န့ၣ် ဘၣ်ဆဲးတဘၣ်ဆဲးပကဃုသ့ၣ်ညါ, မ့မ့ၢ်လၢသုတဲလၢသုထးခိၣ်တဒူၣ်န့ၣ်ဒုး no ဒီး sorry လီၤဝဲန့ၣ်. ဝဲပှၤနာ်က့တမ့ၢ်လၢပှၤဟုၣ်တၢ်ဒီးပကအိၣ်ဃူပှၤဟုၣ်တၢ်ဖိဘၣ်. ပှၤတဟုၣ်ဘၣ်သုတဲလၢပှၤဟုၣ်အဃိတၢ်န့ၣ်ခီ. ယဲယၤနာ်က့တမ့ၢ်လၢယတဲတၢ်ကစီၣ်မုာ်ထဲန့ၣ်ထဲဘၣ်. ယဘၣ်မၤလီၤဆါမ့ၢ်ယသးနာ်က့န့ၣ် လၢသုတၢ်တဲတဒူၣ်န့ၣ်က့လီၤ. ခဲခဲအံၤန့ၣ် သုလီၤမၢ်လံက့လီၤ. ယဘၣ်တဲက့ၤတၢ်ကစီၣ်တဂၤလၢ်. ဝံၤန့ၣ် အဲၣ်စ့ဝါတၢ်ဂ့ၢ်တၢ်ကျိၤန့ၣ် ပှၤခးပယီၤလီၤဒီး ခးပယီၤဒ်ပသ့ၣ်ညါဝဲ တဘၣ်ဆၣ်နာ်က့ ပှၤပဝ့ၤမ့ၢ်အဲၣ်န့ၣ် ပှၤလဲၤထီၣ်လဲၤထီတန့ၢ်ဘၣ်. ပှၤကညီလၢပာ်ထီၣ်ထီသးန့ၣ် လဲၤထီၣ်လဲၤထီတန့ၢ်ဘၣ်. ပှၤကညီလၢအိၣ်လၢမနၤလိၤစ့ၣ်နာ်က့ လဲၤထီၣ်လဲၤထီတန့ၢ်ဘၣ်. အဃိန့ၣ် ဂုာ်ကျဲးစၢးမၤခီ, ယကတဲသုကမၤယၤမျိုးမျိုးဖဲလဲၣ် သုကတီၢ်ယၤလၢ lawyer သုကတီၢ်ယၤလၢမတၤဒုတီၢ်တခီ, သုကမၤယၤအမျိုးမျိုး တမံၤဂ့ၤတမံၤဂ့ၤနာ်က့ ယတခဲဘၣ်. ပှၤကညီဖိမ့ၢ်တတူၢ်လိာ်ဝဲ ပှၤကညီဖိဟီၣ်ခိၣ်ဒီတဖျၢၣ် ထံလီၢ်ကီၢ်ပူၤ ပိာ်မုၣ်ကရၢလၢ KNU တကပၤမ့ၢ်ဂ့ၤ ကူၣ်သ့စဲးလၤဝဲၤကျိၤလၢ KNU ပၤ ကသံၣ်စဲးလၤဝဲၤကျိၤလၢ အဝဲဒၣ်ဟ KNU တကပၤမ့ၢ်ဂ့ၤ မ့ၢ်တတူၢ်လိာ် KTLA ဘၣ်လ့ၤတက့န့ၣ် ပကဘၣ်တဲတၢ်လီၤ. အဘၣ်လဲၣ်, ပှၤတၢ်ကမၣ်တအိၣ်ဘၣ်, ပှၤမၤတၢ်မၤ ပှၤမၤတၢ်လၢပှၤကလုာ်ဂီၢ်က့လီၤ. သုကဘၣ်လဲၤဆီၣ်သနံးဆီၣ်ဖျိးလၢတၢ်ချၢ, သုကဘၣ်မၤနၢၤမၤဃီအလီၢ်တအိၣ်ဘၣ်. KNU ခိၣ်နၢ်မးမၤ mafia တၢ်မၤမး, သုတတဲဒီး သုအိၣ်ဃူဒီး, မ့ၢ်ဧါ, ယပှၤကလုာ်ကဒဲကဒဲလီၤ, သုပှၤကလုာ်ကဒဲကဒဲ သုကဘၣ်ဆီၣ်ဖျိးဒုး, သုစၢ်ပၠးမး, ဝံၤန့ၣ်ပှၤဟးပာ်လီၤတၢ်ယတၢ်ဂီၤ လၢ social media အခိၣ်န့ၣ်, ဝံၤန့ၣ်ပှၤဟးလူၤဆှၢလီၤလၢ group ပူၤမ့ၢ်ဂ့ၤ, လီၤလီၤသုကဘၣ်လိၣ်ဟးဆှၢလၢ group ပူၤမ့ၢ်ဂ့ၤ, လီၤလီၤန့ၣ်သုကဘၣ်လိၣ်ဟးပာ်ထီၣ်လၢ social media ပာ်အီၤလၢသု profile အခိၣ်န့ၣ်, သု cover နာ်က့ပာ်, သု profile နာ်က့ပာ်, ကဲကဲန့ၣ်မး သုမ့ၢ်ကိးဝဲ phone နာ်က့အဖျါထီၣ်, တလိၣ်လၢသု post လီၤဘၣ်, သုမ့ၢ် post လီၤအသီမ့ၢ်အါလီၤ ပှၤတလဲၤထံၣ်လၢၤဘၣ် ဒ်အဝဲတဖျါလၢၤဘၣ်. ပှၤမ့ၢ်လဲၤကွၢ် through လၢနသု picture photo မး, ဒီး post မးပှၤထံၣ်အဃိန့ၣ်, သုမ့ၢ်ဘၣ်သးထံၣ်လၢပှၤထံၣ်တၢ်ဂီၤလၢဘ့ၣ်ဆ့အမ့ၢ်မတၤဒ်လဲၣ်န့ၣ်, ပာ်လၢ post လီၤတဂ့ၤ, ပာ်လၢသု profile န့ၣ်, profile န့ၣ်, ဘၣ်မနုၤသုမ့ၢ်ကိးသုမိၢ်ဒီး, အဝဲဒၣ်အီတၢ်တခါန့ၣ် မတၤလဲၣ် ပှၤကွၢ်လီၤထီၣ်လၢ direct လၢ Sky Moon ဒံးဧါ, ဘၣ်န့ၣ် သုမ့ၢ်ကိးသုသကိးဖဲလဲၣ် direct လၢ Sky Moon, ဝံၤန့ၣ် သုမၤထီၣ် group ပူၤသ့ၣ်တဖၣ်န့ၣ်, မၤလၢ Sky Moon တၢ်ဂီၤန့ၣ်, ကဲသိးသုမ့ၢ်ကိးလီၤသးဘျီဒ်န့ၣ် ထံၣ်လီၤထီၣ်ဝဲတၢ်ဂီၤတဒူၣ်န့ၣ် ကဲကဲန့ၣ်ခီဒ်န့ၣ် ဆိကမိၣ်နၤကကိညၣ်ဒံးခီ, မ့မ့ၢ်သု post လီၤခီဒ်မ့ၢ်တလၢတသီခံသီဘၣ်တထံၣ်လၢၤဘၣ်ဒံးဧါ, မၤလၢသု profile ပူၤန့ၣ် ကီၢ်တီနာ်က့, မၤလၢန profile ပူၤန့ၣ် ကီၢ်တီ, ကယဲၢ်မ့ၢ် NCA ကိးဂၤဒဲးဒီးပှၤမၤထီၣ် Facebook အတူၢ်လၢဟး comment လီၤတၢ်, တဘၣ်ဖျိးဘၣ်ဒါဒ်န့ၣ်, မၤထီၣ်လၢယတၢ်ဂီၤန့ၣ် ဘၣ်လၢသုဘၣ်ဟးသွ့လီၤလၢ group ပူၤ ဘၣ်လၢသုဘၣ်ဟးသွ့လီၤလၢ comment ပူၤ မၤအီၤ direct လၢသု profile န့ၣ်, သုကမၤယၤပတီၢ်ထဲလဲၣ်, စဲးမၤ, ကကွၢ်ဘၣ်စးဒ်သုကဖျိစိယၤ, ပကူၣ်အၢကူၣ်သီတၢ် ပကူၣ်ဟးဂီၤညီ ပ bully ဝဲညီ ပမ့ၢ်ဖျိစိဒုး ပကမၤသးကဲန့ၣ်ကလီၤသု, မၤယၤမျိုးမျိုးတဘၣ်လၢၤဘၣ်မ့ၢ်ယၤ, ဆိက့လံယၤတနီၤနီၤန့ၣ် တနီၤနီၤန့ၣ် ယကွၢ်န့ၣ် ဆိက့မဲာ်လီၤမှဲဒီဒူၣ်လံမး, ဘၣ်နီတမံၤဘၣ်. ကတဲတၢ်ကစီၣ်တဂၤဒီး သုမ့ၢ်လီၤမၢ်လီၤမၢ်ထီၣ်ဝဲ, နီၢ်ဆဲးတိၢ်ဒုးအလီၤမၢ်တမ့ၢ်ဘၣ်. နီၢ်ဆဲးတိၢ်န့ၣ် ခဲကဲလဲၤလၢပှၤဝၤဝၤအိၣ်န့ၣ်, လဲၤပှၤဝၤအိၣ်အဃိန့ၣ်, အဝဲဒၣ်ဟ တတဲတၢ်ကစီၣ်ဘၣ်ခီ, အမ့ၢ်ဟးလၢပှၤဝၤအိၣ်န့ၣ် တတဲတၢ်ကစီၣ်ဘၣ်မးအီၤန့ၣ် အအံၤ, အနီၢ်လဲၤအိၣ်ခိးန့ၢ်အဖိနထံၣ်ဧါ. မ့မ့ၢ်လၢအကစၢ်ခီဒ်န့ၣ် ဘၣ်လဲၤလၢပှၤဝၤအိၣ်, အဃိန့ၣ် တတဲတၢ်ကစီၣ်ဘၣ်ခီ, သုတဘၣ်လိၣ်ဆိကမိၣ်လၢနီၢ်ဆဲးတိၢ်ဟ့ၣ်, နီၢ်ဆဲးတိၢ်တတဲတၢ်ကစီၣ်လၢၤဘၣ် ဟ့ၣ်အရှုံးတဂ့ၤနဝၤ, လၢန့ၣ်ဝၤလဲၤမၤတၢ် How do you know? ကဲသိးဒီးပှၤမ့ၢ်အိၣ်ပ့ၢ်ဆှါခိၣ်ဒီး, နီၢ်ဆဲးတိၢ်တၢ်အိၣ်မူမ့ၢ်အိၣ်ပ့ၢ်ဆှါခိၣ်ဒီးဝဲဒၣ်, အမိၢ်ဒုးတက့ၤလီၤဖျီသးလၢၤဘၣ်. အမိၢ်န့ၣ် အတၢ်ဖျီဝဲဒၣ်ပျဲးလံ. အဝဲ ဘၣ်မနုၤဃိသးလဲၣ် အကက့ၤလီၤဖျီသးန့ၣ် အဖိက့ၤလီၤပီၤ အဖိက့ၤတချုးကိးဂၤဒဲးဘၣ်အဃိန့ၣ် ပျဲး တက့ၤဝဲဒၣ်လၢၤဘၣ်မး. ဒီးယတဲနၤလၢညါခါ, အဝဲဒၣ်နီၢ်ဆဲးတိၢ်ဒီး မၤလၢာ်ကၠီၤဖှဲလဲမး, ပတဲတၢ်ကစီၣ်န့ၢ်ခံသီလီၤ ပသ့ၣ်ညါအဂ့ၢ်လီၤဒီး, အဖိအပၢ်န့ၣ်မတၤတဂၤ, ဝံၤလီၤဒီး ခီၣ်ထံးန့ၣ်ညံဝဲလီၤမး. အဝဲဒၣ်ခီၣ်ထံးန့ၣ်ညံဝဲလီၤမး, ကတၢၢ်တၢ်မုာ်ဖျါထီၣ်လီၤမး, ဝံၤလီၤပှၤဝၤဒီးတမ့ၢ်ဘၣ်ဒီးလၢဖျါထီၣ်လီၤမး, တၢ် အဃိသတးန့ၣ် သုတဘၣ်လိၣ်ဆိကမိၣ်လၢလၢအဝဲဟ့ၣ်စိတၢ်တဂ့ၤ, ခဲခဲအံၤန့ၣ် လဲၤအဝဲဒၣ် အခံဂၢၢ်ဂၢၢ်ဒံးလီၤခဲခဲ. အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ, KNU ခးထီၣ်ဝဲတၢ်န့ၣ် န့ၢ်ထီၣ်ဝဲဖိ ပျဲလီၤထီၣ်ဝဲအီၣ်ပန့ၢ်ကျိ အအံၤနီၤ ဒီးအမ့ၢ်ဒၣ်ကၠီ, ပှၤတၢ်လၢပှၤနီၢ်ဖုၣ်ပှၤခီၣ်ဖုၣ်ပှၤဘၣ်တဖံးတဒူၣ်န့ၣ် အရၤရၤမးလၢအဂၢၢ်ပၠး အဃိသတးန့ၣ် သုမ့ၢ်ထံၣ်လၢအဝဲဒၣ် ပှၤပာ်လီၤကျိချံကျိသၣ်လၢပှၤဒိးန့ၢ်ဘၣ်မ့ၢ်ဂ့ၤန့ၣ် သုကွၢ်ဘၣ်ဆၣ်, ဃ့ကျိချံကျိသၣ် ဃ့တၢ်မၤစၢၤလၢထံချၢကီၢ်ချၢလၢကဒုးပယီၤသုးမီၤစိရိၤ, မ့ၢ်ထီၣ်ပှၤဖိးဖျၢၣ်ဖျၢၣ်ဒီး ပျးလီၤထံၣ်န့ၣ် န့ၢ်ဒီဒူၣ်ဒီထၢ, အဃိန့ၣ် ပလီၢ်သုသးလၢတၢ်ဂ့ၢ်တဒူၣ်န့ၣ်, ဝဲဖဲတဲပလီၢ်ပပှၤကလုာ်လီၤ. ပပှၤကလုာ်န့ၣ် ပအဲၣ်အဃိန့ၣ် ပတဲပလီၢ်, ဘၣ်မနုၤအဃိသး ဘၣ်ပှၤမံၤလၢအနံၣ် 70 ဘျဲၣ်လံဒီး အဃိန့ၣ် နၤလၢက့ၤကိးဂၤဒဲး ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိနီၤ, စကဲမူတဲဒၣ်န့ၣ် တဘျီန့ၣ် 1 နၣ်ရံၣ်ဘျဲၣ် 2 နၣ်ရံၣ်, အိၣ်ဒီဒူၣ်ဒံး, တဲအိၣ်ဒီဒူၣ်ဒံး, ဘၣ်ထံၣ်သးဟီ, ဝဲတဲ နမ့ၢ်တဲန့ၣ် နသူၣ်ဂ့ၤလၢလဲၣ် သူၣ်ဂ့ၤဝဲလဲၣ် ထံၣ်ဒံးသးဒံးတၢ်အံၤ ခီဖျိလၢ live ခိၣ်အဃိန့ၣ်, နမၢဝဲက့ၤထံၣ်လၢကစၢ်မဲာ်သကိးမဲာ် သူၣ်ဂ့ၤနဒွးဘၣ်ယဲ အဃိန့ၣ်နၤလၢအဂ့ၤ,